ဖးလၢပဂီၢ်ဒီးပသးခုလၢဃိ, မ်ယွၤမံၤဘၣ်တၢ်စံးထီၣ်ပတြၢၤမၤလၤမၤမၤကပီၤန့ၣ်တက့ၢ်. ဒီးတချုးလၢပလဲၤဆူတၢ်တဲတၢ်စံးကတိၤ, တၢ်ကတိၤသ့ၣ်တဖၣ်ဒီးတၢ်အုၣ်သး ဒံးဘၣ်ဒီး ပကလဲၤဆူဆိဆူလၢတၢ်ထုကဖၣ် အဃိသတးဒီးပ သရၣ်မုၣ်အကျါတဂၤဂၤမး, မတၤဂ့ၤမတၤဂ့ၤ ဘါထုကဖၣ်န့ၢ်ဘၣ်ကသ့ဧါ. ကဲ, တနံၤညါအံၤလၢတၢ်စးထီၣ် လၢတၢ်အုၣ်သး ဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်လၢ ပတံၤသရၣ်ဒိၣ်စၢ်မူအဂီၢ်န့ၣ်ဒီး ပဃ့ကညးဘၣ်လၢပဝဲၢ်သရၣ်စၢပှ့ၤမး လၢကဘါထုကဖၣ် ဒီးကွဲမုာ်ကစၢ်ယွၤလၢအဆိကတၢၢ် ဒီးတဘျီဃီ ပကဒိးအးလီၤ တၢ်ရဲၣ်တၢ်ကျဲၤလၢကစၢ်အစုပူၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, တၢ်လွဲၢ်မ့ၢ်အိၣ်အါမံၤအါမံၤဘၣ်ဆၣ်သနာ်က့ဒီး, ပလဲၤခီဖျိဘၣ်တၢ်လၢကစၢ်ယွၤအဂံၢ်ဘါ, ဒီးကစၢ်ယွၤတၢ်အဲၣ် ယွၤတၢ်စိာ်ခီပှၤအဃိ ပစံးဘျုးနၤဒိၣ်မးန့ၣ်လီၤ. ဒီးတနံၤညါအံၤစ့ၢ်ကီး စးထီၣ်လၢဂီၤ တၢ်ဘူၣ်တၢ်ဘါဒိၣ်ဒီးပှၤတကတီၢ်ဘၣ်တကတီၢ်, ပနၢ်ဟူဘၣ်ကစၢ်ယွၤအကလုၢ်ကထါသ့ၣ်တဖၣ် ကဲထီၣ်မးတၢ်ဆိၣ်ဂ့ၤဆိၣ်ဝါလီၤ. ခဲစ့ၢ်ကီး ဖှိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢပတံၤသရၣ်ဒိၣ်စၢ်မူနီၢ်ကစၢ်ဒၣ်ဝဲ လၢကအုၣ်အသးလီၤ. ကမ့ၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်အိၣ်နီၢ်နီၢ်, ပထံၣ်ဘၣ်ပတံၤသရၣ်ဒိၣ်စ့ၢ်ကီး ပသးခုဒိၣ်မး အဝဲစ့ၢ်ကီးကစၢ်ယွၤမၤတၢ်လီၤလး ယွၤမၤတၢ်ဒိၣ်လီၤ. လၢပူၤကွံာ်လၢနခိတၢ်ဂံၢ်စၢ်ဘါဆၣ်သနာ်က့ဒီး ပထံၣ်ဘၣ်ခဲအံၤ အိၣ်ဒီးတၢ်ဂံၢ်တၢ်ဘါလၢကြၢးအိၣ်ဒီးလၢပှဲၤအဃိ ပစံးဘျုးနၤဒိၣ်မး. နကဖှူလၢသးမုၣ်စီဆှံ နကဆိၣ်ဂ့ၤဆိၣ်ဝါဘၣ်အီၤလၢတၢ်အိၣ်မူ ကအုၣ်ဘၣ်အသးအါန့ၢ်ဒံးဒိၣ်အလီၢ် လၢယွၤမၤတၢ်ဒိၣ် ယွၤမ့ၢ်တၢ်ဒိၣ်လၢတၢ်အိၣ်မူပူၤ, ဒ်မ့ၢ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ဟ့ၣ်လီၤတ့ၢ်လံသးကဲထီၣ်တ့ၢ်လံတၢ်ဘျုးတၢ်ဖှိၣ်အသိးန့ၣ်, ပတံၤအနီၢ်ကစၢ်ဒၣ်ဝဲ ဒီးဟံၣ်ဖိဃီဖိဒူၣ်ဖိထၢဖိခဲလၢာ်ခဲဆ့ ယွၤကဆိၣ်ဂ့ၤဆိၣ်ဝါဘၣ်အီၤ, ဒီးခဲအံၤပတၢ်အုၣ်သးခဲလၢာ်ခဲဆ့ ပာ်လၢကစၢ်သးဘိစုပူၤန့ၣ်လီၤ. ကမ့ၢ်တၢ်ဂံၢ်တၢ်ဘါလၢပှၤဒိကနၣ်ဖိကိးဂၤဒဲးကသ့မၤစၢၤဘၣ်န့ၣ်တက့ၢ်. လၢခရံာ်မံၤအဃိ ပဃ့လီၤပသးဘိစီဆှံယွၤပကစၢ်ဧၢ, အၤမ့ၣ်. မ့ၢ်သးခုစံးဘျုးဘၣ်က့ၤ သရၣ်စၢပှ့ၤလၢကတၢ်ဘါထုကဖၣ် တၢ်လၢပကစးထီၣ်ဘၣ်က့ၤ တၢ်လဲၤခီဖျိ တၢ်အုၣ်သး တၢ်ကွၢ်ဆၢၣ်မဲာ် တၢ်ကတိၤ ကစဲးကစီးဖိသ့ၣ်တဖၣ် အဃိန့ၣ်ဒီးပစံးဘျုးဘၣ်အီၤန့ၣ်လီၤ. ယဆိကမိၣ်လၢအဝဲအိၣ်ဝဲဒၣ်လၢလၢၢ်ဒိၣ်လီၤက့ၤ အဝဲအိၣ်ဝဲဒၣ်လၢတီအူလံဒီး ဒီးပသးခုဒိၣ်မး အဝဲဒၣ်ကဲထီၣ်က့ၤတၢ်ဂံၢ်တၢ်ဘါလၢ ယဂီၢ်လၢပဟံၣ်ဖိဃီဖိဒီးလၢပတၢ်အိၣ်ဖှိၣ်အဂီၢ်ဒိၣ်မး ပမ့ၢ်လိၣ်ဘၣ် တၢ်မၤစၢၤဒ်သိးဒီးပကွဲးထါသးဝံၣ် လၢတၢ်မၤလၤမၤကပီၤကစၢ်ယွၤ လၢတၢ်ပာ်စီဆှံသရိာ် တၢ် စုတစုဖှိၣ်သ့ၣ်တဖၣ်န့ၣ် အဝဲဒၣ်န့ၣ် တတဲအါတဲစှၤဘၣ် မၤစၢၤပှၤ ထီဘိ ဒီပုၢ်ဝဲၢ်ဖိသ့ၣ်တဖၣ် ပသရၣ်ဒိၣ် ဆီဒ်သိးတၢ်အိၣ်ဖှိၣ်သရၣ်ဒိၣ် သရၣ်ဒိၣ်အဲၣ်လီၤလးစ့ၢ်ကီး အဝဲဒၣ်မၤစၢၤပှၤကွဲးန့ၢ်ဘၣ်တၢ်သးဝံၣ်သ့ၣ်တဖၣ် ဒီးမုာ်ဒိၣ်မးလီၤ. ကဲထီၣ်က့ၤတၢ်ပဂံၢ်ပဘါဒိၣ်ဒိၣ်အါအါ. ယယဲအိၣ်နာ်က့လၢကီၢ်အမဲရကၤန့ၣ် ယဂံၢ်ယဘါန့ၣ် ယပာ်က့ၤဒၣ်လၢပှၤကညီဘျၢထံခွ့ရှၢၣ် ပာ်က့ၤအီၤလၢလၢၢ်ဒိၣ် ဆီထံးတကပၤစ့ၢ်ကီး ဒီးဟံးန့ၢ်က့ၤတၢ်ဘၣ်ထွဲဘၣ်ဃးတူၢ်လိာ်သးဒီးပခိၣ်ပနၢ် ပသရၣ်သမါပှၤမၤသကိးတၢ်သ့ၣ်တဖၣ်လီၤ. ဘၣ်သ့ၣ်သ့ၣ်တၢ်သံကွၢ် ကအိၣ်ထီၣ်ဝဲဒၣ်ဒ်အံၤလီၤ. ဒီး တံၤသရၣ်ဒိၣ်ဧၢ, ဖုသရၣ်ဒိၣ်ဧၢ, နအိၣ်လၢကံၢ်မဲဒီးဆိကမိၣ်နတၢ်န့ၣ် အဆင်ပြေလံဒီး ဘၣ်မနုၤအဃိနဘၣ်လဲၤသုးဒီးနလီၢ်လၢအမဲရကၤလဲၣ်. လၢထံသၢဘ့ၣ်ကီၢ်သၢဘ့ၣ်လဲၣ်. တၢ်သံကွၢ်သ့ၣ်တဖၣ်န့ၣ် ကအိၣ်ထီၣ်ဝဲသ့သ့လီၤ. ဒီးပဘၣ်တဲ ဒုးနၢ်ပၢၢ်က့ၤ ဖိလံၤသ့ၣ်တဖၣ်လၢဟဲက့ၤလၢခံတစိၤ ကသ့ၣ်ညါထွဲဝဲအဂီၢ်လီၤ. အနီၢ်နီၢ်ဒ်လၢတၢ်လၢပလဲၤအိၣ်ဒၣ်လၢပှၤထံဂၤကီၢ်ဂၤန့ၣ် တမ့ၢ်တၢ်လၢအအိၣ်ဒီးတၢ်သဘျ့ တအိၣ်ဒီးတၢ်ခွဲးတၢ်ယာ် လၢလၢပှဲၤပှဲၤ ဒ်ပထံလီၢ်ပကီၢ်ပူၤအသိးဘၣ်. ပဘၣ်အိၣ်ခူသူၣ်အိၣ်ခူလံာ် ဘၣ်အိၣ်လၢတၢ်ပျံၤတၢ်ဖုးအပူၤ, ခီဖျိလၢ ပတမ့ၢ်အထံဖိကီၢ်ဖိဘၣ်, ခီဖျိလၢပလံာ်ပလဲၢ်သ့ၣ်တဖၣ်တလၢတပှဲၤဘၣ်, ပဖိသ့ၣ်တဖၣ်စ့ၢ်ကီးမၤလိမၤဒိးဘၣ်တၢ်န့ၣ် ပှၤသံကွၢ်လံာ်အလဲၢ်လၢဘၣ်ဃးဒီး အိမ်ထောင်စုစာရင်းမ့ၢ်ဂ့ၤ, မွေးစာရင်းမ့ၢ်ဂ့ၤ, ဒီးအမိၢ်အပၢ်မှတ်ပုံတင် ဝဲပတၢ်န့ၣ်တအိၣ်, ယတၢ်န့ၣ်အိၣ်ဒ်အိၣ်ဘၣ်ဆၣ်သနာ်က့ဒီး ကဲထီၣ်ဒီးယဖိသၣ်ခွါပှၢ်တဂၤလီၤ. မ့မ့ၢ်လၢအဖံလၢမိၢ်ဒိၣ်တၢ်အီၤန့ၣ်န့ၣ် ပှၤဟံးန့ၢ်က့ၤအလံာ်ခိၣ်လၢၢ်သ့ၣ်တဖၣ်ဒီး ပှၤဆါအီၣ်ကွံာ်အီၤလၢပှၤအဂၤတဂၤဘျီန့ၣ် အတၢ်န့ၣ်ဟးဂူာ်ဟးဂီၤ, ဟးဂီၤကွံာ်ဒီးအဖိခံဂၤလၢာ်ဘျီ တၢ်ကီတၢ်ခဲန့ၣ်ဘၣ်ပှၤ, ပုၢ်ကျဲးစၢးလူၤအီၤ ပတၢ်အိၣ်ဖှိၣ်ဖိသ့ၣ်တဖၣ်လူၤစၢၤပှၤ, ဒီးပဘၣ်လၢာ်ဘူၣ်လၢာ်စ့ၤလၢစ့ယိၤန့ၣ် လၢအကလးတဖၣ်ကလးနာ်က့န့ၣ် ပဆိကမိၣ်ပကန့ၢ်က့ၤအီၤ, ပတမၤန့ၢ်အီၤစ့ၢ်ကီးဘၣ်. ဒီးပှၤတဲပျံၤတဲဖုးပှၤအိၣ်ဒံး, သုအိၣ်ဒၣ်န့ၣ် သုအိၣ်လၢ ပှၤဘၣ်ကီဘၣ်ခဲဒဲကဝီၤ သုဟဲတုၤလၢကံၢ်မဲ လၢယိၤကီၢ် သုလံာ်သုလဲၢ်တအိၣ် သုတဲယိၤကျိာ်တဘၣ်, အဃိန့ၣ် သုကအိၣ်မူဒၣ်န့ၣ် သုတပျံၤတၢ် ပှၤကဟဲဖီၣ်သု, ဒီးလၢတၢ်ဘၢၣ်တၢၢ်န့ၣ် ပပှၤမၤသကိးတၢ် အကျါတဂၤစ့ၢ်ကီးန့ၣ် အဝဲကွဲးထီၣ်ဒီးလံာ်ဒီး ကတိၤဆါပှၤ တဲဝဲဒၣ်လၢသုအိၣ်လၢဒဲကဝီၤ ဘၣ်ကီဘၣ်ခဲ က့ၤအိၣ်ကဒါက့ၤလံန့ၣ် တဘၣ်အိၣ်ဖဲအံၤတဂ့ၤ, ဒီးတၢ်မၤပျံၤမၤဖုးပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီး ခီဖျိလၢပသတံၢ်သန့ၤပသးလၢကစၢ်ယွၤ, ကစၢ်ယွၤအိၣ်ပူၤမၤစၢၤပှၤအဃိသတးဒီး ပအိၣ်မူလဲၤခီဖျိဘၣ်အီၤတနံၤဘၣ်တနံၤသ့, ဒီးယမၤသကိးဘၣ်တၢ်ဒီးပှၤကညီဘျၢထံခွ့ရှဲၣ်လၢကံၢ်မဲ ကီၢ်ကၠီၣ်တဲၣ် TKBC, ဒီးဒ်န့ၣ်အသိးစ့ၢ်ကီးလၢလံာ်စီဆှံကၠိ လီၢ်ခၢၣ်သးၡံလိၤ မၤသကိးဘၣ်တၢ်ဒီးတၢ်အိၣ်ဖှိၣ်သ့ၣ်တဖၣ်, ကဝီၤသ့ၣ်တဖၣ်, ဒီးယသိၣ်လိဘၣ်စၢၤအဝဲသ့ၣ် မၤစၢၤစ့ၢ်ကီးအဝဲသ့ၣ်လံာ်စီဆှံကၠိ မၤသကိးတၢ်လၢခွ့ရှဲၣ်န့ၣ် လၢခးတၢ်တကပၤန့ၣ် ယကွဲးထီၣ်န့ၢ်အီၤတၢ်သးဝံၣ်ဖိဒီး ပဂဲၤလိာ်န့ၢ်အီၤဒ်န့ၣ်ဘျီန့ၣ် ဖျါဒ်သိးလၢ အဝဲသ့ၣ်အတၢ်အဲၣ်တၢ်ကွံသ့ၣ်တဖၣ်န့ၣ် ဒိၣ်ထီၣ်အါထီၣ်လၢပဖီခိၣ် လၢပဟံၣ်ဖိဃီဖိအဖီခိၣ်, တုၤဒၣ်လဲာ်ပှၤတနီၤနီၤန့ၣ် ကမၢကမၣ်ဝဲဒၣ် တဲဝဲဒၣ် သရၣ်ဒိၣ်ဧၢ, နဟဲအိၣ်ဒၣ်လၢ ကီၢ်ကၠီၣ်တဲၣ်လၢကံၢ်မဲ တအါနံၣ်အါသီဒံးဘၣ်ဒီး နရ့န့ၢ်ဒၣ်လၢခွ့ရှဲၣ်ခိၣ်နၢ်သ့ၣ်တဖၣ်, ဒီးအဝဲသ့ၣ်အသိလ့ၣ်န့ၣ် ဟ့ၣ်သူယၤ ကိးဆၢကိးကတီၢ်ဒီး ယမ့ၢ်လိၣ်ဘၣ်န့ၣ် ယလဲၤဟံးသ့လီၤ လၢအရူန့ၣ် လၢအဝဲၤဒၢးန့ၣ်. အန့ၣ်ဘျီန့ၣ်န့ၣ် ပှၤဆိကမိၣ်ဝဲဒၣ်လၢဒ်သိးဝဲပှၤန့ၣ် ပဟးလူၤမၤလီၤအဲၣ်လီၤကွံပသးဒီး ဘၣ်မၤလီၤအဲၣ်စ့ၢ်ကီးသးလီၤ. တၢ်လၢတၢ်ဖံးတၢ်မၤတၢ်သးခုကစီၣ်နာ်က့န့ၣ် အလီၢ်လၢဘၣ်ဆီၣ်လီၤသး ဘၣ်ကိးသူၣ်ကိးသး ဘၣ်ဝံသးစူၤတၢ် ပမၤအီၤဒ်န့ၣ်ဒီး ပဖိပလံၤသ့ၣ်တဖၣ်န့ၣ် အိၣ်ဘၣ်ကၠိအိၣ်ဘၣ်ကီၢ်, ဒီးပဝဲစ့ၢ်ကီး ပဖံးဘၣ်မၤဘၣ်တၢ် လၢတၢ်သဘျ့အပူၤသ့ဝဲဒၣ်. တုၤဒၣ်လဲာ်လၢ မ့ၢ်ဘၣ်တဲတီတီလိၤလိၤန့ၣ် ပှၤကညီဘျၢထံခွ့ရှဲၣ်ခိၣ်နၢ်သ့ၣ်တဖၣ်လၢကီၢ်ပယီၤ လၢကီၢ်လါသ့ၣ်တဖၣ် မ့ၢ်လဲၤတဘျီဂ့ၤတဘျီန့ၣ် ပှၤအးလီၤလၢယစုပူၤလီၤ. ဒီးယၤဒီးသရၣ်ဒိၣ်စီၤထူခံဂၤ အတဲဒၣ် သုဝဲခံဂၤန့ၣ် သုသ့ၣ်ညါခွ့ရှဲၣ်ခိၣ်နၢ်အါ, အဃိသတးဒီးကွၢ်ထွဲန့ၢ်ပှၤ ဆှၢန့ၢ်ပှၤ, ဆှၢလဲၤဆှၢက့ၤ အံးထွဲကွၢ်ထွဲဒီး ပဘၣ်ဆှၢလဲၤဆှၢက့ၤအဝဲသ့ၣ် ကွၢ်ထွဲအီၤလၢဟံၣ်လၢဃီ, အဃိန့ၣ်ဒီးလၢပအိၣ်ဒၣ်လၢဟံၣ်လၢကံၢ်မဲန့ၣ်န့ၣ် ပှၤလၢလဲၤတုၤဘၣ်အိၣ်သကိးဒီးပှၤ အကျါန့ၣ် ပဖုသရၣ်ဒိၣ်ယ့စရၤ အဝဲဒၣ်လဲၤတုၤဝဲဒၣ်, ပသရၣ်ဒိၣ် Doctor ဝါဝါဒ့ၣ် ဖဲကဲဒံၣ်နဲၣ်ရၢၣ်ဆၢကတီၢ်ဒီး အလဲၤအိၣ်ဖှိၣ်ရိဖှိၣ်ဒီးလဲၤဟးအိၣ်သကိးမံအိၣ်သကိးဘၣ်ပှၤတုၤဝဲ, သရၣ်မုၣ် ကီၢ်ယံၤစ့ၢ်ကီး အဝဲဒၣ်လဲၤတုၤဝဲ လၢပအိၣ်ဒၣ်ဟံၣ်လၢကံၢ်မဲ, ဒီးဒ်န့ၣ်အသိးစ့ၢ်ကီး သရၣ်မုၣ်အဂုၤအဂၤ အါဒံအါဂၤန့ၣ် ပသ့ၣ်ညါဘၣ်လိာ်ပသး ရ့လိာ်မုာ်လိာ်ဘၣ်ပသးအါထီၣ်အါထီၣ်ဒီးခွ့ရှဲၣ် တုၤဒၣ်လဲာ်လၢယပုၢ်ခံဂၤ သရၣ်ဒိၣ်ဟူဆၢဒီးသရၣ်န့ၣ်ဆၢသ့ၣ်တဖၣ်တဲဒၣ်, မ့ၢ်လၢပှၤသ့ၣ်ညါနၤအဃိန့ၣ်ဝဲပှၤနာ်က့ ပှၤသ့ၣ်ညါပှၤစ့ၢ်ကီးလီၤ တဲဒၣ်န့ၣ်, ဒီးမ့ၢ်ဒၣ်ကစၢ်ယွၤအဘျုးအဖှိၣ်လၢပမၤဘၣ်ကစၢ်ယွၤတၢ်ဖံးတၢ်မၤဒီးတူၢ်လိာ်ခိၣ်ဆၢဘၣ် ကစၢ်ယွၤအခ့အပှၤလၢမ့ၢ်ဝဲဒၣ် ယွၤအခ့အပှၤ လၢပှၤကညီဘျၢထံခွ့ရှဲၣ်သ့ၣ်တဖၣ် ဖဲအဝဲသ့ၣ်လဲၤအိၣ်ဖှိၣ်ရိဖှိၣ်လဲၤတုၤတဘျီဂ့ၤတဘျီဂ့ၤလၢ ကံၢ်မဲ လၢကီၢ်ကၠီၣ်တဲၣ်န့ၣ်ဒီး ယဆှၢလဲၤဆှၢက့ၤဘၣ်အီၤ, အဃိသတးဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်ဒိၣ်ဒိၣ်အါန့ၣ်လီၤ. ဒီးဘၣ်မနုၤအဃိလၢပအိၣ်လၢကီၢ်ကၠီၣ်တဲၣ်တသ့ဘၣ်လဲၣ် ဒ်သိးယတဲမုၢ်ကၢၢ်အသိးလီၤ. မ့ၢ်လၢပဖိအမိၢ်, ယဖိအမိၢ်ယသရၣ်မုၣ်န့ၣ် အဝဲဒၣ် အလံာ်အလဲၢ်ဟးဂီၤကွံာ်ဝဲဒၣ်, အမှတ်ပုံတင်ဟးဂီၤကွံာ်ဝဲဘျီန့ၣ် ယဖိခံဂၤလၢာ်န့ၣ် အမှတ်ပုံတင်ဟးဂီၤကွံာ်ဝဲဒၣ်, ဒီးကထီၣ်ဝဲဒၣ်ဆူတီၤခၢၣ်သးဆူတီၤထီကၠိန့ၣ် တၢ်ကီတၢ်ခဲအိၣ်ဝဲဒၣ်, ဒီးတၢ်ဂ့ၢ်ဝဲအံၤန့ၣ် ပတၢ်အိၣ်ဖှိၣ်သ့ၣ်ညါထွဲဝဲ, အဃိသတးဒီးအါဒံအါဂၤန့ၣ် တၢၣ်ပီၣ်တၢၣ်ပီသကိးဒီးတဲဝဲဒၣ်ဒ်အံၤ, ခဲအံၤန့ၣ်ဘၣ်ဖဲကျဲအီၤဟိဒီးအသးလၢ ပှၤလဲၤလၢထံကီၢ်သၢဘ့ၣ်သ့ဝဲဒၣ် အဃိန့ၣ်ဒီးသရၣ်ဒိၣ်ဧၢ နမ့ၢ်အဲၣ်ဒိးလဲၤဒီး ပတတြီနၤလၢၤဘၣ်, ကွၢ်ဖဲနကဃုထၢက့ၤကျဲဒီး ဒီးတချုးလၢပသုးလီၢ်သုးကျဲအဆၢကတီၢ်န့ၣ်အီၤဒီး ပဘၣ်မၤအါက့ၤတၢ်ဖံးတၢ်မၤသ့ၣ်တဖၣ် လၢပှၤလၢခံတစိၤ, ဒီးဖဲန့ၣ်န့ၣ် ပသရၣ်သဒါလၢအဝဲဒၣ်ဖျိထီၣ်ဝဲဒၣ် Payap University တဂၤန့ၣ် လၢယတၢ်ပာ်စုဝံၤလီၢ်ခံ ယဒိးတ့ဒိးဖျီဘၣ်အီၤ ဒီးပအိၣ်ဒီးတၢ်တီၣ်ထီၣ်ကဒါက့ၤတၢ်အိၣ်ဖှိၣ်သရၣ်တၢ်ရဲၣ်တၢ်ကျဲၤ, အဝဲဟံးက့ၤမူဒါလၢယလီၢ်, ဒီးယဲယၤဒီးယဟံၣ်ဖိဃီဖိန့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် ပတဲအိၣ်ဒီးတၢ်စံးဘျုးစံးဖှိၣ် တၢ်မၤလၤမၤကပီၤ တၢ်ရဲၣ်တၢ်ကျဲၤဝံၤလီၢ်ခံဒီး မ့ၢ်ယကဆှၢပာ်ယဟံၣ်ဖိဃီဖိလၢဘဲကျိး, မ့မ့ၢ်ယကစၢ်အီၤဒီးယတဘၣ်က့ၤဘၣ်, ယကဘၣ်လ့ၤလိၤလီၤ. ဘၣ်ဟဲအိၣ်ဒၣ်လၢကံၢ်မဲ ဟးမံအိၣ်သကိးတၢ်အိၣ်ဖှိၣ်ဖိ လၢတဒၢးလၢန့ၣ်တဒၢး, ဝံၤဒီးဟးအိးထီအီၣ်လီၤဒ်န့ၣ်, ဒီးတုၤလၢယမ့ၢ်ဘၣ်လဲၤမးဒီး လဲၤသကိးဒ်န့ၣ်, အဝဲသ့ၣ်တပျဲဝဲလၢယက့ၤအိၣ်လၢဒဲကဝီၤဘၣ်. ဒ်လဲၣ်အံၤဒ်လဲၣ်အံၤဒီး ကစၢ်ယွၤတၢ်ဆၢတၢ်တီၤပှၤအဃိသတးဒီး ပန့ၢ်ဘၣ်တၢ်ခွဲးတၢ်ယာ်ဂ့ၤဒီး ပဟဲက့ၤအိၣ်ဘၣ်လၢဒဲကဝီၤ, အခီၣ်ထံးအီၤန့ၣ်န့ၣ် ယတသကိးလၢ Sweden တဂၤန့ၣ် ကွဲယၤ, ကွဲမုာ်ယၤတဲဒၣ်သရၣ်ဧၢ နမ့ၢ်ဟဲဒီး ဟဲတဟါလၢပအိၣ်လၢ Sweden ကီၢ် Sweden အီၤလၢ အမဲရကၤန့ၣ် ပှၤကူၣ်ဘၣ်ကူၣ်သ့လဲၤအါလံ, သရၣ်သမါလဲၤအါလံ, ဝဲပအိၣ်တပၤန့ၣ် ပလိၣ်ဘၣ်သရၣ်ဒီး မ့ၢ်ယတီၣ်ထီၣ်ဃာ်လၢကီၢ် Sweden ဒီး ယစီၣ်စါဝါန့ၣ် တန့ၢ်ဘၣ်. တန့ၢ်ဘၣ်ဒီး ဖဲန့ၣ်န့ၣ် ပတၢ်အိၣ်ဖှိၣ်လၢခံကံ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤန့ၣ် လဲၤတုၤလၢ Australia ဒီးအဝဲသ့ၣ်တဖၣ်ဆဲးကျိးယၤဒီးသ့ၣ်ညါဝဲဒၣ်လၢ ပကဟးထီၣ်လၢကီၢ်ချၢအဃိသတးဒီး အဝဲသ့ၣ်တဲဒီးဝဲဒၣ်လၢ ဟဲအိၣ်ဒီးပှၤလၢမ့ၢ် ခဲပလိၣ်ဘၣ်တၢ်အိၣ်ဖှိၣ်သရၣ်, ဖဲန့ၣ်အခါစ့ၢ်ကီး အဝဲသ့ၣ်န့ၣ် လဲၤတုၤတယံာ်တမီၢ် မ့ၢ်တီၣ်ထီၣ်ဃာ်လၢ Australia ဒီးယဂုာ်ကျဲးစၢးတီၣ်ထီၣ်အီၤလီၤ. တီၣ်ထီၣ်နာ်က့ဒီးပှၤ reject ကွံာ်ဝဲဒၣ်, မ့ၢ်လၢတၢ်ကွဲလီၤဆီတအိၣ်, တၢ်ကီတၢ်လဲၤတအိၣ်အဃိသတးဒီး တသ့တန့ၢ်ဘၣ်, ဒီးပှၤ reject ဒီးပဘၣ်အိၣ်လီၤတဲာ်ကဒီး ဒီးကျဲအိၣ်ဟူးက့ၤအသးတဘိလၢကီၢ်အမဲရကၤအတၢ်ကွဲ, အဝဲန့ၣ်တဂၤတဂၤမ့ၢ်လဲၤန့ၣ်သ့လီၤန့ၣ်ဘျီန့ၣ်ဒီး ပစးထီၣ်တီၣ်ထီၣ်ကဒါက့ၤလၢပကလဲၤဆူကီၢ်အမဲရကၤလီၤ. အနီၢ်နီၢ်ဒ်ဒီးကီၢ်အမဲရကၤန့ၣ် ယပျံၤဟုၣ်အီၤဖးဒိၣ်ညါ, ဘၣ်မနုၤအဃိလဲၣ် ယနၢ်ဟူဘၣ်စၢၤတၢ်ကစီၣ်လၢ တၢ်လၢအမဲရကၤတဘ့ၣ်န့ၣ်န့ၣ် တၢ်အၢတၢ်သီအါဒိၣ်မး, ဒီးပှၤဖိပှၤလံၤမ့ၢ်လဲၤန့ၣ် ကဟးဂူာ်ဟးဂီၤသ့ဝဲညီ, ဒ်န့ၣ်အသိးစ့ၢ်ကီး လၢပကဘၣ်အိၣ်ဘၣ်ဆိးအလီၢ် တၢ်ကီတၢ်ခဲသ့ၣ်တဖၣ်ကအိၣ်အါမံၤ, ဒီးလၢယတၢ်အိၣ်ဖှိၣ်သးပှၢ်ကျါတဲ နသးကလဲၤမၤမလဲၣ် အမဲရကၤန့ၣ်, မ့ၢ်လဲၤဒီးနဘၣ်ကဲပှၤအပျဲၢ် နဘၣ်ထူးပှၤတၢ်ဟးလီၢ်, ဒီးတၢ်ဘၣ်မၤကဆှဲကဆှီတၢ်, ဒ်သိးနကန့ၢ်ဘၣ်လါလဲ နကအိၣ်ဘၣ်လၢ apartment လၢဟံၣ်ဃီသ့ၣ်တဖၣ်ကသ့ဝဲအဂီၢ်န့ၣ်, ဒီးယတဲအီၤဒီး ကွၢ်ဖဲတၢ်ကလီၤဘၣ်ပှၤဒီး ပကဘၣ်မၤလီၤ. တဲဝဲဒၣ်နလဲၤန့ၣ် အဘျုးတအိၣ်ဘၣ်, နအိၣ်လၢကံၢ်မဲန့ၣ် နကဲဘၣ်ဒံး ပှၤကိးနၤလၢသရၣ်ဒိၣ်သရၣ်ဒိၣ်, ကဲဘၣ်တၢ်အိၣ်ဖှိၣ်သရၣ်, နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒ်ဒီး တုၤလၢပဟံၣ်ဖိဃီဖိပဆၢတဲာ်လံ ပအးလီၤသးလၢကစၢ်ယွၤအစုပူၤလံန့ၣ်ဒီး မ့ၢ်တဲလၢတၢ်ကတိၤလၢအဖုၣ်န့ၣ်ဒီး တဆီဘၣ်တဆီ, ကစၢ်ယွၤသုးကျဲၤတၢ်လၢပဂီၢ်, ဒီးပန့ၢ်ဘၣ်ခွဲးယာ်, ဒီးပဟးထီၣ်ဘၣ်လၢဘဲကျိး ဖဲ 2008 နံၣ် လါ June 24 သီအနံၤ, ပဟးထီၣ်ဘၣ်ပဝဲဒၣ်လၢ ဘဲကျိးဒီးဆူဘီကီး ပမံဘၣ်လၢ hotel န့ၣ်တနၤ, မ့ၢ်စ့ၢ်ကီးတနံၤဒီးကဘီယူၤဒီးဟဲဆူအမဲရကၤလီၤ. ဒီးတၢ်လၢဟီၣ်ခိၣ်တဖျၢၣ်အံၤန့ၣ်ဖျၢၣ်အဃိသတးဒီး ပဟးထီၣ်လၢ 24 သီလါ June န့ၣ် ပဟဲတုၤလၢန့ၣ် ဘၣ်ဒီးလါ June 24 သီဒီးက့ၤ လၢဘၣ်လၢပဟဲတုၤလၢမုၢ်နၤခီဆၢကတီၢ်ဒီး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ် သရၣ်သမါသ့ၣ်တဖၣ်လဲၤအိၣ်ပခိၣ်လၢကဘီယူၤပျီ ဒီးပတမုၢ်တခွါလၢမ့ၢ်လၢလါမိၢ်လါပၢ်ဒီးအဖိအလံၤသ့ၣ်တဖၣ် ထံကျိၣ် ဟံၣ်ဖိဒီးအတံၤသကိးသ့ၣ်တဖၣ်ဟဲအိၣ်ပခိၣ်, ဒီးအဝဲသ့ၣ်က့ၤဆှၢပှၤလၢ Saint Paul ဝ့ၢ် Saint Paul အခီၣ်ထံးအံၤဒ်ဒီး ပှၤကွဲယၤလၢ Seattle လၢ Washington State န့ၣ်အိၣ်ဝဲ သရၣ်မုၣ်မဲဂံၢ်ဖိ, ဒ်န့ၣ်အသိးစ့ၢ်ကီး သရၣ်မုၣ်ဘဲဘ့လၢ North Carolina န့ၣ် အဝဲတဲဒၣ် ပလိၣ်ဘၣ်တၢ်အိၣ်ဖှိၣ်သရၣ်, ကဲန့ၢ်ဝဲတၢ်အိၣ်ဖှိၣ်သရၣ်, နာ်က့ဒီးယမံၤအီၤန့ၣ်လီၤတဲာ်ဝဲဒၣ်လၢ Saint Paul, Minnesota, ဒီးပဟံၣ်ဖိဃီဖိန့ၣ် ပဘၣ်လဲၤဆိဖဲန့ၣ်ဝံၤမး ပမ့ၢ်ဘၣ်သုးလီၢ်ဒီး ပကသုးက့ၤလီၤ. တုၤလၢပလဲၤတုၤဘျီန့ၣ်န့ၣ် ပှၤမ့ၢ်လၢပဟံၣ်ပဃီတအိၣ်ဒီး အဝဲ case worker အီၤန့ၣ်မ့ၢ်ဝဲဒၣ်ပ ခိၣ်ပနၢ်အကျါတဂၤ မ့ၢ်သရၣ် Josiah, သရၣ် Josiah ဝဲဒၣ်ကျဲၤန့ၢ်ပှၤတၢ်လီၢ်တၢ်ကျဲ, ဒီးသရၣ်ဝိသန့လး သရၣ်ဒိၣ်ဝိသန့လး ကဲတၢ်အိၣ်ဖှိၣ်သရၣ် လၢ FKBC, First Karen Baptist Church ဖဲဝ့ၢ် Saint Paul အံၤအပူၤ, ဒီးအဝဲဒၣ်လဲၤပာ်ဘၣ်လၢသရၣ်မုၣ် Charity အဟံၣ်, ဒီးတၢ်လၢပလဲၤတုၤသီလၢကီၢ်အမဲရကၤန့ၣ် မုၢ်ဆါဒီးမုၢ်နၤလၢပဂီၢ်န့ၣ် တၢ်လဲလိာ်အသးအိၣ်ဝဲဒၣ်. တၢ်လဲလိာ်အသးအိၣ်ဒ်လဲၣ်န့ၣ် ဖဲပှၤဟံၣ်ကစၢ်မံခါန့ၣ် ဝဲဂၤန့ၣ် ပမံတန့ၢ်ဘၣ်. မံတန့ၢ်လီၤ တၢ်မိၣ်အီၣ်ပသးဒၣ် ဖးဒိၣ်ဃုခွဲးခွါအီၣ် တၢ်အီၣ်တၢ်အီယဲန့ၣ်မံ, လီၤလၢမုၢ်ဆါခီပှၤမ့ၢ်လဲၤဖံးတၢ်မၤတၢ်လီၤ ပမံ, မံဒီးနံၤလီၤ. မံ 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 မံ, တနွံအတီၢ်ပူၤန့ၣ် တၢ်မံတၢ်ဂဲၤန့ၣ် တဘၣ်လီၢ်ဘၣ်စးက့ၤသီဘၣ်. တၢ်ပအိၣ်လၢဒဲကဝီၤ ပတလဲၤတုၤဘူးလၢထံဒိၣ်ကီၢ်လဲၢ် လၢခိဒိၣ်ဝ့ၢ်ဒိၣ်ဒ်န့ၣ်, ဒီးပလဲၤအိၣ်တၢ်တခါန့ၣ် ဘၣ်လၢ apartment ဒီး ဖဲအဘူးအတံၢ်ဖဲန့ၣ်န့ၣ် ဖဲ apartment အပူၤန့ၣ် ကလၤဝါမုၣ်အိၣ်တဂၤ, ကလၤဝါမုၣ်တဂၤန့ၣ် အ့န့ရၣ်ဒိၣ်မး, ဒီးကဒံကဒါဟဲဂီၢ်လီၤဝဲဒၣ်လံာ် စးခိတက့န့ၣ် ကွဲးဝဲဒၣ်လံာ်မုၢ်ထံအဂီၤ, သးကတၢၢ်ဝဲလၢပလဲအံၤမ့ၢ် သးကတၢၢ်မနုၤလဲၣ်, တၢ်လၢ ကီၢ်အမဲရကၤန့ၣ် အိၣ်ဒီးတၢ်သိၣ်တၢ်သီလၢ အဝဲ apartment တဖျၢၣ်န့ၣ် မ့မ့ၢ် two bedroom န့ၣ် ပှၤမံကသ့ပှဲၤဂၤ, ပှၤအိၣ်သ့ပှဲၤဂၤ, မ့မ့ၢ်အါန့ၢ်အန့ၣ်န့ၣ် ပှၤဘၣ်ဒုးသ့ၣ်ညါ, ပှၤမ့ၢ်ဒုးသ့ၣ်ညါလံဘျီန့ၣ် အဝဲတဲဒၣ်နအိၣ်တသ့လၢၤဘၣ်ဘျီ နီၣ်ဟးထီၣ်ကွံာ်ပှၤ ဒ်န့ၣ်မ့ၢ် ဒီးအဝဲပှၤန့ၣ် ပတသ့ၣ်ညါတၢ်သိၣ်တၢ်သီခဲလၢာ်စ့ၢ်ကီးဘၣ်. ဒ်လဲၣ်ဒ်လဲၣ်ဒီး ပှၤပာ်ဘၣ်ဒီးပအိၣ် ပဘၣ်အိၣ်ဃိအိၣ်ဃာ် လၢတၢ်ပျံၤတၢ်ဖုးအပူၤလီၤ. ပမၤသီၣ်မၤသဲပကလုၢ်တဘူၣ်ဘၣ်. ပဘၣ်အံးခဲဂဲၤလၢကလၤဝါမုၣ်တဂၤ ကကိးန့ၢ်ပလဲဒီး ပှၤကဟဲကိးထီၣ်ပှၤ ပှၤကဟဲဖီၣ်ပှၤ န့ၣ်မ့ၢ် ဒီးမ့ၢ်ဘၣ်တဲ ပအိၣ်ဝဲဒၣ်ဖဲန့ၣ် ကအိၣ်ဝဲဒၣ်တနွံခံနွံဝံၤလီၢ်ခံန့ၣ်ဒီး ပ case worker န့ၣ် ဃုန့ၢ်ဝဲတၢ်လီၢ်တခါလၢမ့ၢ်ဝဲဒၣ် apartment တတီၤ, အိၣ်ဝဲဒၣ်လၢသၢကထၢတကထၢ, အိၣ်ဝဲဒၣ် two bedroom ဒီးပဝဲဒၣ်ပဟံၣ်ဖိဃီဖိန့ၣ် အိၣ်ဝဲဒၣ် ယၤ ဒီးယမါ ဒီးယဖိခွါ ဒီးယဖိမုၣ် ပအိၣ်သကိးလွံၢ်ဂၤန့ၣ် ပဘၣ်အိၣ်ဝဲဒၣ် တကဆူးန့ၣ် တ room န့ၣ် ပှၤအိၣ်ဝဲသ့ခံဂၤခံဂၤလီၤ. အဃိန့ၣ်ဒီးပလဲၤအိၣ်, ပလဲၤအိၣ်လၢ apartment တဖျၢၣ်ဒီး လဲၤအိၣ်ခီၣ်ထံးန့ၣ်ဒ်ဒီး လီၤဂာ်သူၣ်ခုသးခု သူၣ်ဖှံသးညီ တၢ်မုာ်ဘၣ်ပှၤဒိၣ်မး, တၢ်သဘျ့ဘၣ်ပှၤဒိၣ်မးလီၤ. ဘၣ်ဆၣ်သနာ်က့ဒီးလၢ ယအိၣ်တၢ်အခန်းမဲာ်ညါတီတီန့ၣ် အိၣ်ဒီးကပလံၣ်တဂၤ, ကပလံၣ်တဂၤန့ၣ် အီကသံၣ်အီကသီ အီတၢ်မနုၤလဲၣ်သ့ၣ်ညါဘၣ်, အမိၢ်သဝံသ့ၣ်တဖၣ်န့ၣ် ဟဲနုာ်လီၤပှဲၤပဒၢးခါပူၤ, ဒီးပဘၣ်သါဒၣ်ဝဲအတၢ်အီမိၢ်အကလုၢ်သ့ၣ်တဖၣ်န့ၣ် ကိးမုၢ်နံၤကိးမုၢ်နၤလီၤ. ပတဲဒီးပလဲၤတဲတသ့, ပတဲဒီးပတဲတဘူၣ်, နာ်က့ဒီးလၢ apartment တဖၣ် ဒီးဒ်ပမၤညီနုၢ်အသိးလၢပထံလီၢ်ပကီၢ်ပူၤန့ၣ် ပဟးဟးဝံသးဝံၤအီၣ်မ့ၤဆှံမ့ၤစီဒီး ပက့ၤကိးစိလီၤပသးယၤခီယၤခီ, ဒီးပဟးအီၣ်မ့ၤလၢပှၤအခါတဂၤတဂၤတဂၤဒ်န့ၣ်, ဒီးမုာ်ဘၣ်ပှၤဒိၣ်မးစ့ၢ်ကီးလီၤ. ဖဲန့ၣ်အခါန့ၣ်န့ၣ် ပှၤလၢကမၤန့ၢ် telephone န့ၣ်တအိၣ်ဘၣ်. တမ့ၢ်ဒ်သိးခံခါတကဲဘၣ်. အဃိသတးဒီး telephone န့ၣ်အိၣ်ဝဲဒၣ်တဖျၢၣ်န့ၣ် ပှၤတဂၤအိၣ်လၢ ယသကိးတဂၤအဟံၣ်န့ၣ် ယဖိမုၣ်ဟဲလံဘျီန့ၣ် အဝဲဘၣ်ဟဲဃ့ၢ်လံ ဖးဖီမုၢ်ဧါ သကိးမုၣ်ဧါ မုၢ်ဆါခီဧါဒ်လဲၣ် ဆၢကတီၢ်ဘၣ်ဟဲ, ကဲနဖိဟဲလံ နဖိဟဲလံလီၤ ပှၤဟဲစိာ်န့ၢ်ဝဲဒီးဖိတဖျၢၣ် လၢပဘၣ်တဲဒၣ် ပကလဲၤအိးထီၣ်ဖိလၢပနီၢ်ကစၢ်ဒီး ပအိးထီၣ် ပှၤတဟ့ၣ်ပှၤအခွဲးဘၣ်, ပဘၣ်မၤဒ် ID social ဒီး work permit သ့ၣ်တဖၣ်န့ၣ် ဘၣ်လဲၤဝဲဒၣ်တဘျုးလၢအတီၤဒံး, ဒီးတၢ်ကအိၣ်ဘၣ်ဝဲဒၣ်လၢကီၢ်အမဲရကၤသ့ဝဲအဂီၢ်န့ၣ် တၢ်ခွဲးတၢ်ယာ်ကအိၣ်ဝဲအဂီၢ်န့ၣ် နဘၣ်မၤစးထီၣ်တၢ်အိၣ်မူလၢခီၣ်ထံးခီၣ်ဘိတၢ်ခဲစ့လီၤ. ဒီးတၢ်လၢအမၤတံာ်တာ်ပှၤကျါဒိၣ်ကတၢၢ်တမံၤန့ၣ် မ့ၢ်ဝဲဒၣ်ဃီအ့ၣ်ဝါ, ဃီ, ပအိၣ်လၢ ပထံလီၢ်ကီၢ်ပူၤ ပအိၣ်လၢဒဲကဝီၤ ပတထံၣ်ဘၣ်ဃီယံာ်လံ, အိၣ်လၢဒိၣ်ခါဒ်ဒီး ပထံမီန့ၣ်ဃီန့ၣ် ပလဲၤမံဒီးယမုၢ်ဂၤ လၢတၢ်ဆါဟံၣ် အဝဲအိၣ်ဝဲဒၣ်လၢတၢ်ဆါဟံၣ် အပာ်န့ၢ်အဒၢးတဖျၢၣ်န့ၣ် အိၣ်ဒီးဃီအခွဲး, နမ့ၢ်ခွဲးထီၣ်သ့ၣ်ဘၣ်ခံဘ့ၣ်အကဆူးန့ၣ် ဃိးဟဲဃ့ၢ်ဒီးန့ၣ် ဒီး တအိၣ်ဒ်တအိၣ်အါဂ့ၤစီၤဘၣ်က့ဒီး မ့ၢ်အ့ၣ်နၤဒီးသးဂံၢ်သးဂံၢ်, ခဲတခါ apartment တဖျၢၣ်ဒီးဃိးတဆၢဒီး အါတုၤဒၣ်လဲာ် အ့ၣ်ယဖိခံဂၤန့ၣ် ယဖိခံဂၤန့ၣ် အနီၢ်ဆံးဒံးဒီး အန့ၣ်ဘျီဒ်ပဘၣ်ဆှၢလၢ clinic ဒီးတၢ်ဟံၣ် လၢဟဲတၢ်ဆါဟံၣ်ဒီး ပလဲၤဒုးသ့ၣ်ညါ manager apartment ပှၤဘၣ်မူဘၣ်ဒါန့ၣ် ပတဲအီၤလၢ ပဖိန့ၣ်ဃိးအ့ၣ်အီၤ ဖိန့ၣ်လဲၤမၤသံန့ၢ်ဝဲဃိး, အဝဲတကနၣ်ဝဲဘၣ်နီၤ, တကနၣ်ဝဲ တဘျီဘျီယသးပှံာ်တၢ်မ့ၢ် ဖီၣ်ပလဲၤပျၢ်လီၤညါလၢအဝဲ အိၣ်တၢ်လီၢ်ဒီး ပဆိကမိၣ်တကပၤဒီး တၢ်န့ၣ်တဘၣ်စ့ၢ်ကီးဘၣ်, တမ့ၢ်တၢ်လၢအဂ့ၤစ့ၢ်ကီးဘၣ်. အဃိသတးဒီး မ့ၢ်ဘၣ်ကွၢ်တၢ်အိၣ်မူစးထီၣ်သးလၢကီၢ်အမဲရကၤ အခီၣ်ထံးတပတီၢ်ဒ်ဒီး တမ့ၢ်တၢ်ညီဘၣ်, အိၣ်ဒီး appointment သ့ၣ်တဖၣ်အါဒိၣ်မး, ပဘၣ်လဲၤဝဲဒၣ်တဆီဘၣ်တဆီ, တဆီဘၣ်တဆီ appointment သ့ၣ်တဖၣ်န့ၣ် နဘၣ်လဲၤ, လၢရူလၢတ့သ့ၣ်တဖၣ်အိၣ်ကလုာ်ကလုာ်လီၤ. ဒီးပှၤလၢကဘၣ်ဆှၢပှၤန့ၣ်အိၣ်ဝဲ, ပှၤဘၣ်ဟးပှ့ၤယံၤဝဲဒၣ်အိၣ်ဝဲ, ပသိလ့ၣ်ဒီးတအိၣ်, ဒီးပလဲၤထီၣ်က့ၤလီၤတၢ်တညီတဘှါဘၣ်, မ့တမ့ၢ်ဘၣ်လၢ အဝဲ case worker ဆှၢပှၤဘၣ်အဃိမ့ၢ်ဂ့ၤ, လီ sponsor ဆှၢပှၤအဃိမ့ၢ်ဂ့ၤ, ဘၣ်ဆၣ်သနာ်က့ဒီး မ့ၢ်ကွၢ်လၢသူၣ်ဂ့ၢ်သးကျိၤတကပၤဟီန့ၣ် ကစၢ်ယွၤအဘျုးအဖှိၣ်ကတဲာ်ကတီၤအသးလီၤလး, တချုးယလဲၤတုၤလၢ Saint Paul Minnesota ဒ်ဒၣ်လဲာ်န့ၣ် တဖုန့ၣ် အဝဲဒၣ်ထုးလီၤဖးသးဒီးကလၤဝါ အတၢ်အိၣ်ဖှိၣ် ဘျီအဝဲသ့ၣ်တဖၣ်န့ၣ် ဂုာ်ကျဲးစၢးဃုတၢ်လီၢ်တၢ်ကျဲလၢကဘူၣ်တၢ်ဘါတၢ်အဂီၢ်, ဃုဝဲဒၣ်တၢ်လီၢ်လီၤ, ဃုဝဲဒၣ်, ဒီးလၢခံန့ၣ် လဲၤထံၣ်န့ၢ်ဝဲဒၣ်တၢ်လီၢ်တတီၤ ဖဲဝ့ၢ်ခၢၣ်သးလၢ University Avenue န့ၣ်, ဒီးထံၣ်ဝဲဒၣ်တၢ်လီၢ်တခါန့ၣ်န့ၣ် အပှ့ၤဘၣ်, ဒီးမ့ၢ်ဝဲဒၣ်တၢ်မနုၤလဲၣ်, မ့ၢ်ဒၣ် funeral home အလီၢ်လံၤ, တၢ်လၢ funeral home အလီၢ်လံၤစံးတၢ်န့ၣ် မ့ၢ်ဒၣ် လၢညါခီ ပှၤမ့ၢ်သံန့ၣ် ပှၤက့ၤပာ်အီၤအလီၢ် က့ၤပာ်သံဘၣ်အဃိသတးဒီး အဝဲသ့ၣ်ဝဲဒၣ်န့ၣ်, ဒီးပဆိကမိၣ်ဒၣ်လီၤလၢ တၢ်လီၢ်တခါအံၤန့ၣ် ပပှ့ၤဝံၤလံ, ပဟ့ၣ်စ့ဝံၤလံ, အဃိန့ၣ်န့ၣ် ဘၣ်ဃးဒီးပှၤလီၤ. ကွၢ်ပမ့ၢ်အဲၣ်ဒိးဘှီက့ၤ လဲၤက့ၤအီၤဒီး ပဘှီက့ၤအီၤသ့လီၤန့ၣ်, ပဆိကမိၣ်ဒ်သိး ပဝဲပှၤကညီ ပတၢ်ဆိကမိၣ်လၢပထံလီၢ်ကီၢ်ပူၤအသိးညီညီဖိလီၤ. ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ်လၢ အခုအဆှါ ဒီးမၤတၢ်သ့ လဲၤသမါ စုသ့ခီၣ်ဘၣ်တနီၤ လၢပယၣ်တနီၤစ့ၢ်ကီးန့ၣ်ဒီး အဝဲသ့ၣ် လဲၤပှ့ၤဒီးဝဲတၢ်ပီးတၢ်လီတၢ်ဖိတၢ်လံၤ ဒီးသ့ၣ်ဧိၤ သ့ၣ်ဘၣ်သ့ၣ်တဖၣ် ဒီးထးဧိၤ ပနဲဧိၤသ့ၣ်တဖၣ်ဒီး ဟဲက့ၤဒီးတ့ထီၣ်ဘှီထီၣ်မၤဂ့ၤထီၣ်က့ၤဝဲဒၣ်တၢ်သူၣ်ထီၣ် လၢတၢ်လၢအလီၤပှီၢ်လီၤဃိသ့ၣ်တဖၣ်န့ၣ်, ဖဲအဝဲသ့ၣ်မၤဝဲအဆၢကတီၢ်န့ၣ် ဖဲန့ၣ်န့ၣ် ဝ့ၢ် Saint Paul အပၢၤကီၢ် ပှၤဘၣ်မူဘၣ်ဒါသ့ၣ်တဖၣ်ဟဲ, ဟဲဘျီန့ၣ်ဒီး သံကွၢ်ဝဲသ့ၣ်တဖၣ်န့ၣ် သုဘၣ်မနုၤအဃိသုဘၣ်တ့ထီၣ်ဘှီထီၣ်တၢ်လဲၣ်, မတၤဟ့ၣ်သုတၢ်ပျဲလဲၣ်. တၢ်ဝဲအံၤန့ၣ်န့ၣ် မ့တန့ၢ်ဘၣ်တၢ်ပျဲလၢထံကီၢ်ပဒိၣ်အတၢ်နဲၣ်လီၤဘၣ်န့ၣ် သုမၤအီၤတသ့ဘၣ်, သုဘှီအီၤတသ့ဘၣ်. အဃိန့ၣ် သုဘၣ်ဆိကတီၢ်ကွံာ် လၢသုတၢ်တ့ထီၣ်ဘှီထီၣ်က့ၤ သုတၢ်သူၣ်ထီၣ်တဖျၢၣ်အံၤလီၤ. ဘၣ်မနုၤအဃိလဲၣ်န့ၣ် ပဒိၣ်ပပှၢ်တဟ့ၣ်သုတၢ်ပျဲဒံးဘၣ်. အန့ၣ်ဘျီန့ၣ်ဒီး ပှၤခိၣ်ပှၤနၢ် သူၣ်က့သးပှၢ်သ့ၣ်တဖၣ်န့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် မၤတၢ်မနုၤမးတဘၣ်လၢၤဘၣ်, ဘၣ်ဆိကတီၢ်ကွံာ်ဝဲ တၢ်ဖံးတၢ်မၤခဲလၢာ်ခဲဆ့ ဒီးစးထီၣ်ဖဲန့ၣ်ဒီး ပဃုထၢထီၣ်က့ၤခၢၣ်စးလၢကဘၣ်လဲၤထံၣ်လိာ်အသးဒီးပဒိၣ် Saint Paul ပဒိၣ် ဒီးဃ့တၢ်ပျဲ လၢတၢ်ကသူၣ်ထီၣ်ဘှီထီၣ်က့ၤ တၢ်သူၣ်ထီၣ်တဖျၢၣ်အံၤအဂီၢ်, ဒီးတုၤလၢပှၤလဲၤထံၣ်လိာ်က့ၤ ပဒိၣ်ပပှၢ် ပှၤဘၣ်မူဘၣ်ဒါလၢရူလၢတ့ဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်နဲၣ်လီၤဝဲဒၣ် တၢ်လၢကီၢ် ထံဒိၣ်ကီၢ်လဲၢ်သ့ၣ်တဖၣ်မၤတၢ်န့ၣ် မၤဝဲဒၣ်လၢအကျိၤအကျဲဒီးလၢအမူအဒါဒၣ်ဝဲလီၤ. တဟးမၤရှ့ၣ်ရှူဝဲဒၣ်ခံခါသၢခါဘၣ်. ဒ်သိးဒီးပှၤဆူးပှၤဆါအသိးလီၤ. အဒိဒ်သိးမ့မ့ၢ်မဲကသံၣ်သရၣ်ဒီးကွၢ်နမဲတခါလီၤ. မ့မ့ၢ်နၢ်ကသံၣ်သရၣ်ဒီးကွၢ်ထဲဝဲနၢ်တခါ, မ့မ့ၢ်လၢမဲာ်ချံကသံၣ်သရၣ်ဒီးကွၢ်ထဲဝဲမဲာ်ချံတခါလီၤ. တၢ်ဂုၤအဂၤန့ၣ်တကွၢ်ဒ်နၤဘၣ်. ဒ်န့ၣ်အသိးစ့ၢ်ကီးလၢတၢ်သူၣ်ထီၣ်ဘှီထီၣ်န့ၣ် ပှၤလၢအဟံးမူဒါလၢဘၣ်ဃးဒီးတၢ်သူၣ်ထီၣ်ဘှီထီၣ်န့ၣ် ဘၣ်ဟံးဝဲဒၣ်မူဒါထဲတၢ်သူၣ်ထီၣ်ဘှီထီၣ်, မ့မ့ၢ်ပှၤလၢအဟံးမူဒါဘၣ်ဃးဒီးအမူအဒါအိၣ်အ certificate အိၣ်လၢ လံာ်အုၣ်သးအိၣ်ဝဲဒၣ်လၢ မ့ၣ်အူဖးဆါတကပၤန့ၣ် အဝဲသ့ၣ် ဘၣ်ကွၢ်တၢ်ထဲလၢမ့ၣ်အူဖးဆါအကျိၤတကပၤ, ဒီးဘၣ်ဘှီဝဲဒၣ်, ဘၣ်ထီထီၣ်ဝဲဒၣ်ဒ်အလီၢ်အိၣ်အသိး, ဒီးဒ်န့ၣ်အသိးစ့ၢ်ကီး ပှၤလၢအဘၣ်မူဘၣ်ဒါလၢဘၣ်ဃးဒီးထံကျိၤသ့ၣ်တဖၣ်န့ၣ် ဘၣ်လူၤကွၢ်ဝဲထံအကျိၤ, ဒ်သိး တၢ်ဟးလီၤကျိ တၢ်သ့ၣ်တဖၣ်န့ၣ် connect လီၤအသးလၢ ဝ့ၢ်ဒီတဝ့ၢ်ညါ လဲၤဝဲဒၣ်တကျိၤဃီခဲလၢာ်ခဲဆ့လီၤ. အဝဲန့ၣ်န့ၣ် မ့ၢ်ဝဲဒၣ် ထံဒိၣ်ကီၢ်လဲၢ်သ့ၣ်တဖၣ် အတၢ်ဖံးတၢ်မၤအကျိၤအကွာ် ဒီးအကျိၤအကွာ်အလုၢ်အလၢ်ထူသနူလၢမၤပာ်လီၤဆီလီၤဝဲဒၣ်, ဒီးတုၤလၢအဝဲသ့ၣ်တဖၣ် န့ၢ်ဘၣ်တၢ်ခွဲးတၢ်ယာ်ဒီးဟဲဒီးတ့ထီၣ်ဘှီထီၣ်, ဒီးတဂၤဒီးတဂၤန့ၣ် ဟံးမူဒါဒီးဆီလီၤပာ်လီၤဝဲ, ဝံၤလံဧါန့ၣ်ဒီးတဝံၤဖဲန့ၣ်ဒံးဘၣ် ပလဲၤထီၣ်အိၣ်တသ့ဒံးဘၣ်. ပဘၣ်ဒုးသ့ၣ်ညါကဒါက့ၤဒီးလၢ အဝဲန့ၣ် city လၢ ဝ့ၢ်စ့ၣ်ဖီအပဒိၣ်, ကဲခဲအံၤဒ် ပတ့ထီၣ်ဘှီထီၣ်ဝံၤလံ, အဃိန့ၣ်လဲၤကွၢ်သမံသမိးဂ့ၤန့ၢ်ဝဲ, ဘျီန့ၣ်အပှၤဘၣ်မူဘၣ်ဒါဘၣ်လဲၤသမံသမိးဝဲ, ဘၣ်ဃးလၢ safety ဘၣ်ဃးဒီး အဝဲန့ၣ် တၢ်ဘံၣ်တၢ်ဘၢလၢတၢ် သုတဘၣ်ဒိဘၣ်ထံးဖိဒံဖိသၣ် ပှၤသူၣ်က့သးပှၢ် သ့ၣ်တဖၣ်နုာ်လီၤဟးထီၣ်ကသ့ဧါတသ့လဲၣ်, န့ၣ်ဘျီန့ၣ်ကွၢ်ဝဲဒၣ်တခါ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 , ဝံၤလီၢ်ခံဒီးတဲဝဲဒၣ်ကဲ သုတၢ်အံၤန့ၣ် တၢ်သိၣ်တၢ်သီအိၣ်လၢသုဘါယွၤကသ့ဒၣ်ထဲလၢ 150 လီၤ, အါန့ၢ်န့ၣ် သုဘါယွၤတသ့ဘၣ်. အဝဲသ့ၣ်ပာ်ပနီၣ်ဃာ်ဒ်န့ၣ် ခံဆ့ၣ်နီၤန့ၣ် အိၣ်ဝဲဒၣ်သ့ပှဲၤပျၢၢ်ပှဲၤပျၢၢ်ဒ်န့ၣ်, ဒီးပတၢ်န့ၣ်နီၢ်နီၢ်အိၣ်ခံကထြၢမး, အိၣ်ခံကထြၢန့ၣ် လၢအဖီလာ် basement အိၣ်တခါဒံး, ဘၣ်သ့ၣ်သ့ၣ်လၢညါဒ်ပှၤကပာ်ပှၤသံဖဲန့ၣ်ယါလဲၣ်တဲတဘၣ်, ပှၤသံအဟံၣ်အဃိန့ၣ်, ဒီးယဲယၤန့ၣ် ယလဲၤတုၤလၢစ့ၣ်ဖီဖဲန့ၣ်ဘျီဒီး ပှၤတဲယၤလၢ တၢ်အိၣ်ဖှိၣ်သရၣ်န့ၣ်အိၣ်ဘၣ်စ့ၢ်ခံဂၤလံ, သရၣ်ဝ့သန့လၢ်ဒီးသရၣ်ဒိၣ်ထါရၢၣ်, အဝဲသ့ၣ်တဲဒၣ်လၢ န့ၣ်နၤနကဲပသရၣ်လၢသိၣ်လိဘၣ်တ့ၢ်လံပှၤ, တၢ်ယသိၣ်လိဘၣ်အဝဲသ့ၣ်, ဒီး တဲဒၣ်နဘၣ်ကဲတၢ်အိၣ်ဖှိၣ်သရၣ်လီၤ, တဘၣ်မၤတၢ်မၤအဂၤတဂ့ၤ, ဝဲပှၤပတၢ်မၤအိၣ်ဒံးလၢနီၢ်ခိဒံး အဃိသတးဒီး ကဲတၢ်အိၣ်ဖှိၣ်သရၣ် ဒီးကွၢ်ထွဲတၢ်အိၣ်ဖှိၣ်, ဝဲပှၤန့ၣ်ပကမၤစၢၤနၤ, တဲဝဲဒ်န့ၣ်, ဒီးတုၤလၢတၢ်အိၣ်ဖှိၣ်သူၣ်က့သးပှၢ်ကမံးတံာ် တၢ်အိၣ်ဖှိၣ်ကမျၢၢ်သ့ၣ်တဖၣ် ဆၢတဲာ်အၢၣ်လီၤဝဲဒၣ်ဒ်န့ၣ်ဘျီဒီး ယဘၣ်ကဲက့ၤတၢ်အိၣ်ဖှိၣ်သရၣ် လၢစးထီၣ်လၢယလဲၤတုၤ ယဟဲတုၤလၢဝ့ၢ်ကီၢ်အမဲရကၤလၢစ့ၣ်ဖီ Minnesota လၢ FKBC နီၤ First Karen Baptist Church ကဲတၢ်အိၣ်ဖှိၣ်သရၣ်ဒီး တုၤလၢမုၢ်မဆါတနံၤညါအံၤန့ၣ် မၤတၢ်သးခုကစီၣ်တၢ်ဖံးတၢ်မၤတပယူာ်ဃီလီၤ. ဒီးဖဲန့ၣ်န့ၣ် လၢလါ ယလဲၤတုၤန့ၣ်လါ June ဘၣ်ဆၣ်သနာ်က့ဒီးလၢလါ July န့ၣ် ပပာ်စီဆှံဘၣ်က့ၤအီၤ တၢ်သူၣ်ထီၣ်တဖျၢၣ်အံၤဂ့ၤဂ့ၤဘၣ်ဘၣ် ဃံဃံလၤလၤ, ဒီးပှၤဟဲဝဲဒၣ်အါအါဂီၢ်ဂီၢ်ကဆီဒီး ပဒိၣ်မ့ၢ်ကွၢ်ဝဲဒ် တမ့ၢ်လၢကအဲၣ်ဝဲဘၣ်, ဘၣ်ဆၣ်သနာ်က့ဒီး ပှၤကညီဒ်ဒီးပတၢ်သဘျ့ဒီးပတၢ်ခွဲးတၢ်ယာ်ဒီး ပမၤအီၤသ့သ့ဘၣ်ဘၣ်ဖိ, ဒီးကစၢ်ယွၤဘျုးအဖှိၣ်အဃိသတးဒီး ပာ်စီဆှံဘၣ်အီၤဒီး ဆီလီၤသူၣ်ထီၣ်ဘၣ်ခရံာ်အတၢ်အိၣ်ဖှိၣ် လၢဝ့ၢ်စ့ၣ်ဖီ Minnesota ဒ်န့ၣ်န့ၣ်လီၤ. ဒီးဖဲဆၢကတီၢ်ဖဲန့ၣ်အခါန့ၣ်န့ၣ် ကီၢ်အမဲရကၤဒီတကီၢ်ညါန့ၣ်န့ၣ် ပှၤတၢ်အိၣ်ဖှိၣ်လၢကပှ့ၤအသရိာ် လၢပဝဲဒၣ်ဘျၢထံခရံာ်ဖိတၢ်အိၣ်ဖှိၣ်လၢကပှ့ၤသရိာ်ဒ်သိးအံၤန့ၣ် တအိၣ်ဒံးဘၣ်, တအိၣ်ဒံးဘၣ်. အိၣ်လၢ Bakersfield တခါန့ၣ်န့ၣ် အဝဲသ့ၣ်အိၣ်ဒၣ်အတၢ်လီၤ. တဒုးဘၣ်ထွဲလီၤအသးဒီး တၢ်ကရၢကရိနီတခါဘၣ်. အဃိသတးဒီး ပဝဲဒၣ်လၢအဆီလီၤသူၣ်လီၤအသးလၢ Saint Paul Minnesota လၢမ့ၢ်ဝဲဒၣ် FKBC တဖုဝဲအံၤန့ၣ်န့ၣ် ပအိၣ်ဒီးတၢ်ခွဲးတၢ်ယာ်အဂ့ၤ လၢပကန့ၢ်ဘၣ်တၢ်ခွဲးတၢ်ယာ်လၢပကမၤတၢ်သးခုကစီၣ်တၢ်ဖံးတၢ်မၤ ဒ်ပဒိၣ်ပပှၢ်ပာ်ပနီၣ်ပှၤလၢတၢ်အိၣ်ဖှိၣ်တဖုအသိး, ဒီးပဝဲဒၣ်တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ဒီးလီၤဆီဒၣ်ယနီၢ်ကစၢ်ဒၣ်ယဲ ယအိၣ်ဒီးတၢ်ခွဲးတၢ်ယာ်လၢ ယဘၣ်လဲၤထံၣ်လိာ်သးဒီး Pastor Bill ကလၤဝါအတၢ်အိၣ်ဖှိၣ်သရၣ်တဂၤလၢ downtown လၢအမၤတ့ၢ်လံတၢ် မၤစၢၤတ့ၢ်လံပှၤကညီတဂၤန့ၣ်, ဒီးအဝဲဒၣ်န့ၣ်ထံၣ်ယၤလီၤသူၣ်ခုသးခု, ဒီးအဝဲဒၣ်တဲဝဲဒၣ်ဒ်အံၤ, ဆၣ်မူဧၢ, နဟဲတုၤလၢအမဲရကၤလံ, အဃိသတးဒီးနကဘၣ်ဃုသ့ၣ်ညါမၤလိက့ၤ အမဲရကၤအတၢ်သိၣ်တၢ်ဘျၢဘၣ်ဃးဒီးတၢ်ဘူၣ်တၢ်ဘါတကပၤ, ယကသိၣ်လိနၤ, ကသိၣ်လိနၤမ့ၢ်ဝံၤဘျီဒီး နမၤမ့ၢ်သ့ဒီး ယကပျဲနၤလီၤ, ယကပျဲနၤလီၤဒီး အဝဲစးထီၣ်သိၣ်လိယၤလၢမနုၤလဲၣ်န့ၣ် လၢတၢ်လဲၤခူၣ်လီၤပှၤသံ, လၢတၢ်သွၣ်ခိၣ်ပှၤမၤအီၤဒ်လဲၣ်ဒ်လဲၣ်အဂ့ၢ်, ဝံၤတဲဒီးလၢ တၢ်အီၣ်ဘူၣ် တၢ်အီၣ်ကူၣ်အီစပံးထံဒ်အဝဲန့ၣ်တခါဒ်ဒီး တလိၣ်သိၣ်လိဘၣ်. တၢ်လၢဘၣ်သိၣ်လိပှၤအဂၤဟီန့ၣ်မ့ၢ်ဝဲဒၣ်လၢတၢ်တ့တၢ်ဖျီ ပှၤခံဂၤန့ၣ် တချုးလၢဒိးတ့ဒိးဖျီအသးဒီး ပဘၣ်လဲၤဟံးဆိန့ၢ်အီၤ တၢ်ဖျီလံာ်အုၣ်သးလၢရူ, လၢရူလၢတ့, ဝံၤအလီၢ်ခံန့ၣ်ဒီး တုၤလၢတၢ်တ့တၢ်ဖျီဒီး ပဘၣ်စဲထိန့ၢ်အီၤ အိၣ်ဒီးပှၤအုၣ်အသး, မ့ၢ်ဒီးပဘၣ်ပာ်ကီၤတဘ့ၣ် ဒီးပဘၣ်ဆှၢထီၣ်ကဒါက့ၤန့ၢ်အီၤလၢရူန့ၣ်တဘ့ၣ်, လဲၤသးဒ်န့ၣ်, ဒီးတၢ်ရဲၣ်တၢ်ကျဲၤဒ်သိးန့ၣ်သ့ၣ်တဖၣ်န့ၣ် အဝဲဒၣ်သိၣ်လိယၤ ဒီးမၤယုာ်ယၤ တဘျီခံဘျီဝံၤဒီးပျၢ်ယၤလီၤ. စးထီၣ်လၢဖဲန့ၣ်ဝံၤလီၢ်ခံဒီး လၢခံဒီးပပှၤကညီ လၢဒိးပာ်စုသရၣ် လၢဒိးပာ်စုသ့ၣ်တဖၣ်န့ၣ် ယကဲထီၣ်ဘၣ်က့ၤတၢ်ဂံၢ်တၢ်ဘါ ဒီးတၢ်မၤစၢၤလၢယသိၣ်လိဘၣ်က့ၤ ဒ်နၢ်ပၢၢ်က့ၤအဝဲသ့ၣ်တဖၣ်လၢဘၣ်ဃးဒီး တၢ်သိၣ်တၢ်ဘျၢလၢပဘၣ်မၤထွဲအီၤသ့ၣ်တဖၣ်လၢကီၢ်အမဲရကၤအပူၤလီၤ. တၢ်လၢအမဲရကၤတၢ်သိၣ်တၢ်သီဘၣ်ဃးဒီးတၢ်တ့တၢ်ဖျီန့ၣ်န့ၣ် state တဘ့ၣ်ဒီးတဘ့ၣ်န့ၣ် ဟ့ၣ်တၢ်ပျဲတဒ်သိးဘၣ်, တၢ်ခွဲးတၢ်ယာ်တဒ်သိးဘၣ်. State တနီၤနီၤန့ၣ် ပန့ၢ်ဘၣ် license ဒ်သိးတၢ်ဖျီလံာ်အုၣ်သးလၢ Minnesota အပဒိၣ်လီၤ. ဘၣ်ဆၣ်သနာ်က့ဒီးလၢပလဲၤဖျီတၢ်လၢအဝဲသ့ၣ်အ state တသ့ဘၣ်န့ၣ် အိၣ်ဝဲဒၣ်တနီၤ, ဒီးတနီၤလံဒီးပဘၣ်မၤသကိးတၢ်ဒီးအဝဲသ့ၣ်အ local church အတၢ်အိၣ်ဖှိၣ်သရၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီး, အဝဲသ့ၣ်တဖၣ်န့ၣ် ဃ့န့ၢ်ပှၤအခွဲးတၢ်ပျဲလၢပဒိၣ်, ဒိဒ်သိးလၢ New York State န့ၣ် မ့ၢ်ဝဲဒၣ် state တဘ့ၣ်လၢအဝဲဒၣ်ဃံးဒိၣ်မး, ပမ့ၢ်ဘၣ်လဲၤဖျီ ပှၤထံဖိကီၢ်ဖိတဂၤဂၤန့ၣ်န့ၣ် ပဘၣ်တီၣ်ထီၣ်ဆိဘၣ်စၢၤ ပတံထီၣ်ဆိဘၣ်စၢၤ, ဒ်သိးဒီးပကန့ၢ်ဘၣ်တၢ်ပျဲ. အဃိန့ၣ်ဒီးပသရၣ်သမါလၢအိၣ်လၢပှၤကညီဘျၢထံ Christian မ့ၢ်ဂ့ၤ, လၢထံဆၢကီၢ်ဆၢသ့ၣ်တဖၣ် လၢအဒိးပာ်စုန့ၣ် မ့ၢ်အဲၣ်ဒိးလဲၤ ဟဲတုၤလၢအမဲရကၤ မ့ၢ်အဲၣ်ဒိးဖျီဘၣ်အဖိအလံၤဒၣ်လဲာ်န့ၣ် ပဘၣ်တဲနၢ်ပၢၢ်အီၤ သုသုဘၣ်ဘၣ်ဖိ, ဒ်သိးဒီးသုတကဲထီၣ်တၢ်ကီတၢ်ခဲလၢအဂီၢ်တဂ့ၤ. ဘၣ်မနုၤအဃိလဲၣ်န့ၣ် တဘျီတခီၣ်တုၤလၢတၢ်ဖျီဝံၤအလီၢ်ခံ ပတီၢ်လီၤကဒါက့ၤ ပှၤခံဂၤတၢ်ဖျီ license ကဟဲက့ၤလီၤကဒါက့ၤအဂီၢ်န့ၣ် တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲဒၣ်, ဒီးတုၤလၢဘၣ်ထီၣ်ရူထီၣ်တ့န့ၣ် အိၣ်စ့ၢ်ကီးဝဲဘၣ်ပလီၢ်သး, အဒိပှၤခံဂၤလၢနဖျီန့ၣ် အသးနံၣ်လါမ့ၢ်တပှဲၤအဃိ, တပှဲၤ 18 နံၣ်ဘၣ်, အဝဲန့ၣ်န့ၣ်တၢ်ဘၣ်ယိၣ်အိၣ် လၢပှၤလၢအဖျီတၢ်တဂၤအဂီၢ် ခံမံၤတမံၤ, သရၣ်လၢအဖျီတၢ်တဂၤ မ့တမ့ၢ်ဘၣ်ဖုပှၤလၢအအိၣ်ဒီး license လၢကီၢ်အမဲရကၤ ပာ်ပနီၣ်ဘၣ်အဃိသတးဒီး အါစုအါဘျီန့ၣ် တၢ်သံကွၢ်အိၣ်ထီၣ်ဝဲ ကဘၣ်ထီၣ်ရူထီၣ်တ့ကဒါက့ၤန့ၣ်အိၣ်စ့ၢ်ကီးဝဲ, အဃိသတးဒီးတၢ်သိၣ်တၢ်ဘျၢသ့ၣ်တဖၣ်န့ၣ် ပဘၣ်သ့ၣ်ညါဆိအီၤ လၢတၢ်သူၣ်လီၤဆီလီၤခရံာ်တၢ်အိၣ်ဖှိၣ်သ့ၣ်တဖၣ်လၢ ကီၢ်အမဲရကၤအပူၤန့ၣ်လီၤ. ဒီးတၢ်ထွဲလိာ်သးလၢပသူၣ်လီၤဝဲဒၣ် သူၣ်လီၤဆီလီၤဝဲဒၣ်ပှၤကညီ အတၢ်ကရၢကရိလၢပကိးလၢ KBC USA, Karen Baptist Churches in the USA, အမဲရကၤကီၢ်စၢဖှိၣ်ကညီဘျၢထံတၢ်အိၣ်ဖှိၣ်သကိးတၢ်အိၣ်ဖှိၣ်ဝဲအံၤသ့ အခီၣ်ထံးခီၣ်ဘိအသးန့ၣ် မ့ၢ်ဒၣ်လၢကစၢ်ယွၤအဘျုးအဖှိၣ်လီၤ. ဘျီဝဲန့ၣ်န့ၣ်မ့ၢ်ဝဲဒၣ်လၢ ABC အတၢ်တီခိၣ်ရိၣ်မဲအဖီခိၣ်န့ၣ်န့ၣ် အဝဲဒၣ်ဃုထၢထီၣ်ဝဲဒၣ် ပှၤကညီတၢ်အိၣ်ဖှိၣ်သရၣ်ခိၣ်နၢ်သ့ၣ်တဖၣ်လၢကီၢ်အမဲရကၤအပူၤ, ဒီးဆီဖိတၢ်အိၣ်ဖှိၣ်သရၣ်သ့ၣ်တဖၣ် လၢကီၢ်အမဲရကၤအပူၤ ကလဲၤထံၣ်လိာ်အသးလၢဝ့ၢ် Dallas လၢ Texas ဒီး ဖဲန့ၣ်န့ၣ် ပန့ၢ်ဘၣ်တၢ်ခွဲးတၢ်ယာ်ဒီးတၢ်ဆၢကတီၢ်လၢပကဘၣ်လဲၤအိၣ်ဖှိၣ်ရိဖှိၣ် ဒီးမၤလိမၤဒိး ကစၢ်ယွၤကလုၢ်သီသကိးတၢ်, ဒီးမ့မ့ၢ်လၢပတၢ်အိၣ်ဖှိၣ် FKBC အံၤန့ၣ် ပှၤဃုထၢထီၣ်ယၤသရၣ်ဖျိကနဲလ့, ဖျိကနဲလ့ပှၤတနီၤနီၤကသ့ၣ်ညါဝဲလီၤ. လၢညါခီပအိၣ်သကိးလၢလၢၢ်ဒိၣ်ဒ်သိးသိးလီၤ. ပထီၣ်ကၠိဒ်သိးသိး, နာ်က့ဒီးအဝဲဟဲ တုၤလၢဝ့ၢ်တကူၣ်ဒီးန့ၢ်ဘၣ်တၢ်ခွဲးတၢ်ယာ် ဟဲမၤလိဘၣ် computer science လၢ Washington DC တကပၤ, ဒီးတဆီဘၣ်တဆီဒီးဟဲထီၣ်ပှၢ်ဝဲဒၣ်လၢ Saint Paul, Minnesota, ဒီးအဝဲဒၣ်န့ၣ်မ့ၢ်ဝဲဒၣ်စ့ၢ်ကီးပတၢ်အိၣ်ဖှိၣ်ခိၣ်နၢ်အကျါတဂၤဒီး ပဝဲခံဂၤန့ၣ် ပလဲၤလီၤဘၣ်လၢ Texas လၢ Dallas ဒီးပလဲၤအိၣ်ဖှိၣ်ရိဖှိၣ်ဘၣ် မၤလိဘၣ်သကိးထူကလုၢ်ယွၤကထါဖဲန့ၣ်, ဒီးလၢပတၢ်ထံၣ်လိာ်ပသးဖဲန့ၣ်အဆၢကတီၢ်န့ၣ်န့ၣ် ဖဲန့ၣ်သရၣ်မုၣ်ထံမုၣ် အနီၢ်ကစၢ်ဒၣ်ဝဲ, ဒီးလီၤဆီဒၣ်ဖုသရၣ်ဒိၣ်သးဂ့ၤ နီၢ်ကစၢ်ဒၣ်ဝဲန့ၣ်သူၣ်ဆူၣ်သးဂဲၤ, တဲဝဲဒၣ်အံၤ ပဝဲဒၣ်ပှၤကညီခိၣ်နၢ်သရၣ်သမါသ့ၣ်တဖၣ်အံၤ အဝဲအံၤမ့ၢ်ပတၢ်ထံၣ်လိာ်သးအဆိကတၢၢ်, အလီၢ်အိၣ်လၢပကဘၣ်စံးကတိၤတၢၣ်ပီၣ်တၢၣ်ပီသကိး ရဲၣ်ကျဲၤသကိး လၢခါဆူညါဖိလံၤသူၣ်စၢ်သးဘီၣ်သ့ၣ်တဖၣ် သုတလီၤပြံလီၤပြါ ဒီး ကညီဖိဘျၢထံခရံာ်ဖိလၢဟဲလၢထံဆၢကီၢ်ဆၢ လၢဒဲကဝီၤသ့ၣ်တဖၣ်န့ၣ် သုတလီၤဘၣ်ဆူပှၤကလုာ်ဂၤသ့ၣ်တဖၣ်အသိးအကျါတဂ့ၤ, သုတဟါမုၢ်ဟါမၢ်ကွံာ်တဂ့ၤ, ပကဘၣ်ကၢၤဖှိၣ်ဂၢၤဖှိၣ်က့ၤအဝဲသ့ၣ်လီၤ. တၢ်သူၣ်ဆူၣ်သးဂဲၤန့ၣ်အိၣ်ဝဲဒ်န့ၣ်, အဃိန့ၣ်ဒီး ဖဲန့ၣ်အန့ၣ် ပှၤလဲၤပာ်ဘၣ်လၢ hotel န့ၣ် hotel ဒီး သရၣ်မုၣ်ထံမုၣ်အတဲဒၣ်ဟဲအိၣ်ဖှိၣ်လၢသးအိၣ်, ဒီးပထံၣ်ဖှိၣ်လီၤပသးဒ်န့ၣ်, မ့မ့ၢ်ပသရၣ်ဒိၣ် Doctor လၢၢ်ထူအီၤန့ၣ် ဖဲန့ၣ်အခါ အဝဲကဲဝဲဒၣ် ကလုာ်ဒူၣ်ပာ်ဖှိၣ်တၢ်အိၣ်ဖှိၣ်သရၣ်လၢ Washington DC တကပၤ ဒီးအဝဲဟဲစ့ၢ်ကီးဝဲဒၣ်လၢတၢ်အိၣ်ဖှိၣ်ရိဖှိၣ်တဘျီညါအံၤ, ဒီးပထံၣ်လီၤပသး, ဒီးယသ့ၣ်ညါဘၣ်အီၤခီဖျိလၢ သရၣ်ပျိၣ်ကနဲလ့ဒုးသ့ၣ်ညါယၤ, တဲဝဲသးတၢ်အိၣ်ဖှိၣ်သရၣ်လီၤ လၢညါသးလၢအိၣ်ဖဲန့ၣ်အခါန့ၣ်, ဒီးအဃိန့ၣ်ဒီးအဝဲနာ်က့ဒီး ဖျါလၢသူၣ်ဆူၣ်သးဂဲၤ ဒီးသူၣ်ခုသးခုလၢထံၣ်လီၤဘၣ်သးဒီးပှၤကညီခိၣ်နၢ်သ့ၣ်တဖၣ်ဒ်သိးအံၤ, တုၤလၢပလဲၤထံၣ်လီၤအိၣ်ဖှိၣ်သကိးလၢသရၣ်မုၣ်ထံမုၣ် အအိၣ်တၢ်လီၢ်လၢအ hotel အခါဖဲန့ၣ်န့ၣ်ဒီး ပဆ့ၣ်နီၤဒီးတဲပီၣ်တဲပီသကိး တၢ်အိၣ်ဖှိၣ်ပှၤကညီတၢ်အိၣ်ဖှိၣ်သရၣ်သ့ၣ်တဖၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ပတဲသကိးလၢပက ဂုာ်ကျဲးစၢးကရၢကရိထီၣ်က့ၤ ဒီးဒုးအိၣ်ထီၣ်က့ၤဝဲဒၣ် ပကညီ အတၢ်ကရၢကရိတခါလီၤ. အဃိန့ၣ် ပကစးထီၣ်လၢကျဲဒ်လဲၣ်. ဖဲန့ၣ်န့ၣ် သရၣ်မုၣ်ထံမုၣ်အတဲဒၣ်ဒ်အံၤ, ပကစးထီၣ်ဆိလၢ သးစၢ်ခိၣ်နၢ်တၢ်မၤလိ တၢ်ထံၣ်လိာ်သး လဲၤမၤဆိလၢသးအိၣ်, အဝဲန့ၣ်အိၣ်ဝဲဒၣ်လၢ Fort Wayne, Indiana, Indiana တပၤ, Indiana State, ဒီးတဲဝဲဒၣ် ယကတူၢ်လိာ် ယကဟံးမူဒါ, ဒီးအဝဲဒၣ် ကွဲမုာ်ပှၤဒ်န့ၣ်, ဒီးကမ့ၢ်ဝဲဒၣ်တၢ်ထံၣ်လိာ်သးအဆိကတၢၢ်စ့ၢ်ကီးတဘျီလၢ မဲာ်သကိးမဲာ် ခီဖျိလၢသရၣ်မုၣ်ထံမုၣ်အတၢ်တီခိၣ်ရိၣ်မဲလၢကွဲမုာ်ပှၤအဃိ တခါ, ဒီးလၢတချုးပထံၣ်လိာ်ပသးဒ်န့ၣ်အသိးအဆၢကတီၢ်န့ၣ် ပကမၤဒ်လဲၣ်န့ၣ် ပကအိၣ်ဒီးတၢ်အိၣ်ဖှိၣ်တၢၣ်ပီၣ်တၢၣ်ပီသကိးလၢလီတဲစိ အတၢ်အိၣ်ဖှိၣ်အဆိကတၢၢ်တဘျီစ့ၢ်ကီး မၤဒ်န့ၣ်, ဒီးတုၤလၢပတၢ်မၤလိမၤဒိးဖဲ Dallas, Dallas, Texas ဝံၤလီၢ်ခံဒီး ပက့ၤသကိးပဝဲဒၣ်ဆူပတၢ်အိၣ်တၢ်ဆိးအလီၢ်ဒၣ်ဝဲစုာ်စုာ်, တုၤလၢပက့ၤတုၤလၢပတၢ်အိၣ်တၢ်ဆိးအလီၢ်ဒၣ်ဝဲစုာ်စုာ်ဝံၤအလီၢ်ခံန့ၣ်ဒီး ပအိၣ်ဒီးတၢ်တၢၣ်ပီၣ်တၢၣ်ပီသကိး ကီၢ်စိလိာ်သးလၢလီတဲစိ, ဖဲန့ၣ်န့ၣ် ပှၤကွဲးနီၣ်တၢ်အိၣ်ဝဲဒၣ် သရၣ်ကွဲၤထူခုၣ်, ခဲကဲသရၣ်ဒိၣ်လံ, ဒီးယၤ ပခံဂၤန့ၣ် ပမ့ၢ်ပကွဲးနီၣ်တၢ်, ဒီးဒ်န့ၣ်အသိးစ့ၢ်ကီး တၢ်အိၣ်ဖှိၣ်ရိဖှိၣ်တဘျီန့ၣ်န့ၣ် အိၣ်ဒီးတၢ်ဃုထၢထီၣ်ခိၣ်နၢ်သ့ၣ်တဖၣ် လၢလီတဲစိအတၢ်အိၣ်ဖှိၣ်ဝဲန့ၣ်, ဒီးလၢတၢ်ဃုထၢထီၣ်ခိၣ်နၢ်အဆၢကတီၢ်န့ၣ်န့ၣ် ပဃုထၢထီၣ်ဝဲဒၣ်ကရၢခိၣ်န့ၣ် မ့ၢ်ဝဲဒၣ်ဖုသရၣ်ဒိၣ်သးဂ့ၤ, ဒီးတဲကရၢခိၣ်ခၢၣ်စးမး ဘျီတဲဒၣ်သရၣ်ဆၣ်မူ, ဒီးပှၤဃုထၢထီၣ်လၢယၤ, ဒီးယကကဲထီၣ်ကရၢခိၣ်ခံ, ကရၢခိၣ်ခၢၣ်စး, ဒီးဒ်န့ၣ်အသိးနဲၣ်ရွဲၣ်အီၤန့ၣ် ပဃုထၢထီၣ်လၢသရၣ်ဒိၣ် တီထီၣ်လၢၢ်ထူ, ဒီးဖဲန့ၣ်အခါနဲၣ်ရွဲၣ်သဃဲၤအီၤန့ၣ် သရၣ်မုၣ်အ့သၢၣ်, အဝဲဒၣ်ခဲအံၤန့ၣ်အိၣ်လၢ San Francisco လၢ California, မ့မ့ၢ်သရၣ်ဒိၣ်တီထီၣ်လၢၢ်ထူအီၤန့ၣ် အိၣ်လၢ Washington DC တကပၤ, ဖုသရၣ်ဒိၣ်သးဂ့ၤဆၢကတီၢ်ဖဲန့ၣ်အခါန့ၣ် အိၣ်လၢ Arizona တကပၤ, အိၣ်လၢ Arizona, ဒီးဒ်န့ၣ်အသိးစ့ၢ်ကီး ပှၤပၢၤစ့အီၤန့ၣ်န့ၣ် သရၣ် Josiah, အဝဲန့ၣ်မ့ၢ်ဝဲဒၣ်အိၣ်ဖဲ Saint Paul, Minnesota, ပအိၣ်လၢတၢ်အိၣ်ဖှိၣ်တဖုဃီပူၤလီၤ. လၢတၢ်ဃုထၢထီၣ်ပှၤဝံၤအလီၢ်ခံန့ၣ်ဒီး ပလဲၤထံၣ်လိာ်ပသးလၢ Fort Wayne, Indiana, ဒီးလၢတၢ်ထံၣ်လိာ်သးဖဲန့ၣ်န့ၣ် ပတၢၣ်ပီၣ်တၢၣ်ပီသကိးဃုာ်ဒီး missionary သရၣ်သမါသ့ၣ်တဖၣ် သရၣ်ဒိၣ် Dwayne Bigley မ့ၢ်ဂ့ၤ, သရၣ်မုၣ် Florence Lin သ့ၣ်တဖၣ်မ့ၢ်ဂ့ၤ, သရၣ်မုၣ် အဝဲန့ၣ် လၢနၤကၤသရၣ်မုၣ်တဂၤ, သရၣ်မုၣ် ထဲစံၣ် ထဲရၣ်, ယတသ့ၣ်နီၣ်မံၤလၢၤ, ဒီးလၢအကျါန့ၣ်န့ၣ် ဖုသရၣ်ဒိၣ်ရှဲကဝံစ့ၢ်ကီး ဘၣ်လၢအဟဲ သရၣ်မုၣ်ထံမုၣ် အတခွါမုၣ်သရၣ်မုၣ်ထံမုၣ်ကွဲမုာ်အီၤလၢကဟဲကဲတၢ်အိၣ်ဖှိၣ်သရၣ် လၢအတၢ်အိၣ်ဖှိၣ်အဃိသတးဒီး အဝဲဟဲတုၤဝဲဒၣ်ဒီး ပအိၣ်ဖှိၣ်တၢၣ်ပီၣ်တၢၣ်ပီသကိးဘၣ်ဃးဒီး ပကကွဲဒီး constitution လၢ ပကရၢမိၢ်ပှၢ် အတၢ်သိၣ်တၢ်ဘျၢသ့ၣ်တဖၣ်အဂီၢ်, တုၤလၢတၢ်စံးကတိၤဆ့ၣ်နီၤတဲသကိးဝံၤလီၢ်ခံဒီး ပဂုာ်ကျဲးစၢးကွဲးအီၤ အဆိကတၢၢ်တပတီၢ်ဖဲန့ၣ်, ဒီးအိၣ်စ့ၢ်ကီးဒီးသးစၢ်ခိၣ်နၢ်တၢ်မၤလိသ့ၣ်တဖၣ်ဖဲန့ၣ်, ဝံၤဒီးအသရၣ်မုၣ်ရိထၣ် မ့ၢ်ကယတဲန့ၣ် လၢနၤကၤသရၣ်မုၣ်န့ၣ် သရၣ်မုၣ်ရိထၣ် အဝဲသ့ၣ်ဟံးမူဒါလၢ ABC တကပၤ လၢအမဲရကၤဘျၢထံ Croatia တကပၤ ဒီးတုၤလၢပတၢ်မၤလိမၤဒိးလၢသးစၢ်ခိၣ်နၢ်တၢ်မၤလိတၢတပတီၢ်ဝံၤလီၢ်ခံန့ၣ်ဒီး ပဘၣ်တၢ်ကွဲမုာ်ကဒီးပှၤလၢပကလဲၤထံၣ်လိာ်အိၣ်ဖှိၣ်ပသးလၢ အဝဲန့ၣ် Pasadena လၢ California ကဒီး, အဝဲန့ၣ်မ့ၢ်ဝဲဒၣ်လၢတၢ်အိၣ်ဖှိၣ်ရိဖှိၣ် ကအိၣ်ဝဲဒၣ်ခံခါ လၢ Asia Caucus ကီၢ် Asia တၢ်အိၣ်ဖှိၣ်ထံၣ်ဖှိၣ်လိာ်သးတခါ ဒီးဒ်န့ၣ်အသိးစ့ၢ်ကီးလၢ ဘၣ်ဃးဒီး ကီၢ်ပယီၤ ဘျၢထံခရံာ်ဖိသ့ၣ်တဖၣ် အတၢ်ထံၣ်ဖှိၣ်လိာ်သးတခါ, အဃိသတးဒီး တုၤလၢပလဲၤထံၣ်ဖှိၣ်လိာ်သးဖဲန့ၣ်န့ၣ် ပထံၣ်ဘၣ်စ့ၢ်ကီးလၢပသရၣ်ဒိၣ် Doctor ယၤဟးလ့ၣ်လ့လးန့ၣ် ဟဲအိၣ်ဖှိၣ်သကိးဒီးပှၤ ဒီးသရၣ်ဒိၣ် Doctor စၢ်မုၣ်ထီၣ် ဝံၤဒီးသရၣ် Doctor Gabriel လၢပှၤကညီဘျၢထံ Christian အဝဲသ့ၣ်တဖၣ်ဘၣ်လၢ ဟဲမၤလိတၢ်အဆၢကတီၢ်ဒီး ပထံၣ်ဖှိၣ်လိာ်သးဖဲန့ၣ် န့ၣ်အသိးသရၣ်ဒိၣ် Edmund အဝဲဒၣ်ဟဲစ့ၢ်ကီး ဒီးလၢပတၢ်အိၣ်ဖှိၣ်တၢၣ်ပီၣ်တၢၣ်ပီသကိးအဆၢကတီၢ် ပကတိၤသကိးတၢ်ဘၣ်ဃးဒီးတၢ်စးထီၣ်ကရၢကရိထီၣ်က့ၤ ပ KBC USA ဒီးဖဲန့ၣ်အခါန့ၣ်န့ၣ် ပဝဲၤဒၢးတအိၣ် ပဝဲၤလီၢ်တအိၣ်ဘၣ်အဃိသတးဒီး ပအိၣ်ဒီးတၢ်စံၣ်ညီၣ်အၢၣ်လီၤလၢပကဟံးန့ၢ် ပလီၢ်ခၢၣ်သး ဒီးပတၢ်ဝဲၤလီၢ်အမံၤ address အလိပ်စာ ဝဲဒၣ်လၢ FKBC လၢ Saint Paul Minnesota လီၤ. ဘၣ်မနုၤအဃိလဲၣ်န့ၣ် ဖဲန့ၣ်အခါန့ၣ် ပှၤကညီလၢ အဒိးန့ၢ်ဘၣ် တၢ်အိၣ်ဖှိၣ်အတၢ်ပျဲ လၢအ register အသးလၢပဒိၣ်မ့ၢ်ဂ့ၤ, ဒီးဒ်န့ၣ်အသိးစ့ၢ်ကီး အသရိာ်အိၣ်န့ၣ် မ့ၢ်ဝဲဒၣ်လၢ Saint Paul Minnesota စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ပစးထီၣ်ကရၢကရိထီၣ်က့ၤ KBC USA ဒီးဖုသရၣ်ဒိၣ်သးဂ့ၤန့ၣ် အဝဲသူၣ်ဆူၣ်သးဂဲၤဒိၣ်မးဒီး ဟးအိၣ်သကိးတၢ်အိၣ်ဖှိၣ် လၢတၢ်လီၢ်တတီၤဘၣ်တတီၤ လၢ state တဘ့ၣ်ဘၣ်တဘ့ၣ်, ဒီးဃုထၢထီၣ်ဒီးအတံၤသကိးတနီၤ, ဒီးယနီၢ်ကစၢ်ဒၣ်ယဲစ့ၢ်ကီး ဒ်လီၢ်အိၣ်အသိးန့ၣ်ဒီး ဒီးပသရၣ်ဒိၣ် Doctor လၢၢ်ထူစ့ၢ်ကီး အဝဲဒၣ်လၢအသနၢၣ်ဒၣ်ဝဲန့ၣ် ဘၣ်ဂဲၤလိာ်တၢ်, နာ်က့ဒီးအဝဲတဘျီတခီၣ် အဝဲဆဲးယၤဖိတဲဝဲဒၣ်ဒ် သရၣ်စၢ်ဧၢ ပှၤသံကွၢ်နၤအါဒိၣ်မးလီၤ. နဟဲလၢဒဲကဝီၤ ပှၤသ့ၣ်ညါနၤအါ, အဃိန့ၣ်ဒီးနဘၣ်လဲၤ, နဘၣ်လဲၤ အဝဲတဲယၤဒ်န့ၣ်ဒီး ယဘၣ်လဲၤလီၤ. ပလဲၤသကိး, ဒီးပဟးအါကစီဒီလီၤ. မ့ၢ်တဲန့ၣ် တၢ်အိၣ်ဖှိၣ်တၢ်ဖံးတၢ်မၤဒၣ်လဲာ်န့ၣ် ပကွၢ်ထွဲအီၤတချုးကဲၤဆီဘၣ်. နာ်က့ဒီးတၢ်အိၣ်ဖှိၣ်သရၣ်အဂၤသ့ၣ်တဖၣ်န့ၣ် အိၣ်ဝဲလၢမၤသကိးတၢ် အဃိသတးဒီး မ့ၢ်ဘၣ်ကွၢ်ကဒါက့ၤ ပ KBC USA ပတၢ်စးထီၣ်သးအခီၣ်ထံးခီၣ်ဘိန့ၣ် ပစးထီၣ်တၢ်လၢ zero budget ဒီးလၢတၢ်တအိၣ်နီတမံၤဘၣ်အပူၤလီၤ. ဘၣ်ဆၣ်သနာ်က့ဒီး ခီဖျိလၢပခိၣ်ပနၢ် သရၣ်ဒိၣ်သမါထီလၢဟဲတုၤလၢကီၢ်အမဲရကၤသ့ၣ်တဖၣ် အိၣ်ဒီးတၢ်သူၣ်ဆူၣ်သးဂဲၤ, အိၣ်ဒီးတၢ်မုၢ်လၢ်ကွၢ်စိတၢ်လၢဖိလံၤတစိၤဘၣ်တစိၤအဂီၢ်, ဒ်သိးဒီးသုတဟးမုၢ်ဟါမၢ်ကွံာ်လၢပှၤထံဂၤကီၢ်ဂၤလၢပှၤကလုာ်ဂၤအသိးအကျါတဂ့ၤအဂီၢ်ဒီး လၢတၢ်ကဂၢၢ်ဖှိၣ်က့ၤ ခရံာ်တၢ်အိၣ်ဖှိၣ်ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် ပဒုးအိၣ်ထီၣ်ပဝဲဒၣ် KBC USA န့ၣ်လီၤ. ဒီးမ့ၢ်ဘၣ်တဲ ကစၢ်ယွၤအဘျုးအဖှိၣ်အဃိသတးဒီး ခဲအံၤန့ၣ် KBC USA ပအိၣ်ဒီးပဝဲၤလီၢ်ဒၣ်ပဝဲ လၢပပှ့ၤန့ၢ်အီၤခီဖျိလၢ ကရၢမိၢ်ပှၢ်အဖိအလံၤသ့ၣ်တဖၣ် တၢ်သူၣ်ဆူၣ်သးဂဲၤ တၢ်ပာ်ဖှိၣ်မၤသကိးတၢ် ဖဲဝ့ၢ် Saint Paul Minnesota န့ၣ် ပအိၣ်ဒီးဝဲၤလီၢ် ဝဲၤဒၢး တၢ်ပီးတၢ်လီသ့ၣ်တဖၣ် လၢဝဲပှ့ၤဝဲ ပှၤတမှံၤတပျီၤသ့ၣ်တဖၣ် မ့ၢ်ဘၣ်တူၢ်လိာ်ခီၣ်ဆၢဒီးသ့ဝဲ, ဒီးတကးဘၣ်မဲာ်ညါန့ၣ် ခဲအံၤပပှ့ၤအါထီၣ်ကဒီးတၢ်သူၣ်ထီၣ်အသီတဖျၢၣ် လၢဘၣ်ဃးဒီး ပလံာ်စီဆှံကၠိအဂီၢ် လၢပကိးလၢ border အဃိသတးဒီး ကဲထီၣ်တၢ်ဘျုးတၢ်ဖှိၣ်ဒိၣ်ဒိၣ်အါအါ လၢပကရၢမိၢ်ပှၢ်အဂီၢ် ဒီးလၢပလံာ်စီဆှံကၠိအဂီၢ်စ့ၢ်ကီးလီၤ. ကစၢ်ယွၤအဘျုးအဖှိၣ်အဃိသတးဒီး ပသူၣ်ထီၣ်ဆီလီၤဘၣ် ကဝီၤနွံကဝီၤလၢကီၢ်အမဲရကၤအပူၤ, ဒီးကဝီၤနွံကဝီၤန့ၣ် ပကိးအမံၤလၢ မုၢ်ထီၣ်ကလံၤစိး မုၢ်ထီၣ်ကလံၤထံး, လၢမုၢ်ထီၣ်ကလံၤစိးတကပၤဟီန့ၣ်န့ၣ် ကမ့ၢ်ဝဲဒၣ်လၢအလီၢ်ခၢၣ်သးကအိၣ်ဝဲဒၣ်ဖဲ New York လၢ Syracuse ဖဲန့ၣ်, ဒီးဖဲန့ၣ်ဒီး ပှၤလၢအတီခိၣ်ရိၣ်မဲလၢအပူၤကွံာ်အီၤဒီး ကဝီၤခိၣ်မ့ၢ်ဝဲဒၣ် သရၣ်ဒိၣ်ထံဂ့ၤ, လၢသရၣ်ဒိၣ်ထံဂ့ၤအမဲာ်ညါဟီန့ၣ်န့ၣ် မ့ၢ်ဝဲဒၣ်သရၣ်ဒိၣ် Daniel ထူ လၢပကိးစ့ၢ်ကီးလၢသရၣ်ဒိၣ်သ့ၣ်လၣ်ထူန့ၣ် အဝဲဒၣ်တီခိၣ်ရိၣ်မဲစ့ၢ်ကီးဝဲဒၣ်, ဒီးလၢခံဒီးသရၣ်ဒိၣ်ထံဂ့ၤဖီၣ်ထီၣ်က့ၤတၢ်ဖံးတၢ်မၤ, မ့မ့ၢ်ခဲအံၤဟီန့ၣ် ပှၤလၢအကဲက့ၤကဝီၤခိၣ်လၢမုၢ်ထီၣ်ကလံၤစိးတကပၤန့ၣ်မ့ၢ်ဝဲဒၣ် ပသရၣ်ဒိၣ်ခါမ့ သရၣ်ဒိၣ်ခါမ့န့ၣ် အဝဲဒၣ်မ့ၢ်ဝဲပကီၢ်ဆီထံးထံဖိကီၢ်ဖိ ပှၤလၢယ့ၢ်လဲလီၤ, ဘၣ်တဘၣ်ပှၤတနီၤနီၤကသ့ၣ်ညါအီၤ ကအိၣ်စ့ၢ်ကီးဝဲဒၣ်, အဝဲဒၣ်အိၣ်ဝဲဒၣ်ဖဲ Utica လၢ New York State အပူၤန့ၣ်လီၤ. အဝဲဒၣ်ကဲဝဲကဝီၤခိၣ်ခဲအံၤ, ဒီးမ့မ့ၢ်လၢကဝီၤလၢ်ခီတကပၤ လၢမုၢ်ထီၣ်လၢ်ခီတကပၤန့ၣ်န့ၣ် ပှၤလၢအကဲန့ၢ်ပကရၢခိၣ် ပကဝီၤခိၣ်န့ၣ်မ့ၢ်ဝဲဒၣ် သရၣ်ဒိၣ်ဖုသရၣ်ဒိၣ် Janet Craw အဝဲဒၣ်ကစၢ်ယွၤ ဒုးအိၣ်ဘှံးက့ၤအီၤလံ အဝဲဒၣ်အလီၢ်န့ၣ် ခဲသရၣ်ဒိၣ်ကပီၤထံ ဟံးက့ၤမူဒါဒီးကွၢ်ထွဲက့ၤဝဲဒၣ်ကဝီၤဖဲန့ၣ် ဖဲအဝဲ ကဝီၤခိၣ် အိၣ်ဘှံးအိၣ်သါက့ၤအဆၢကတီၢ် မ့မ့ၢ်ဒီးလၢ ပကိးဒၣ်လၢ Midwest South, Midwest South ဒီးန့ၣ်န့ၣ် အကဝီၤခိၣ်အီၤန့ၣ်မ့ၢ်ဝဲသရၣ်ဒိၣ်ဖျီစိသီ ပှၤလၢပံၤတခးတကပၤ အဝဲန့ၣ်အိၣ်ဝဲဒၣ်ဖဲန့ၣ် ဒီးမ့မ့ၢ်လၢ Midwest North လၢယအိၣ်တၢ်လီၢ်အ state ကဝီၤဖဲအံၤန့ၣ်န့ၣ် အကဝီၤခိၣ်မ့ၢ်ဝဲဒၣ်သရၣ်ဒိၣ်သန့လၢ မ့မ့ၢ်လၢ Central North ဟီန့ၣ် အကဝီၤခိၣ်မ့ၢ်ဝဲဒၣ်သရၣ်ဒိၣ်ကွဲၢ်ကဘီလ့ ဒီးပှၤတနီၤကသ့ၣ်ညါဝဲ ဖုသရၣ်ဒိၣ် Jerry Lin တဘျီခါမ့ၢ်ဝဲဒၣ်ကီၢ်ပသံၣ်မၠးမၠး ဖုသကိးသးဘျုးလံာ်စီဆှံကၠိခိၣ်အဖိခွါသဒါ အဖိခွါဒိၣ်တကတၢၢ်တဂၤအံၤန့ၣ် ကဲကီၢ်ခိၣ်လၢကီၢ်ယူရပၤ ဖိခွါသဒါအံၤန့ၣ် ကဲဝဲဒၣ်ကဝီၤခိၣ်လၢ Omaha, Nebraska လၢ Central North မ့မ့ၢ်လၢ Central South တကပၤဟီန့ၣ် ကဝီၤခိၣ်မ့ၢ်ဝဲဒၣ်သရၣ်ဒိၣ်စၢ်ထွဲ သရၣ်ဒိၣ်စၢ်ထွဲအမၢၤန့ၣ် မ့ၢ်ဝဲဒၣ်ဖုသရၣ်ဒိၣ်ဒွဲၣ်သိအဖိမုၣ် အဃိသတးဒီး မ့ၢ်ဝဲဒၣ်စ့ၢ်ကီးလၢပထံဖိကီၢ်ဖိ အကျါတဂၤ အတၢ်ဘၣ်ထွဲဘၣ်ဃးလိာ်သးအိၣ်စ့ၢ်ကီးဝဲဒၣ်ဖဲန့ၣ် ဒီးလၢမုၢ်နုာ်တကပၤ ပကိးဝဲဒၣ်လၢ West Coast အဝဲန့ၣ်ကမ့ၢ်ဝဲဒၣ်လၢ Arizona, California, Washington ဒီးလၢ Utah, Oregon ဖဲတံဘိၣ်ထူသ့ၣ်အိၣ်ဒၣ်အလီၢ်ဖဲန့ၣ်တခွ့ၣ်တခီ ဒီးပှၤလၢအကဲကဝီၤခိၣ်ဖဲန့ၣ်န့ၣ်မ့ၢ်ဝဲဒၣ်သရၣ်န့ၢ်ဘျုး ပှၤတနီၤကသ့ၣ်ညါအီၤ တသ့ၣ်ညါတသ့ၣ်ညါဘၣ် လၢပူၤကွံာ်က့ၤဝဲဒၣ်ဒီး သရၣ်ဒိၣ်ထံစဲးစ့ၢ်ကီးဒံး မ့ၢ်တၢ်လဲၤတုၤဒံးလၢကီၢ်စီဆှံတကပၤဒံး ဘၣ်မနုၤသရၣ်ဒိၣ်ထံစဲးန့ၣ် အဝဲအိၣ်ဝဲဒၣ်လၢ San Diego လၢ California State လၢန့ၣ်တကပၤဒီး ဒ်တချုးဟဲအခါန့ၣ် လဲၤမၤပဒံးတၢ်သးခုကစီၣ် လၢကီၢ်ဆီထံးတကပၤဒံးအဃိ ပှၤသ့ၣ်ညါအီၤ ဒီးအဝဲဒၣ် တၢ်သးစဲအိၣ်ဝဲဒၣ် ဒီးတၢ်အဲၣ်တၢ်ကွံန့ၣ်အိၣ်ဝဲဒၣ်လၢပကီၢ်ဆီထံးအဖိအလံၤသ့ၣ်တဖၣ်ဒီး အဝဲအုၣ်ကျဲးစၢးဂဲၤလိာ်ဝဲလၢကထံၣ်လိာ်အသးဖဲန့ၣ် အဃိသတးဒီး မ့ၢ်ဘၣ်တဲ လၢပဝဲ KBC USA တၢ်ကရၢကရိထီၣ်က့ၤသးအပူၤန့ၣ် ပဘၣ်သန့ၤဒၣ်ပသးလၢပကဝီၤနွံကဝီၤ အတၢ်မၤသကိးတၢ် ဒီးကဝီၤခိၣ်နၢ်သ့ၣ်တဖၣ် ဒီးကဝီၤဖိလံၤသ့ၣ်တဖၣ် လၢတၢ်သူၣ်ထီၣ်ဆီလီၤသး လၢကီၢ်အမဲရကၤအံၤအပူၤ လၢတၢ်မၤသကိးတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဒီးလၢကစၢ်ယွၤအဘျုးအဖှိၣ်အဃိသတးဒီး ပဒုးအိၣ်ထီၣ်ဘၣ်က့ၤစ့ၢ်ကီး ဝဲၤကျိၤဝဲၤဒ့သ့ၣ်တဖၣ်အပှၤနဲၣ်တၢ် ဒၣ်ဝဲစုာ်စုာ် ဒီးလၢပဝဲၤကျိၤဝဲၤဒ့အပှၤနဲၣ်တၢ်သ့ၣ်တဖၣ်န့ၣ် သရၣ်သမါဝဲၤကျိၤအပှၤနဲၣ်တၢ်န့ၣ်မ့ၢ်သရၣ်ဒိၣ် Livingstone Zhang အဝဲဒၣ် အိၣ်ဝဲဒၣ်လၢ California လၢ LA, Los Angeles ဒီးမ့ၢ်စ့ၢ်ကီးဝဲဒၣ်ပသရၣ်ဒိၣ်တဂၤ လၢအဟဲအိၣ်ဝဲဒၣ်လၢကီၢ်အမဲရကၤ ဒီးမၤလိဘၣ်ဖျိထီၣ်လံာ်စီဆှံကၠိဖဲအံၤ ဒီးအမၢစ့ၢ်ကီး သရၣ်ဒိၣ်စံမံၣ်ၡ့ အဝဲဒၣ်စ့ၢ်ကီးဟဲဖျိထီၣ်ဝဲဒၣ်လံာ်စီဆှံကၠိဒီး တကးဘၣ်မဲာ်ညါကဲဝဲပလံာ်စီဆှံကၠိခိၣ်လၢခ့ခါခဲအံၤဆၢကတီၢ် ဒ်န့ၣ်အသိးစ့ၢ်ကီး ပှၤနဲၣ်တၢ်လၢဘၣ်ထွဲဘၣ်ဃးဒီးသးစၢ်ဝဲၤကျိၤတကပၤ ဟီန့ၣ်န့ၣ်မ့ၢ်ဝဲဒၣ် သရၣ်အ့ဘ့န့စၢ်ကူၣ် အဝဲအိၣ်လၢ Texas တကပၤ ဒီးမ့မ့ၢ်လၢပိာ်မုၣ်ဝဲၤကျိၤ ပှၤနဲၣ်တၢ် မ့ၢ်ဝဲဒၣ်သရၣ်မုၣ် Mary ထူ ဖုသရၣ်ဒိၣ် Johnny ထူအဖိမုၣ် အသဒါ ဒီး မ့မ့ၢ်လၢ ခးတၢ်ဝဲၤကျိၤအပှၤနဲၣ်တၢ်န့ၣ် သရၣ်မုၣ်သဘျ့ဖီထူ မ့ၢ်စ့ၢ်ကီးဝဲဒၣ် ပဖုသရၣ်ဒိၣ် Johnny ထူအဖိမုၣ်တဂၤ အဝဲဒုးအိၣ်ဒၣ်လၢ South Carolina တကပၤ ဒီးဒ်န့ၣ်အသိးစ့ၢ်ကီးလၢဘၣ်ဃးဒီး လံာ်လဲၢ်ဝဲၤကျိၤ ပှၤနဲၣ်တၢ် ဘၣ်ဃးဒီး တၢ်ရၤလီၤလံာ်လဲၢ်ဝဲၤကျိၤတကပၤန့ၣ် မ့ၢ်ဝဲဒၣ်သရၣ်မုၣ်ဘျဲၣ်ထူ အိၣ်ဝဲလၢ San Francisco လၢ California တကပၤ ဒီးမ့မ့ၢ်လၢ Career Counseling တၢ်ကဟုကယာ် ဒီးတၢ်မၤဂ့ၤမၤစၢၤတၢ်အပှၤနဲၣ်တၢ်အံၤန့ၣ် မ့ၢ်ဝဲဒၣ်သရၣ်မုၣ် ထဲစံး သရၣ်မုၣ် Doctor အဲၣ်ဝါအဒဲမုၣ် အိၣ်ဝဲဒၣ်လၢ Arizona ကဲဒၣ်ပှၤနဲၣ်တၢ်လၢဘၣ်ဃးဒီး Career Counseling တကပၤ ဒ်န့ၣ်အသိးစ့ၢ်ကီး မ့ၢ်ကွၢ်ကဒါက့ၤဒီးလၢတၢ်သးခုကစီၣ်ပှၤနဲၣ်တၢ်န့ၣ် မ့ၢ်ဝဲဒၣ်သရၣ်ဒိၣ်အဲၣ်မှံ အဝဲအိၣ်ဝဲဒၣ်လၢ Wisconsin န့ၣ်လီၤ. အဃိသတးဒီး မ့ၢ်ဘၣ်ကွၢ်ကဒါက့ၤ ပဝဲၤကျိၤဝဲၤဒ့သ့ၣ်တဖၣ်န့ၣ် ပဒုးအိၣ်ထီၣ်ဝဲဒၣ် ဒီးလၢတချုးပဒုးအိၣ်ထီၣ်ဆၢကတီၢ်န့ၣ်န့ၣ် ပကွဲမုာ်စ့ၢ်ကီးဝဲဒၣ်ပှၤကညီဘျၢထံခဝ့ၡၢၣ် လၢအဝဲသ့ၣ်ကဟဲအိၣ်သကိးပှၤ အစှၤကတၢၢ်တနံၣ်န့ၣ် ယဲၢ်ဂၤယဲၢ်ဂၤ, ဒီးဒ်သိးပတၢ်ဘၣ်ထွဲတုၤလိာ်သးသုတ အဆၢသုတလီၤထီၣ်တဲာ်တဂ့ၤအဂီၢ်, ဒီးတကးဘၣ်အမဲာ်ညါလၢအဝဲသ့ၣ်တဖၣ်တၢ်ဟဲန့ၣ် ကဟ့ၣ်နီၣ်ဟ့ၣ်ခီစ့ၢ်ကီးဝဲ အတၢ်ဖံးတၢ်မၤ, ဒီးဟ့ၣ်ကူၣ်ဟ့ၣ်ဖးပဝဲဒၣ် KBC USA လၢပတၢ်စးထီၣ်ဟးလိလီၤပသးအဆၢကတီၢ်န့ၣ်ဒီး, ပလိၣ်ဘၣ်စ့ၢ်ကီးဝဲဒၣ် ပှၤကညီဘျၢထံခွ့ၡၢၣ် တၢ်ဟံးစုနဲၣ်ကျဲပှၤ, ဒီးတၢ်ဟ့ၣ်ကူၣ်ဟ့ၣ်ဖးပှၤသ့ၣ်တဖၣ် တဆီဘၣ်တဆီ လၢကစၢ်ယွၤအဘျုးအဖှိၣ်အဃိသတးဒီး ပဒုးအိၣ်ထီၣ်ဘၣ်ဝဲၤကျိၤသ့ၣ်တဖၣ်သ့ဝဲန့ၣ်လီၤ. ဒီးလၢယွၤအဘျုးအဖှိၣ်အဃိသတးလၢဝဲၤကျိၤဝံၤအလီၢ်ခံန့ၣ်ဒီး ပအိၣ်ဒီးတၢ်သူၣ်ဆူၣ်သးဂဲၤ, ခိၣ်နၢ်အါဂၤန့ၣ် အိၣ်ဒီးတၢ်တိာ်သူၣ်ပာ်သးလၢ ပကြၢးဒုးအိၣ်ထီၣ်စ့ၢ်ကီးပလံာ်စီဆှံကၠိတဖျၢၣ်လီၤ. ပမ့ၢ်ကွၢ်လၢပှၤကညီမဲာ်တၢ်ထံၣ်န့ၣ် မ့ၢ်တၢ်လၢအကီဝဲခဲဝဲ ဒိၣ်ဒိၣ်အါအါန့ၣ်လီၤ. ဘၣ်မနုၤအဃိလဲၣ်န့ၣ် နအိၣ်လၢကီၢ်အမဲရကၤ, အမဲရကၤလံာ်စီဆှံကၠိသ့ၣ်တဖၣ်အိၣ်ဝဲဒၣ်လံ, ဒီးန့ၣ်နကဟဲမၤထီၣ်ဒီးပှၤကညီလံာ်စီဆှံကၠိတဖျၢၣ်န့ၣ် ကသ့ဧါ, တၢ်ခွဲးတၢ်ယာ်ကအိၣ်ဧါ, တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး ပဝဲဒၣ်ပက KBC USA ပတၢ်တိာ်ထူအီၤန့ၣ် အိၣ်ဝဲဒၣ်အိၣ်ကွဲးအသးဖဲလံာ်မၤတၢ် ဆၢဖးဒိၣ် 13 ဆၢဖိ 47, အဂ့ၢ်ဒ်အံၤ, ယွၤမၤလိာ်ပှၤဒ်အံၤ, ယပာ်နၤလၢပှၤကလုာ်တဖၣ်အတၢ်ကပီၤအဂီၢ်, ဒ်သိးနကကဲထီၣ်တၢ်အုၣ်က့ၤခီၣ်က့ၤတၢ်ပၢၢ်လၢဟီၣ်ခိၣ်အကတၢၢ်လီၤ. ကစၢ်ယွၤအိၣ်ဒီးတၢ်မၤလိာ်ပှၤ လၢပကကဲထီၣ်တၢ်ကပီၤ လၢပှၤကလုာ်ဂၤအကျါ တုၤလၢဟီၣ်ခိၣ်အကတၢၢ်. အဃိသတးဒီး တမ့ၢ်ဘၣ်လၢတၢ်ဘၣ်ဆၢဘၣ်တီၤလၢပဟဲတုၤလၢကီၢ်အမဲရကၤဘၣ်. ပနာ်လၢမ့ၢ်ကစၢ်ယွၤဆှၢလီၤပှၤ ဒ်သိးဒီးပကကဲထီၣ်တၢ်ကပီၤ ဒီးကဲထီၣ်က့ၤဝဲဒၣ်တၢ်လၢ ကဲထီၣ်တၢ်ဘျုးတၢ်ဖှိၣ်တနီၤနီၤ တမံၤမံၤ လၢပပှၤကလုာ်လၢအိၣ်လီၤတဲာ်လၢထံလီၢ်ကီၢ်ပူၤ ထံဆၢကီၢ်ဆၢအဂီၢ်မ့ၢ်ဂ့ၤ, ဒီးလၢဖိပလံၤ ပှၤကလုာ်လၢဟဲတုၤလၢကီၢ်အမဲရကၤအဂီၢ်စ့ၢ်ကီးန့ၣ်ဒီး တသ့ဖဲအသ့ ပကမၤသကိးတၢ်အဂ့ၤကတၢၢ်န့ၣ် ပတၢ်တိာ်ပာ်အိၣ်ဒ်န့ၣ်. ဒီးခီၣ်ထံးအီၤန့ၣ် ဖုသရၣ်ဒိၣ်သးဂ့ၤန့ၣ် အဝဲလဲၤပှ့ၤန့ၢ်ဝဲဒၣ်ဟီၣ်ခိၣ်လီၢ်သ့ၣ်တဖၣ် လၢ Georgia, Georgia ဒီး မ့ၢ်ဝဲပလဲၤကွၢ်တၢ်လီၢ်တၢ်ကျဲ လၢသုမ့ၢ်ဘၣ်သူၣ်ဘၣ်သးန့ၣ် ပက သးကဟ့ၣ်နီၤ အဟံၣ်ဖိဃီဖိန့ၣ် သးကဟ့ၣ်ကလီလီၤ. လဲၤတ့ထီၣ်တၢ်သူၣ်ထီၣ်ဘှီထီၣ်ဖဲန့ၣ်, ဒီးဖဲန့ၣ်န့ၣ် ပကွဲမုာ်စ့ၢ်ကီး ပသရၣ်ဒိၣ် Doctor လၢကီၢ်ပသံၣ်မါမးအကၠိခိၣ်ကၠိနၢ်သ့ၣ်တဖၣ် လၢအဝဲသ့ၣ်တဖၣ်ကလဲၤဝဲ ဒီးကဟ့ၣ်ကူၣ်ဟ့ၣ်ဖးပှၤအဂီၢ်, ဒီးပသရၣ်ဒိၣ် Doctor ဆၣ်မုၢ်ထီၣ်စ့ၢ်ကီး လဲၤထံၣ်ဘၣ်ဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်, သရၣ်ဒိၣ် Doctor သ့ရွှ့ၣ်မ့ၢ်ဂ့ၤ, ဒီးသရၣ်ဒိၣ် Doctor အဝဲန့ၣ် တၢ်မနုၤလဲၣ် လၢကီၢ် ကၠိခိၣ်ခံ, ကၠိခိၣ်ခံလၢကီၢ်ပသံၣ်မါမး တဂၤစ့ၢ်ကီး အဝဲဒၣ်လဲၤတုၤဝဲဖဲန့ၣ်, ဒီးခီဖျိလၢပသရၣ်ဒိၣ် Doctor လၢၢ်ထူအတၢ်တီခိၣ်ရိၣ်မဲ ဒီးကွဲမုာ်စ့ၢ်ကီးပဝဲဒၣ် KBC USA ခိၣ်နၢ်သ့ၣ်တဖၣ် လၢပကလဲၤကွၢ်သကိးတၢ်လီၢ်တၢ်ကျဲ, ဒီးပှၤအါဂၤန့ၣ် လဲၤကွၢ်ဝဲဒီးဘၣ်သူၣ်ဘၣ်သးဝဲကစီဒီ ဘၣ်ဆၣ်သနာ်က့ဒီး တၢ်ဂ့ၢ်ကီအိၣ်ဝဲဒၣ်လၢ ပှၤလၢကဘၣ်တီခိၣ်ရိၣ်မဲအံးထွဲကွၢ်ထွဲ ပှၤလံာ်စီဆှံကၠိအဂီၢ်န့ၣ် တညီဘၣ်. တၢ်အိၣ်ဖှိၣ်ဖိအနီၣ်ဂံၢ်စ့ၢ်ကီးစှၤဝဲ, သရၣ်ဒိၣ် Doctor လ့ခၢၣ်ယၤ အဝဲဒၣ်လဲၤတုၤစ့ၢ်ကီးဝဲ လၢတၢ်ဟ့ၣ်ကူၣ်ဟ့ၣ်ဖးအဂီၢ် ဒီးတုၤလၢပလဲၤတုၤဘျီန့ၣ်ဒီး ပကွၢ်ကဒါက့ၤတဆီဘၣ်တဆီန့ၣ် တၢ်လီၢ်တၢ်ကျဲဒ်အိၣ်လံ, ဒီးတၢ်ခွဲးတၢ်ယာ်န့ၣ်အိၣ်လံ, ဘၣ်ဆၣ်သနာ်က့ဒီးတၢ်ဂ့ၢ်ကီအိၣ်ဝဲဒၣ်လၢ အဒိလံာ်စီဆှံကၠိဖိသ့ၣ်တဖၣ်အိၣ်အဃိ သရၣ်သ့ၣ်တဖၣ်မ့ၢ်အိၣ်အဃိန့ၣ် ပှၤလၢကဘၣ်ကွၢ်ထွဲအီၤအဂီၢ်န့ၣ် တမ့ၢ်တၢ်လၢအညီဘၣ်. ခံမံၤတမံၤအံၤန့ၣ်န့ၣ် တၢ်ကီတၢ်ခဲအိၣ်လၢ communication နတဲဖိတန့ၢ်ဘၣ်, လဲၤတုၤဖဲန့ၣ်န့ၣ် တဲဖိတန့ၢ်ဘၣ်, phone အ connection တအိၣ်လၢၤဘၣ်. အဝဲန့ၣ်တခါဒီးဒ်န့ၣ် တၢ်လဲၤထီၣ်က့ၤလီၤစ့ၢ်ကီး transportation စ့ၢ်ကီး မ့ၢ်တၢ်လၢအကီဝဲ, ဘၣ်မနုၤအိၣ်စီၤစုၤဒီးဝ့ၢ်ဖးယံာ်ညါလီၤ. ဒီး Georgia အဝ့ၢ်ခိၣ်လၢ Atlanta ဒီးဖဲန့ၣ်န့ၣ် ပကဘၣ်နီသိလ့ၣ် 2 နၣ်ရံၣ်ကျဲညါ, 2 နၣ်ရံၣ်ကျဲညါအဃိသတးဒီး တမ့ၢ်တၢ်အညီဘၣ်. လၢတၢ်ဂ့ၢ်ဒ်သိးယၤဖီခိၣ်န့ၣ်ဒီး ပဃ့ကညးက့ၤ ဖုသရၣ်ဒိၣ်သးဂ့ၤ လၢပဝံသးစူၤလီၤ ပကဟဲသူၣ်ထီၣ်လံာ်စီဆှံကၠိဖဲဒ်တမ့ၢ်တၢ်အညီဘၣ်. အဃိသတးဒီး တုၤလၢပအိၣ်ဖှိၣ်တၢၣ်ပီၣ်တၢၣ်ပီသကိးဂ့ၤလၢခံကတၢၢ်န့ၣ်ဒီး ဆၢတဲာ်က့ၤဝဲဒၣ်လၢ ပကက့ၤမၤလၢဝ့ၢ် Saint Paul Minnesota လီၤန့ၣ်ဒီး ပှၤအါဂၤ ဘၣ်သူၣ်ဘၣ်သးဝဲဒၣ်, ဒီးတုၤလၢဆၢကတီၢ်ဘၣ်ဒီး ပစးထီၣ်ဘၣ်ဝဲဒၣ် KBC USA ပလံာ်စီဆှံကၠိ ပကိးလၢ KTSC နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်လဲၤခီဖျိတခါ လၢပခိၣ်ပနၢ်သ့ၣ်တဖၣ်တၢ်တီခိၣ်ရိၣ်မဲ ဒီးတၢ်အိၣ်ဖှိၣ်ဖိသ့ၣ်တဖၣ်တၢ်ဆီၣ်ထွဲမၤစၢၤပှၤ, ဒီးပသ့ၣ်ညါလၢပတၢ်အိၣ်ဖှိၣ် ခိၣ်နၢ်မိၢ်ပၢ်အါဒံအါဂၤ ပပှၤကလုာ်လၢအိၣ်လီၤတဲာ်လၢထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ် သ့ၣ်နီၣ်ပှၤလၢတၢ်ထုကဖၣ်အဃိသတးဒီး ကစၢ်ယွၤဆှၢပှၤမၤဒိၣ်ထီၣ်ထီထီၣ်က့ၤ ပကရၢမိၢ်ပှၢ် KBC USA န့ၣ် လဲၤဘၣ်အသး တဆီဘၣ်တဆီ တဆီဘၣ်တဆီ ဒ်လၢမုၢ်မဆါတနံၤအံၤအသိး, ဒီးမဟါကၢၢ်လၢမုၢ်ခံနံၤန့ၣ် ပကတိၤသကိးတၢ်လၢ ပကမၤ Jubilee အနံၣ် 10 လၢလံာ်စီဆှံကၠိအ Jubilee အဂီၢ်န့ၣ်လီၤ. ဒီးအဝဲန့ၣ်ကမ့ၢ်ဝဲဒၣ်လၢ 2025, 2025 အဆၢကတီၢ်န့ၣ် ပကအိၣ်ဒီးတၢ်မၤလၤကပီၤ ကဲဝဲဒၣ်ပလံာ်စီဆှံကၠိပှဲၤဒီးအနံၣ် 10 အ Jubilee န့ၣ်လီၤ. ဒီးကၠိတဖျၢၣ်အံၤန့ၣ် အိၣ်ဖျဲၣ်ထီၣ်ဝဲဒၣ် ကၠိဖိသ့ၣ်တဖၣ်အါအါဂီၢ်ဂီၢ်လံ, ဒီးခဲအံၤကၠိဖိသ့ၣ်တဖၣ်စ့ၢ်ကီး ဟဲထီၣ်အါထီၣ်အါထီၣ်ဝဲ ထီၣ်ဘးလၢအကယၤဃၣ်ဃၣ်လံ. အဃိသတးဒီး ကဲထီၣ်က့ၤတၢ်ဘျုးတၢ်ဖှိၣ် ပှၤလၢအအိၣ်လၢကီၢ် Canada လၢအဘူးသ့ၣ်တဖၣ်စ့ၢ်ကီး ဟဲထီၣ်ကၠိအိၣ်ဝဲဒၣ်စ့ၢ်ကီး, ဒီးလၢကအိၣ်လၢကီၢ်အမဲရကၤပူၤသ့ၣ်တဖၣ် ဟဲထီၣ်လံာ်စီဆှံကၠိအိၣ်စ့ၢ်ကီးဝဲ, ဒီးပကမၤအီၤလၢတပယူာ်ဃီ ဒီတနံၣ်ကျၢၤဟီဒ်ဒီး တမ့ၢ်တၢ်ညီလၢပှၤလၢဟဲအိၣ်ဖဲသ့ၣ်တဖၣ်အဂီၢ်ဘၣ်. ဘၣ်မနုၤအဃိလဲၣ်န့ၣ် ပှၤအါဂၤန့ၣ် ဘၣ်ဂဲၤလိာ်စ့ၢ်ကီးတၢ်လၢဟံၣ်ဖိဃီဖိအဂီၢ် လၢဟံၣ်လဲၤဃီလဲၤအဂီၢ် လၢဖိဂီၢ်မါဂီၢ် ဖိဂီၢ်ဝၤဂီၢ်အိၣ်ဝဲဒၣ်အသိးန့ၣ်ဒီး ပအိးထီၣ်ဒၣ်အီၤတနံၣ်န့ၣ်ခံဘျီ, ဖဲလါမၤရှးန့ၣ်ခံနွံ, ဒီးလါ September န့ၣ်ခံနွံဒ်န့ၣ်အသိး တနံၣ်န့ၣ်ခံဘျီခံဘျီ, ဒီးတုၤလၢအဝဲသ့ၣ်တဖၣ်မၤလိဝဲဒၣ် တၢ်မၤလိလၢာ်ဝဲဒၣ်တစု, ဒီးကဘၣ်ကွဲးက့ၤဝဲ assignment ကဘၣ်မၤက့ၤ assignment သ့ၣ်တဖၣ် မ့ၢ်ဘၣ်ဘျီးဘၣ်ဒါအဃိသတးဒီး ပဟ့ၣ်အီၤလဲၤဖျိကၠိလံာ်သးသ့ဝဲဒၣ်န့ၣ်လီၤ. ပှၤလၢကဲခိၣ်ကဲနၢ်ခဲအံၤလၢကၠိခိၣ်အီၤန့ၣ်မ့ၢ်သရၣ်မုၣ်ဒိၣ် ဆံမုၢ်ရှဲၣ် ဒီးသရၣ်မုၣ်ဒိၣ် မၤလံအမုၣ်ဖိ လၢမ့ၢ်စ့ၢ်ကီးပက ကီၢ်နဲၣ်ရွဲၣ်သရၣ်ဒိၣ် တၢ်ထီၣ်လဲၢ်ထူအမၢန့ၣ်လီၤ. ဒီးကစၢ်ယွၤအဘျုးအဖှိၣ်အဃိသတးဒီး မ့ၢ်ဘၣ်ကွၢ်ကဒါက့ၤ ယနီၢ်ကစၢ်ဒၣ်ယဲ တၢ်လဲၤခီဖျိ လၢပဟဲတုၤလၢကီၢ်အမဲရကၤ ဒီးပစးထီၣ်မၤသကိးတၢ်သးခုကစီၣ်တၢ်ဖံးတၢ်မၤ လၢတၢ်အိၣ်ဖှိၣ် FKBC ဒီးလၢပကရၢကရိထီၣ်က့ၤဝဲ KBC USA ဒီးလၢပတၢ်ဖံးသကိးမၤသကိးအပူၤန့ၣ် တမ့ၢ်လၢပမၤအီၤတဂၤသ့ဘၣ်, ပဘၣ်မၤသကိးတၢ် ဒီးပခိၣ်ပနၢ်သ့ၣ်တဖၣ်, ပှၤလၢအကူၣ်ဘၣ်ကူၣ်သ့ လၢကစၢ်ယွၤဆှၢလီၤတ့ၢ်လံန့ၢ်ပှၤသ့ၣ်တဖၣ်, ပဝဲဒၣ်အီၤန့ၣ် ပဟဲလၢထံဆၢကီၢ်ဆၢ လၢပှၤဘၣ်ကီဘၣ်ခဲဒဲကဝီၤန့ၣ် ပတနူၤပၢၢ်တနၢ်ပၢၢ် ထံဂၤကီၢ်ဂၤတၢ်အိၣ်သးခဲလၢာ်ဘၣ်. ဒ်ပတဲလၢအပူၤကွံာ်အသိးန့ၣ် မ့ၢ်တၢ်လၢအကီဝဲခဲဝဲလၢပဂီၢ်လီၤ. ပှ့ၤတၢ်လီၢ်တၢ်ကျဲန့ၣ်ဒီး ဆိကမိၣ်လၢ ကဲပတၢ်လံ ပကဘှီဖဲပသးဒီးတသ့စ့ၢ်ကီးဘၣ်. ဒီးဒ်သိးဒီးပကရၢမိၢ်ပှၢ်ကဘၣ်တၢ် register အီၤ ဘၣ်ပနီၣ်လၢကီၢ်အမဲရကၤပဒိၣ်ကသ့အဂီၢ်န့ၣ်န့ၣ် ပဘၣ်လဲၤထံၣ်လိာ်သးဒီး lawyer လၢမ့ၢ်ဝဲဒၣ်ပီၢ်ရီတဂၤ လၢအဝဲဒၣ်ကဘၣ်ဟံးမူဟံးဒါဒီး ကွဲးထီၣ်န့ၢ်ဝဲလံာ် လၢမ့ၢ်ဝဲဒၣ် constitution သ့ၣ်တဖၣ်, ဒီးတုၤလၢ ကွဲးထီၣ်န့ၢ်ဝဲပှၤ ဒီးအဝဲ ပကွၢ်ကဒါက့ၤ ဒီးအိၣ်ဒီးတၢ်အၢၣ်လီၤစံၣ်ညီၣ်လၢကမျၢၢ်ဝံၤအလီၢ်ခံန့ၣ်ဒီး ပဝဲဒၣ် KBC USA န့ၣ် ဘၣ်တၢ်ပာ်ပနီၣ်ပှၤလီၤတံၢ်လီၤဆဲး တၢ်သ့ၣ်မၤပံာ်ပှၤလၢကီၢ်အမဲရကၤပဒိၣ်ပပှၢ် ဒ်မ့ၢ်တၢ်ကရၢကရိတခါ, ပအိၣ်ဒီးပတၢ်သဘျ့ ပအိၣ်ဒီးတၢ်ခွဲးတၢ်ယာ် လၢပမၤတၢ်သးခုကစီၣ်သ့ဝဲ လၢကီၢ်ပူၤကီၢ်ဆၢကီၢ်ချၢသ့ၣ်တဖၣ်သ့ဝဲဒၣ် လၢလၢပှဲၤပှဲၤန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ပစးထီၣ် ဒုးမၤဃုက့ၤတၢ်သးခုကစီၣ်တၢ်ဖံးတၢ်မၤ လၢပတဲဝဲၤကျိၤဝဲၤဒ့သ့ၣ်တဖၣ် တကးဘၣ်မဲာ်ညါပအိၣ်စ့ၢ်ကီးဒီး အဝဲတၢ်ဒိးပာ်စုသရၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် လၢတၢ်လီၢ်တတီၤဘၣ်တတီၤ လၢတၢ်အိၣ်ဖှိၣ်တဖုဘၣ်တဖု လၢ state တဘ့ၣ်ဘၣ်တဘ့ၣ် ခဲန့ၣ်သရၣ်ပာ်စုသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အါဂၤလံ. ဖဲတုၤသီခါန့ၣ် သရၣ်ဒိၣ်ပာ်စုန့ၣ်စှၤလီၤ. ဖဲတုၤသီခါန့ၣ် လၢ state ဖီပူၤန့ၣ် တၢ်အိၣ်ဖှိၣ်ကအိၣ်ဒၣ်ထဲတဖုဒီး အါန့ၢ်တဖုန့ၣ်ကအိၣ်ခံဖု, ခီဖျိလၢ FKBC န့ၣ် ထုးဖးအသးဒီးကလၤဝါတၢ်အိၣ်ဖှိၣ်အဃိ, ဘၣ်ဆၣ်သနာ်က့ဒီး မ့မ့ၢ်လၢဆၢကတီၢ်ခံခါခဲအံၤန့ၣ် တၢ်အိၣ်ဖှိၣ်လၢအအိၣ်သူၣ်လီၤဆီလီၤသးထဲလၢဝ့ၢ် state ဖီတဘ့ၣ်အပူၤန့ၣ် တၢ်အိၣ်ဖှိၣ်ဝဲဒၣ် 12 ဖုလံ. စးထီၣ်အသးလၢတဖုဘၣ်ဆၣ်ခဲအိၣ်ဝဲဒၣ် 12 ဖု, ပဝဲယဲယၤန့ၣ် ယမၤတၢ်လၢ FKBC 7 နံၣ်ဝံၤအလီၢ်ခံန့ၣ်ဒီး မ့ၢ်လၢပတၢ်အိၣ်ဖှိၣ်ခိၣ်နၢ်တနီၤန့ၣ် အဝဲသ့ၣ်တဖၣ်ထံၣ်ဝဲဒၣ်လၢတၢ်အိၣ်ဖှိၣ်န့ၣ် ဒိၣ်ထီၣ်လဲၢ်ထီၣ် လိၣ်ဘၣ်အါထီၣ်က့ၤတၢ်လီၢ်တၢ်ကျဲ, ဒီးဖဲန့ၣ်ဒီးပဃ့န့ၢ်တၢ်ခွဲးတၢ်ယာ် ပတီၢ်ထီၣ်လံာ်ပရၢ ဆူ FKBC ဒ်သိး အဝဲသ့ၣ်တဖၣ်ကဆိကတီၢ်ကွံာ်ပှၤလၢတၢ်ဖံးသကိးမၤသကိးလၢပကမၤသကိးတၢ်ဒီး န့ၣ် တၢ်အိၣ်ဖှိၣ် လၢတၢ်သူၣ်ထီၣ်ဆီထီၣ်ကဒီးတၢ်အိၣ်ဖှိၣ်လၢအသီတဖု, ဖဲန့ၣ်န့ၣ် ပစးထီၣ်ကရၢကရိလီၤက့ၤဝဲဒၣ်တၢ်အိၣ်ဖှိၣ်တဖုလၢပကိးလၢ KNBC ကညီ Baptist Church ကညီလၢခရံာ်ဖိတၢ်အိၣ်ဖှိၣ်, ဒီးပတၢ်အိၣ်ဖှိၣ်ဝဲန့ၣ်န့ၣ် ခဲအံၤန့ၣ် ကစၢ်ယွၤအဘျုးအဖှိၣ်အဃိ ပပှ့ၤန့ၢ်ဘၣ်တၢ်လီၢ်တတီၤလၢအပူၤကွံာ်လၢ Harris ပလဲၤဘၣ်လၢ Saint Paul န့ၣ် ကအိၣ်ဝဲဒၣ် မံးနံး 40 အဘျဲၣ်, ဘၣ်ဆၣ်သနာ်က့ဒီး လၢယွၤအဘျုးအဖှိၣ်လၢတၢ်တပာ်သူၣ်ပာ်သးန့ၣ် ပဟဲက့ၤထံၣ်န့ၢ်ကဒီးတၢ်လီၢ်လၢပှၤကဆါဝဲဒၣ်သရိာ်တဖျၢၣ် ဂ့ၤဒိၣ်မး ဖဲ Saint Paul ဒီး ပဟဲက့ၤပှ့ၤကဒီး, မ့မ့ၢ်ပတၢ် ပသရိာ်လၢအယံၤတဖျၢၣ်ဒီး ပလဲၤပှ့ၤအီၤဒီးပဟ့ၣ်အပှ့ၤတူၢ်လၢာ်လံ, ဖဲန့ၣ် တၢ်ပာ်ပနီၣ်ဝဲဒၣ်အပှ့ၤ 7 ကလီၢ် dollar, မ့မ့ၢ်ခဲအံၤတဖျၢၣ် တၢ်သူၣ်ထီၣ်ခဲတဖျၢၣ်န့ၣ် အိၣ်ဝဲဒၣ် 18 ကလီၢ်, 18 ကလီၢ်န့ၣ် ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် သူၣ်ဆူၣ်သးဂဲၤဝဲတကူၣ်သ့ၣ်ဒီး ကစၢ်ယွၤအဘျုးအဖှိၣ်အဃိသတးဒီး ပဟံးန့ၢ်အီၤ ဝံၤဒီးပာ်စီဆှံဘၣ်အီၤ, ဒီးလၢတၢ်ပာ်စီဆှံအဆၢကတီၢ်န့ၣ် ပသရၣ်ဒိၣ်အဲၣ်လီၤလးမ့ၢ်ဂ့ၤ, ပသရၣ်ဆၢပှ့ၤသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်ဘျံးလီၤလး လၢမ့ၢ်ဖုစၢၣ်ဒိၣ် အဝဲဒၣ်ဒ့န့ၢ်ပှၤတၢ်, ဒီးအဝဲသ့ၣ်တဖၣ်န့ၣ် ကွဲးန့ၢ်ပှၤတၢ်သးဝံၣ်, ဒီးသရၣ်ဒိၣ်ကျဲၤကီၢ် ဖဲအိၣ်မူဒံးအခါ ဟဲအိၣ်သကိးယၤဒီး ကွဲးပာ်န့ၢ်ပှၤ တၢ်ပာ်စီဆှံ သရိာ်အတၢ်သးဝံၣ်, အဝဲအိၣ်ဘှံးက့ၤဘၣ်ဆၣ်သနာ်က့ဒီး တၢ်သးဝံၣ်န့ၣ် အိၣ်မူဝဲဒၣ်ဒီးပှၤ တုၤလၢမုၢ်မဆါတနံၤညါအံၤလီၤ. အဃိန့ၣ်ဒီး မ့ၢ်ဘၣ်ကွၢ် ကစၢ်ယွၤအဘျုးအဖှိၣ်တခါအံၤန့ၣ် လီၤလိၢ်လီၤလးဒိၣ်မး ပနၢ်ပၢၢ်လၢအဂ့ၢ်တသ့ဘၣ်. တၢ်ဒ့မၤနးမၤဖှီၣ်ပှၤ ဒ့ကီဒ့ခဲ တၢ်ဆီၣ်သနံးပှၤကပၤကပၤဘၣ်ဆၣ်သနာ်က့ဒီး ခရံာ်အဘီအမုၢ်တၢ်အိၣ်ဖှိၣ်လၢကီၢ်အမဲရကၤအပူၤန့ၣ် တဆံးလီၤစှၤလီၤဘၣ်အမဲာ်ညါ ဒိၣ်ထီၣ်ဆူၣ်ထီၣ် အါထီၣ်ဂီၢ်ထီၣ်ဝဲဒၣ်ကွ့ၢ်ကွ့ၢ် ဒ်လၢပထံၣ်ဘၣ်လၢမုၢ်မဆါတနံၤညါအံၤအသိးလီၤ. ဒီးသုကနၢ်ဟူဘၣ်ပကစီၣ်အကလုာ်ကလုာ်လီၤ. ဒီးလၢအကလုာ်ကလုာ်အကျါန့ၣ် တၢ်ကစီၣ်မ့ၢ်ပာ်ဖျါထီၣ်ဝဲဒၣ်လၢ COVID ဘၣ်ပှၤအဆၢကတီၢ်န့ၣ်န့ၣ် ပှၤသံဝဲဒၣ်အါအါဂီၢ်ဂီၢ် တဒိးကွဲဘၣ်. ကီၢ်ဟီၣ်ခိၣ်ဒီတဘ့ၣ်ညါန့ၣ် ပာ်ပနီၣ်န့ၣ် ပှၤသံအါကတၢၢ်န့ၣ် အမဲရကၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်အဃိ လၢပပှၤသံအကျါဒ်ဒီးပှၤခိၣ်ပနၢ်သ့ၣ်တဖၣ် ပာ်ထွဲဝဲဒၣ်တနီၤ ပှၤလၢပအဲၣ်အီၤ ပတံၤသကိးပှၤမၤသကိးတၢ်သ့ၣ်တဖၣ် ဒီးပဝဲဒၣ်လၢပအိၣ်မူအိၣ်လီၤတဲာ်ဒံးသ့ၣ်တဖၣ်ဒီး ကစၢ်ယွၤဟ့ၣ်ဒံးပှၤအခွဲးလၢ ပကဘၣ်ဖံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲ စးထီၣ်လၢယဟဲ ဒီးပကရၢကရိလီၤက့ၤ KBC USA အခီၣ်ထံးအီၤဒ်ဒီး ပှၤဃုထၢထီၣ်ယၤဒ်ကရၢခိၣ်ခံ ဝံၤလီၢ်ခံဒီး လၢခံတၢ်ဃုထၢထီၣ်က့ၤ လီၤဘၣ်ကဒါက့ၤလၢ ကရၢခိၣ်ဒီးယမၤအီၤ ဒီးပတၢ်သိၣ်တၢ်ဘျၢန့ၣ်အိၣ်ဝဲဒၣ်လၢ ပှၤလၢအမၤတၢ်လၢတၢ်ကရၢမိၢ်ပှၢ်အပူၤန့ၣ် ကဘၣ်မ့ၢ်ဝဲ 3 နံၣ် 3 term, 3 နံၣ် 3 term အဃိဒီး ယတၢ်န့ၣ် စးထီၣ်လၢ 2014 တၢ်ဃုထၢဝံၤဒီး ခဲအံၤန့ၣ်ကအိၣ်ဝဲဒၣ် 9 နံၣ်လံ. 9 နံၣ်လံ လၢကဲထီၣ်ကရၢခိၣ်န့ၣ် အဃိသတးဒီး တနံၤညါအံၤန့ၣ်မ့ၢ်အကတၢၢ်တနံၣ်, အိၣ်ဒီးအကတၢၢ်တနံၣ်အဃိသတးဒီး ပကဘၣ်လဲၤထံၣ်လိာ်အိၣ်ဖှိၣ်က့ၤ လၢ Indiana ခဲကၢၢ်, ဒီးပဆၢမုၢ်လၢ်လၢပခိၣ်ပနၢ်လၢပှၤကညီဘျၢထံ Christian မ့ၢ်ဂ့ၤ, လၢဆီတံၢ်သီတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် မ့ၢ်ချုးမ့ၢ်ဒၣ်ဒီး ဟဲအိၣ်သကိးပှၤ ဟဲထံၣ်လိာ်အိၣ်ဖှိၣ် ဟ့ၣ်ကူၣ်ဟ့ၣ်ဖးစ့ၢ်ကီး ပကရၢမိၢ်ပှၢ် KBC USA လၢတၢ်ဖံးသကိးမၤသကိးအဂီၢ် လၢ 2023 နံၣ်အပူၤအတ့ၢ်အံၤ ဒ်လီၢ်အိၣ်အသိး မ့ၢ်ပတၢ်ဃ့ကညးကွဲမုာ်ဘၣ်သုန့ၣ်လီၤ. သ့ၣ်ညါလၢတနံၤညါအံၤန့ၣ် ပ KBC USA န့ၣ် ပကတူၢ်လိာ်စ့ၢ်ကီးဝဲ Global Youth Fellowship အဃိသတးဒီး ကလီၤဘၣ်ဝဲဒၣ်လၢ Texas လၢ Amarillo သရၣ်ဒိၣ် Rainbow အိၣ်တၢ်လီၢ် အဃိသတးဒီး သးအိၣ်ကွဲမုာ်ဘၣ်စ့ၢ်ကီး သူၣ်စၢ်သးဘီၣ်ခိၣ်နၢ်သ့ၣ်တဖၣ် သုခိၣ်သုနၢ်မ့ၢ်ဟ့ၣ်သုတၢ်ပျဲ ဒီးကစၢ်ယွၤကဃုထၢသုစ့ၢ်ကီးလၢသုကဟဲအိၣ်ဖှိၣ်ရိဖှိၣ်ဘၣ်သကိးဒီးပှၤ ဟဲဟးဘၣ်စ့ၢ်ကီးလၢကီၢ်အမဲရကၤ ဒီးကမ့ၢ်စ့ၢ်ကီးတၢ်ခွဲးတၢ်ယာ်ဂ့ၤ လၢပတၢ်ထံၣ်လိာ်မၤသကိးတၢ်ဆူညါခီအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်လဲၤခီဖျိတၢ်အုၣ်သး လၢဘၣ်ဃးဒီးတၢ်သူၣ်လီၤဆီလီၤဝဲဒၣ် KBC USA တၢ်သးခုကစီၣ်တၢ်ဖံးတၢ်မၤလၢကီၢ်အမဲရကၤအပူၤ လၢကျဲဒ်လဲၣ်ဒ်လဲၣ် ဒီးပမၤအီၤဒ်လဲၣ် ဒီးတၢ်ဒိၣ်ထီၣ်ထီထီၣ်အိၣ်ဝဲဒၣ်ထဲလဲၣ်ထဲလဲၣ်န့ၣ်လီၤ. ဒီးပဆၢမုၢ်လၢ်လၢပကရၢမိၢ်ပှၢ်အံၤန့ၣ် ကကဲထီၣ်တၢ်မၤစၢၤဒီးတၢ်ဘျုးတၢ်ဖှိၣ် တသ့ဖဲအသ့ လၢပှၤလၢဘၣ်လိၣ်ဘၣ်တၢ်မၤစၢၤလၢပထံလီၢ်ကီၢ်ပူၤ လၢပှၤကညီဘျၢထံခဝ့ၡၢၣ် ဒီးလၢကီၢ်အဂၤသ့ၣ်တဖၣ်မ့ၢ်ဂ့ၤ, လၢထံဆၢကီၢ်ဆၢသ့ၣ်တဖၣ်အဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. အဝဲကမ့ၢ်တၢ်အုၣ်အသးစ့ၢ်ကီးတခါလၢ ကဲထီၣ်တၢ်မၤစၢၤ ဒီးတၢ်ဘျုးတၢ်ဖှိၣ်လီၤ. တၢ်သံကွၢ်သံဒိးမ့ၢ်အိၣ်ဒီးသံကွၢ်သ့လီၤ. မ့ၢ်ဝံၤလီၢ်ခံတၢ်ဆၢကတီၢ်မ့ၢ်အိၣ်လီၤတဲာ်ဟီဒ်ဒီး ယကအုၣ်က့ၤအသးလၢယတၢ်ကွၢ်ဆၢၣ်မဲာ်လဲၤခီဖျိလၢတၢ်ဘၣ်ဆူးဘၣ်ဆါ, ယလဲၤထီၣ်တၢ်ဆါဟံၣ် အတၢ်လဲၤခီဖျိသ့ၣ်တဖၣ်လၢတၢ်ဆါဟံၣ်ပူၤ, လၢကီၢ်အမဲရကၤပူၤန့ၣ် ပဘၣ်ထီၣ်တၢ်ဆါဟံၣ်ဒ်လဲၣ်, ဒီးပှၤကူစါပှၤဒ်လဲၣ်, ပဘၣ်လဲၤခီဖျိအီၤဒ်လဲၣ်ဒ်လဲၣ်သ့ၣ်တဖၣ်န့ၣ်ဒီး တၢ်ဆၢကတီၢ်မ့ၢ်အိၣ်ဒံးအဃိ ပကဒုးသ့ၣ်ညါလီၤနၢ်ဟူလီၤက့ၤပသးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မး, ပှၤဘၣ်မူဘၣ်ဒါပှၤပၢၤလီၢ်ဆ့ၣ်နီၤ မတၤလဲၣ်တဒိၣ် တၢ်သံကွၢ်သံဒိးတမံၤဒံးဧါ. တၢ်သံကွၢ်သံဒိးအိၣ်တမံၤမံၤဒံးဧါ, လၢအတံၤတၢ်အုၣ်အသး တၢ်လဲၤခီဖျိ တၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်လၢပအဲၣ်ဒိးသံကွၢ် အိၣ်တမံၤမံၤဒံးဧါ. ကဲ ပဝဲၢ်မုၢ်သရၣ်မုၣ်စၢ်လါမုၣ် ကသံကွၢ်ဝဲဒၣ်. တကျဲၤဒီး ယဘၣ်လၢညါကမံခ့သးတၢ်မၤဟးသးလီၤ. တၢ်ဘျုးဒိၣ်မးလီၤ. ပသရၣ်ဒိၣ်တဲဒၣ်ဒ်ဒီး တၢ်လဲၤမၤတၢ်လၢအန့ၣ်န့ၣ် ကီၢ်အမဲရကၤ လၢစ့ၣ်ဖီန့ၣ်န့ၣ်ဒီး အဝဲဒၣ်အတၢ်ဖံးတၢ်မၤဒ်လဲၣ်ဒိၣ်မးထီဒိၣ်မးအဃိဒီး ပအဲၣ်ဒိးသ့ၣ်ညါမး ဝဲၤကျိၤန့ၣ်အိၣ်ဝဲဒၣ်ပှဲၤပှဲၤကျိၤလဲၣ်မးနီၤ လၢတၢ်န့ၣ်န့ၣ် တၢ်ဖံးတၢ်မၤအပူၤန့ၣ် ဝဲၤကျိၤလၢအဝဲန့ၣ်ကီၢ်အမဲရကၤလၢ KBC USA န့ၣ် ဝဲၤကျိၤခါ 10 လၢ သုကမိၣ်မ့ၢ် ပာ်ဃုာ်ဒီး လံာ်စီဆှံကၠိ လံာ်စီဆှံကၠိ မ့ၢ်ကယဲၢ်ထီၣ်န့ၣ် တပှဲၤတဝာ် နၢ်ဟူဧါ. မ့ၢ် ဒ်လဲၣ် ဝဲၤကျိၤ ဝဲၤကျိၤဒ်လဲၣ် ခီမ့ၢ်န့ၣ် ပအဲၣ်ဒိးသ့ၣ်ညါလၢဝဲၤကျိၤန့ၣ် အခီမ့ၢ်တၢ်ကဟုကယာ်ဝဲၤကျိၤ တၢ်သးခုကစီၣ်ဝဲၤကျိၤမး အိၣ်ပှဲၤကျိၤလဲၣ်ဒ်န့ၣ်. ဒီးဝဲၤကျိၤခါ 10 မး ပာ်ဃုာ်ဒီးလံာ်စီဆှံကၠိန့ၣ် မၤခါဒီး ခဲလၢာ်ခဲဆ့ ကဝီၤန့ၣ် အိၣ်ပှဲၤကဝီၤလဲၣ်သရၣ်. ကဝီၤ နွံကဝီၤ နွံကဝီၤ နွံကဝီၤ. မ့ၢ် ဒီးသရၣ်ဟးဝ့ၤဝီၤန့ၣ် အိၣ်ပှဲၤဂၤလဲၣ်သရၣ်. သရၣ်ဟးဝ့ၤဝီၤတအိၣ်ဘၣ် အဝဲပတၢ်န့ၣ် သရၣ်ဟးဝ့ၤဝီၤတအိၣ်ဘၣ် ပဘၣ် တအိၣ်ဝဲ တအိၣ်နီတဂၤဘၣ် နကဟဲဧါ နမ့ၢ်ဟဲဒီး ပက မ့ၢ်နကဟးဝ့ၤဝီၤစ့ၢ်ဝဲ ဖဲပှၤလၢကဟ့ၣ်လီၤအသးလၢဒ်သိးဒီး ကဟးဝ့ၤဝီၤဒ်န့ၣ် လၢဆၢလၢာ်ကတီၢ်န့ၣ်တအိၣ်ဘၣ် လၢပကရၢမိၢ်ပှၢ်န့ၣ်န့ၣ် အါဒၣ်တက့ၢ်ပှၤလၢကဲခိၣ်ကဲနၢ် ကဲကရၢခိၣ်နၢ်မ့ၢ်ဂ့ၤ ပှၤနဲၣ်တၢ်သ့ၣ်တဖၣ်န့ၣ် ဝဲၤကျိၤပှၤနဲၣ်တၢ်န့ၣ် မ့ၢ်ဒၣ်တၢ်အိၣ်ဖှိၣ်သရၣ် သရၣ်မုၣ်သ့ၣ်တဖၣ် အဃိသတးဒီး မ့မ့ၢ်လၢပှၤဟးဝ့ၤဝီၤန့ၣ်န့ၣ် ပဆၢၣ်သၢတၢ်ဒ်သိးတၢ်သးခုကစီၣ်ပှၤနဲၣ်တၢ် ဒီးတံၤသကိးသ့ၣ်တဖၣ်ဃုထၢထီၣ်ဝဲဒၣ်ဒီးလဲၤဝဲ, ဒီးဒ်န့ၣ်အသိးသးစၢ်ဝဲၤကျိၤ အဝဲသ့ၣ်ဃုထၢဒီးလဲၤဒၣ်ဝဲဒ်န့ၣ်, ဒီးခဲအံၤန့ၣ်မ့ၢ်လၢပလံာ်စီဆှံကၠိအိၣ်ထီၣ်လံအဃိဒီး ကၠိဖိလီၢ်လံၤကရၢဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ကရၢကရိထီၣ်အသးဒီး ဟးဝ့ၤဝီၤဝဲဒၣ်လၢ state တဘ့ၣ်ဘၣ်တဘ့ၣ် လၢကဝီၤတခါဘၣ်တခါဒ်န့ၣ် ဒီး သရၣ်န့ၣ်န့ၣ် အဲၣ်ဒိးတဲမ့ၢ်လၢပလဲၤလၢ Jubilee မ့ၢ်နီၤ, အဃိန့ၣ်န့ၣ် ပဘၣ်လဲၤဒ်လဲၣ်ဘၣ် ပတီၢ်တဘၣ်အီၤ. ဒီးနဘၣ်ဒိးကဘီယူၤလဲၣ်, နဟဲတုၤဝဲလဲၣ်, နဘၣ်ဒိးကဘီယူၤအီၤ. န့ၣ်န့ၣ်ဒီး ယသးလဲၤတနံၤတခီဒီး အန့ၣ်န့ၣ် ယလဲၤဘျုးယသးဒီး ယထံၣ်လီၤကလၤဝါမ့ၢ်ဒၣ်ဒီး ယသးကနီၤကနီၤကနီၤဘျီဒီး အဝဲဘျုးယၤဘျီ ယတဲဒီးမနုၤမးတဘၣ်လၢၤ, ဘျီယတဒိးဘၣ်လၢကဘီယူၤဘၣ်န့ၣ် အဃိသတးန့ၣ်န့ၣ် သရၣ်န့ၣ်န့ၣ် အဝဲန့ၣ်န့ၣ်န့ၣ်ဒီး ကိးန့ၣ်မ့ၢ်ပလဲၤ, နာ်သက့န့ၣ် သရၣ်ဧၢ ပလဲၤဒုး အန့ၣ်လၢကဘီယူၤဒီးတဘၣ်ဘၣ်ဒီး ပကတိၤကလိၤဝါကျိာ်တဘၣ်အဃိဒီး ပကလဲၤလီၤလၢတၢ်ထုကဖၣ်လီၤမ့ၢ်နီၤ. ဒီးသရၣ်ဒိၣ်သးဒူ အုၣ်သးတဲမီၢ်ဝဲန့ၣ်န့ၣ် တဲဝဲဒၣ် သးလဲၤလၢအမဲရကၤသးယိ လၢ embassy ဒီးဘၣ်သံကွၢ်အီၤလၢပယီၤကျိာ် ဘယ်သွားမလဲ အမေရိကသွားမယ် ဘာသွားလုပ်မလဲ ဘုရားသွားရှိခိုးမယ် ဒီးသွားလို့ရပြီ တၢ်ဝံၤလီၤ မ့ၢ်တၢ်တသံကွၢ်လီၤလီၤဆီဆီ ပှၤတကျါန့ၣ်မ့ၢ်အဲၣ်ဒိးပျဲနၤန့ၣ် ပျဲနၤညီညီဖိလီၤ မ့ၢ်တအဲၣ်ဒိးတပျဲနၤန့ၣ် ဟးမၤကွံာ်မၤကွၢ်သးဒီး အိၣ်မျိုးမျိုး အဲၣ်ကန့ၣ်မျိုး မ့ၢ်အဲၣ်ဒိးပျဲနၤန့ၣ် မ့ၢ်တလိၣ်န့ၣ်တဲတၢ်ဒိၣ်ဒိၣ်အါအါ ဒိၣ်ဒိၣ်သီသီတၢ်နီတမံၤဘၣ်. ဒ်န့ၣ် ဘါထုကဖၣ်သးအီၤ လဲၤတဘျီမ့ၢ်တန့ၢ် လဲၤခံဘျီ ခံဘျီန့ၣ် သၢဘျီ သၢဘျီန့ၣ် လွံၢ်ဘျီ အဘျီမ့ၢ်အါဒီး နဟဲဘၣ်လီၤ မ့ၢ်တဟဲဘၣ်တဘျီ ဟဲဘၣ်တဘျီလီၤ တလိၣ်ဘၣ် တလိၣ်သးဟးဂီၤဘၣ်. ပှၤတသံကွၢ် မ့ၢ်သံကွၢ်တဘီသရၣ်မုၣ် ပှၤတသံကွၢ် မ့ၢ်တသံကွၢ်ဒီး ယသးကသံကွၢ်တစဲးဖိ တဘီတဘီ ယဲန့ၣ် အဖံဟ့ၣ်လံလၢ Australia ခီ ဒီးသရၣ်ဒိၣ်ဒုး ဟဲဟးတဘျီဒုးယထံၣ်လီၤမးန့ၣ် အဃိဒၣ် သးခုလၢထံၣ်ဘၣ်က့ၤနၤ ဒီးနၢ်ဟူဘၣ်က့ၤနတၢ်ကစီၣ်မး သရၣ်ဝဲဖးယကွဲဟီန့ၣ် ပအိၣ်လၢကီၢ်ပယီၤ ပအိၣ်လၢလၢ်ခီတကပၤစ့ၢ်ကီး သရၣ်ဒုး ပတသ့ၣ်ညါအါန့ၣ်ဘၣ်မး နာ်က့ ယနၢ်ဟူန့ၣ် န whole family န့ၣ် မၤတၢ်သးခုကစီၣ်မ့ၢ်ဧါ ကိးဂၤဒဲး သုဒီပုၢ်ဝဲၢ်ခဲလၢာ် မ့ၢ်တဲဒ်န့ၣ်ဒီး တကမၤစ့ၢ်ကီးဘၣ် မ့ၢ်ပမၤတၢ်သးခုကစီၣ်ကတီၤလီၤ မ့ၢ်ဘၣ်မနုၤလဲၣ် မ့ၢ်ဖဲလၢ Australia တဖျိလံာ်စီဆှံကိးဂၤဒဲးဘၣ် ပအိၣ်ဒီပုၢ်ဝဲၢ်အိၣ်နွံဂၤန့ၣ် ဖျိလံာ်စီဆှံယဲၢ်ဂၤ မ့ၢ် အတဖျိဘၣ်ခံဂၤ မ့ၢ် မၤတၢ်သးခုကစီၣ်ကိးဂၤဒဲးလီၤမး မ့ၢ်မၤ လၢသနၢၣ်ဒၣ်ဝဲ မ့ၢ် ဘၣ်မနုၤလဲၣ်စ့ၢ် ဖဲအံၤခီန့ၣ် သရၣ်ဒိၣ်ယၤရူၢ်အိၣ် ဝံၤဒီးသရၣ်မုၣ်အန့ၣ်န့ၣ် အသဒၣ်မုၣ်န့ၣ် သရၣ်မုၣ်ဆၢခု လၢမီကဘံယၤ မ့ၢ် မ့ၢ် အဃိန့ၣ် အဃိန့ၣ် တဂၤ ယပုၢ်တဂၤန့ၣ် အိၣ်ဝဲဒၣ်လၢ New Zealand မ့ၢ်သရၣ်ဘၣ်ဘျုး တၢ်ဘၣ်ဘၣ်ဘျုး မ့ၢ် မ့ၢ် အဂၤရၢအိၣ်လၢအမဲရကၤ အဂၤ အမဲရကၤအိၣ်ယၤတဂၤလီၤ ပှၤဂၤပှၤတဟဲနီတဂၤ အဝဲသ့ၣ်အိၣ်တ့ၢ်ယဲန့ၣ် အိၣ်တ့ၢ်လၢကီၢ်ဆီထံး လၢလၢၢ်ဒိၣ် ယပုၢ်သရၣ်ဒိၣ်ဟူဆၢအီၤန့ၣ် ကဲဝဲဒၣ် အဝဲကီၢ်ဆီထံး အကီၢ်နဲၣ်ရွဲၣ်သဃဲ ဒီးလၢသရၣ်အဲၣ်နံၣ်ဆၢ အသဒါတဂၤအီၤန့ၣ်န့ၣ် ကဲဝဲဒၣ်တၢ်ကဟုကယာ်တၢ်မၤဂ့ၤမၤစၢၤ ပှၤဘၣ်မူဘၣ်ဒါတဂၤ လၢကီၢ်ဆီထံး ministry တၢ်ခုကစီၣ် family လီၤမး the whole family န့ၣ် လုၢ်တၢ်သးလၢကစၢ်ယွၤလီၤ ဒီးမ့ၢ် ပသ့ၣ်ညါဘၣ်လၢသရၣ် နဃ့ပျးပှၤနဂ့ၢ်ဒီး ပထံၣ်ဘၣ်လၢ နဆီၣ်လီၤနသး အလၢာ်ခၢၣ်လီၤမးမး ဒီးနဂုာ်ကျဲးစၢးတၢ်သပှၢ်ပှၢ် အိၣ်ဒီး တၢ်တူၢ်ဆါသးဖးနးညါအဃိဒီး ခဲအံၤဒုးကစၢ်ယွၤ မၤလၤကပီၤက့ၤနၤမး မၤလၤကပီၤနၤဒီးလၢ ဆှၢနၤလၢအမဲရကၤဒီး နလဲၤတုၤဆိဘျီန့ၣ် နဘၣ်စးထီၣ်က့ၤကဒီးလၢအခီၣ်ထံး နဘၣ်တူၢ်ဆါကဒီးသးန့ၣ် ဘၣ်မနုၤလဲၣ်န့ၣ် ပှၤလၢအလဲၤတုၤဆိတကြၢးန့ၣ် ဒ်န့ၣ်အသိးလီၤမး အဃိန့ၣ် ယနၢ်ပၢၢ်မး ယနၢ်ပၢၢ် နတၢ်အဲၣ်ဘၣ်ကစၢ်ယွၤ အဲၣ်ဘၣ် ministry အတၢ်ဖံးတၢ်မၤအဃိန့ၣ် ကစၢ်ယွၤ ပာ်ထီၣ်ထီက့ၤနၤခဲအံၤမး ဒီးပသးခုလီၤ တၢ်မၤဒုးအါထီဘိလီၤ အဃိန့ၣ်ဒီး ကစၢ်ယွၤဆှၢဘၣ်လၢကီၢ်သၢဘ့ၣ်တဘ့ၣ်န့ၣ် တမ့ၢ်လၢယဲဒၣ်န့ၣ်မး ပှဲၤဒုးတမ့ၢ်လၢပကြၢးဘၣ်ဘၣ်နာ်က့ ကစၢ်ယွၤဆှၢပှၤဆူ Australia ဘၣ် ပတနၢ်ဟူ Australia အဂ့ၢ်နီတဘျီ သ့ၣ်ညါ Australia အဂ့ၢ် ဟဲတုၤတဘျီ ပဘၣ်ဂုာ်ကျဲးစၢးဖးဒိၣ်ညါ အဃိန့ၣ်ဒီး ယနၢ်ပၢၢ်မး နသရၣ်နတဟဲတုၤဘၣ်န့ၣ်မး အဝဲဒၣ် ယသ့ၣ်ညါလၢကစၢ်ယွၤဟဲပာ်ပှၤန့ၣ် အိၣ်ဒီးတၢ်တီၢ်လၢဖီခိၣ်လၢပကဘၣ် ဟဲမၤတၢ်သးခုကစီၣ် အဃိန့ၣ်ဒီး ယကွၢ်ဒၣ် ကစၢ်ယွၤဆှၢလီၤပှၤဆူကီၢ်သၢဘ့ၣ်တဘ့ၣ်န့ၣ် အါတက့ၢ်ပှၤကညီရဲၣ်န့ၣ် ဒုးအိၣ်ဒီး တၢ်အိၣ်ဖှိၣ်မး အဃိဒီးပသးခု ဒီးအဃိန့ၣ်ဒီး ဒီးအခဲအံၤခီဖျိနဟဲပာ်ဖျါထီၣ်အဃိန့ၣ် ပနၢ်ပၢၢ်အါထီၣ်ဘၣ် အမဲရကၤ KBC အဂ့ၢ်ဖးအါညါ ဘၣ်မနုၤပအိၣ်ပတၢ်ဘၣ်ထွဲလိာ်သးတအိၣ် ပတသ့ၣ်ညါလီၤပဂ့ၢ်ဘၣ်. ဖဲအံၤစးကန့ၣ်က့န့ၣ် ABC, KBC Australia စ့ၢ်ကီးအိၣ်ဝဲကီးလီၤ. ဒီးပသး ယဲဒ်ယတမ့ၢ်ပှၤမၤတၢ်သးခုကစီၣ်ဘၣ်မး ယ ခဲယအိၣ်ဘှံးက့ၤလၢတၢ်မၤဒီး ယအိၣ်လၢဟံၣ်ဒီးကွၢ်အံၤလံ လၢတၢ်အိၣ်ဖှိၣ်ဝံၤစ့ၢ်ကီး ယတမၤတၢ်နီတမံၤစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ဒ်သိး global တၢ်အိၣ်ဖှိၣ်ဒီး ပလဲၤ ဒ်န့ၣ်စ့ၢ်မး အဃိဒီး အဃိန့ၣ် တၢ်တီၢ်သူၣ်ပာ်သး ခီန့ၣ်လၢပကမၤစၢၤက့ၤ ပပှၤကလုာ်ပှၤကညီလၢ ပလီၢ်ခံလီၤမး. အဃိန့ၣ် ယထံၣ်ဘၣ်လၢအမဲရကၤမၤဝဲသပှၢ်ပှၢ်အဃိန့ၣ် ယပာ်ကဖၢဘၣ်ယသးလၢ ပှၤလၢအမဲရကၤအဂီၢ်အဃိ မး ဒီးနတၢ်ဃဲၤပျးပှၤအမဲရကၤအဂ့ၢ်န့ၣ် ဒ်သိးသိးလိာ်သးလၢ ဃၣ်ဃၣ်ဒီးလၢအီစထြ့လယါတကပၤစ့ၢ်ကီးလီၤ. ဘၣ်မနုၤလဲၣ်န့ၣ် ပမၤဒၣ် အဝဲသ့ၣ်တမၤတၢ်ဒီးစံးဒီးကါမး ခဲအံၤပပှ့ၤလၢဖၢၣ်န့ၣ် ပပှ့ၤဟီၣ်ခိၣ် တကဝီၤဒီး ပကဘၣ်သူၣ်ထီၣ် တၢ်သူၣ်ထီၣ်န့ၣ် နကိးလၢတၢ်ဘါယွၤကၠိတသ့ဘၣ်. မ့မ့ၢ်တၢ်ဘါယွၤကၠိန့ၣ် ပဒိၣ်တဟ့ၣ်အခွဲးဘၣ်. အဃိန့ၣ်ကဘၣ်မ့ၢ်ဒၣ် community center အဃိန့ၣ်ဒီး မ့ၢ်အဃိန့ၣ် ထဲ permit ကန့ၢ်အဂီၢ်န့ၣ် ဘၣ်မၤယံာ် 2 နံၣ်ဒီး 2 လါ ဒီးပန့ၣ် ဘၣ် contact ဒီး တၢ်ကရူၢ်ကရၢခွံဖု လၢဒ်သရၣ်တဲအသိးန့ၣ်မး နကမၤတၢ်တခါခါန့ၣ်လီၤဧါ မ့ၢ်န့ၣ် ပှၤကရူၢ်ကရၢခွံဖုအဃိန့ၣ် တၢ်ဆၢကတီၢ်ယံာ်ဝဲဒၣ် 2 နံၣ်ဒီး 2 လါမး မၤန့ၢ်တၢ်ခွဲး ဒီးနကသူၣ်ထီၣ်တၢ်န့ၣ် ဒီး ဟ့ၣ်ဝဲ 2 နံၣ် 2 နံၣ်အတီၢ်ပူၤန့ၣ် နကဘၣ်သူၣ်ဘၣ်. အဃိန့ၣ် ပတၢ်အံၤဟီန့ၣ် ပစ့ဟီန့ၣ် ကလၢာ်ဝဲဒၣ် 32 ကလီၢ်. အဃိန့ၣ် ပတၢ်န့ၣ် ပဂံၢ်ပဘါတအိၣ်အဃိသတးန့ၣ် ဃ့အါထီၣ်ဝဲန့ၢ် 2 နံၣ် ခဲလၢာ်ကဆ့ 4 နံၣ်အဃိန့ၣ် 4 နံၣ်အတီၢ်ပူၤန့ၣ် ပကဘၣ်ပီၣ်လီၤမး. ဒီးတၢ်မၤကွၢ်တခါအံၤဒီး ပကဘၣ်ကွၢ်ဆၢၣ်မဲာ်ဒီး စကရယၤ လီၤ. ယနၢ်ပၢၢ်မး. အဃိဒီးဖဲအံၤခီန့ၣ် တၢ်စံးဝဲန့ၣ် ပဘၣ်ထွဲစ့ၢ်ကီးဒီး ပဒိၣ်ပပှၢ်မး ဒ်သိးမ့ၢ်ကသရၣ်တဲန့ၣ် ဒ်သိးသိးခဲလၢာ်ခဲဆ့လီၤ. တၢ်မၤတခါန့ၣ် နမၤလၢနသးတသ့ဘၣ်မး. ဝံၤဒီးပအိၣ်စ့ၢ်ကီးဒီး Baptist Union, Baptist Union န့ၣ် နမၤဘၣ်ထွဲနသးသ့, နမ့ၢ်အဲၣ်ဒိးမၤ Free Church လီၤသ့, နမ့ၢ်မၤဘၣ်ထွဲနသးဒီး အန့ၣ် Baptist Union န့ၣ် အဝဲ ဟ့ၣ်ကူၣ်ဟ့ၣ်ဖးနၤ ဒီးနမၤသကိးတၢ်ဒီးသ့, ဒီးအဝဲမၤစၢၤနၤတဒူၣ်တထံၣ် အန့ၣ်စ့ၢ်ကီး အန့ၣ်ဝံၤ အိၣ်ဒီးတၢ်မၤလိသ့ၣ်တဖၣ်ညါ, နမ့ၢ်လိၣ်ဘၣ် တူၢ်ဘိစ့ဘိလၢနတၢ်အိၣ်ဖှိၣ်အဂီၢ်န့ၣ် နဃ့လိာ်သ့မး. ဒီးအဝဲဟ့ၣ်နၤ ကိးတၢ်လၢ license လၢတၢ်ဖျီန့ၣ်မး, အဝဲဟ့ၣ်နၤသ့မး, မ့တမ့ၢ်ဘၣ် နဘၣ်မၤလၢပဒိၣ် ဒ်န့ၣ်စ့ၢ်မး. အဃိဒီးလၢပ ယတၢ်ထံၣ် ယတၢ်တဂၤ ယတၢ်ဆိကမိၣ်ဒီးန့ၣ် လၢပတၢ်က့ၤမၤစၢၤက့ၤ ပှၤလၢ ပလီၢ်ခံ ပပှၤကညီခီန့ၣ် အဝဲန့ၣ်ခါန့ၣ် လၢတၢ်ဘူၣ်တၢ်ဘါတခါဒ်န့ၣ် ယထံၣ်ဘၣ်လၢအလဲၤထီၣ်ဖးဒိၣ်ညါအံၤမး, ဒီးလၢအဂၤတခါခီန့ၣ် လၢတၢ်ကူၣ်ဘၣ်ကူၣ်သ့, ဒီးပကနၣ်စိထီဘိလၢအမဲရကၤန့ၣ် ပထံၣ်ဘၣ်လၢ ဖိသၣ်ရၢဖျိဒီး ဖဲအပူၤကွံာ်ပထံၣ်ဘၣ် ဖိဒိၣ်မုၣ်ဖိတဂၤ အသးစၢ်စၢ်ဖိ အဝဲမၤန့ၢ် PhD ပသးခု, အဝဲန့ၣ် လၢတၢ်ဘူၣ်တၢ်ဘါတခါစ့ၢ် လၢတၢ်ကူၣ်ဘၣ်ကူၣ်သ့စ့ၢ်ကီး ပနာ်လၢ တၢ်ဆီၣ်ထွဲကအါထီၣ်စ့ၢ်ကီး ဝံၤဒီးလၢတၢ်ဖံးအီၣ်မၤအီၣ် လၢတၢ်ဆီလီၤသးဒ်သိးဒီး ပကဂံၢ်ဘါကဆူၣ်မး လၢပတကွၢ်ထဲ မုၢ်လၢ်ထဲတၢ်မၤဘူၣ်ဘၣ် လၢပဟ့ၣ်တၢ်ကန့ၢ်အဂီၢ်စ့ၢ်ကီး ကဆီလီၤသး တၢ်ဖံးအီၣ်မၤအီၣ် အဝဲန့ၣ်စ့ၢ်ကီး အဝဲန့ၣ်စ့ၢ်ကီး မ့ၢ်အန့ၣ်ကီး ဟ့ၣ်ဂံၢ်ဟ့ၣ်ဘါ ဟ့ၣ်ကူၣ်ဟ့ၣ်ဖးသုမး, ဒီးလၢကလုာ်ဂ့ၢ်ဝီ, ကလုာ်ဂ့ၢ်ဝီစ့ၢ်ကီး ဘၣ်မနုၤလဲၣ်န့ၣ် လၢဖဲအံၤတကပၤဒုး တၢ်ကရၢကရိန့ၣ် အန့ၣ် ပဒိၣ်ဆီၣ်ထွဲစ့ၢ်ကီး, အဃိန့ၣ်ဒီး ပဘၣ်ထွဲစ့ၢ်ကီးဒီးပဒိၣ်, အဃိဒီးတၢ်အိၣ်ဖှိၣ်ဒီးပဒိၣ် ဒ်န့ၣ်စ့ၢ်ကီးအိၣ်စ့ၢ်ကီး, အဃိဒီးတၢ်လၢယအဲၣ်ဒိးသ့ၣ်ညါတမံၤခီန့ၣ် ပနၢ်ဟူလီၤမး လၢ ဒ်သိးပဝဲဒၣ်န့ၣ် လၢ Australia ဟီန့ၣ် တဲဒၣ်ပှၤလၢ ordain မး, ပှၤလၢပာ်စုလၢ Australia သ့ၣ်တဖၣ်ညါန့ၣ် ပ ပက့ၤဒိးဘျၢထံဟ့ၣ်ဘူၣ်လၢကီၢ်ပယီၤန့ၣ် တသ့ဘၣ် တဲဝဲ မ့ၢ်ယတမ့ၢ်ဒ်တသ့ၣ်ညါဘၣ်. အဃိန့ၣ်ဒီးလၢအမဲရကၤခီန့ၣ် ဒ်န့ၣ်အိၣ်ဧါ. လၢအမဲရကၤန့ၣ် ပတၢ်ပာ်သူၣ်ပာ်သးဒ်န့ၣ်ဒ်ဒီး လၢတၢ်ဒိးဘျၢ ဟ့ၣ်တၢ်ဒိးဘျၢထံအဂီၢ်န့ၣ်ဧါ. မ့မ့ၢ်လၢ ပက့ၤမၤလၢကီၢ်ပယီၤန့ၣ်မး ပက့ၤဟ့ၣ်န့ၢ်ဘၣ်အခွဲးစရီဧါ. ဒီးပန့ၢ်ဘၣ်အခွဲးကစီဒီမးလဲၣ် သရၣ်မုၣ် အဝဲန့ၣ် ပက့ၤဟ့ၣ်ဘူၣ်စီဆှံမ့ၢ်ဂ့ၤ ဒိးဘျၢပှၤလၢထံ, ယက့ၤအခါန့ၣ် ယက့ၤဒိးဘျၢမးပှၤလၢထံ တဘျုးဂၤညါ, သန့ၤဒီးက့ၤသးလၢတၢ်အိၣ်ဖှိၣ် local church အ pastor အတၢ်အိၣ်ဖှိၣ်သရၣ်သ့ၣ်တဖၣ် မ့ၢ်ဟ့ၣ်ပှၤတၢ်ပျဲ တၢ်သဘျ့အဃိသတးဒီး ပမၤသကိးတၢ်လၢတၢ်သဘျ့အပူၤသ့လီၤ. မ့ၢ်တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤအဃိလဲၣ်န့ၣ် ပဝဲ မ်မ့ၢ်အီၤလၢပတၢ်ဘၣ်ထွဲလိာ်ပသးလၢကီၢ်အမဲရကၤ ABC တၢ်လၢအမဲရကၤအီၤန့ၣ်န့ၣ် ဘၣ်မနုၤအဃိပဒုးအိၣ်ဒီး KBC USA လဲၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်တခါဒ်လၢ မ့ၢ်ပတအဲၣ်ဒိးမၤသကိးဃုာ်တၢ်ဒီးကလၤဝါ ခရံာ်သ့ၣ်တဖၣ်ဘၣ်ဃီဧါန့ၣ် အနီၢ်နီၢ်ဒ်ဒီးတမ့ၢ်ဒ်န့ၣ်ဘၣ်. အမဲရကၤန့ၣ် တၢ်ဂ့ၢ်ကီအိၣ်ဝဲဒၣ်လၢတၢ်ကရၢကရိဖးဒိၣ်န့ၣ်အိၣ်ဝဲဒၣ်ခံခါ လၢ ABC ဒီး SBC, Southern Baptist Church ဒီး America Baptist Convention အဝဲသ့ၣ်ခံဖုန့ၣ်န့ၣ် တဘၣ်လီၢ်အသးဘၣ် တၢ်ခံဖုအံၤန့ၣ် တဘၣ်လီၢ်အသးဘၣ်အဖီခိၣ်န့ၣ်ဒီး ပဝဲဒၣ်ပှၤကညီန့ၣ် ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဒီးပခိၣ်ပနၢ်သ့ၣ်တဖၣ်န့ၣ် ပဘၣ်မၤသကိးတၢ်ဒီးအဝဲသ့ၣ်ခံကပၤလၢာ်လီၤ. ခံကပၤလၢာ် ဆိုတာန့ၣ် ပတၢ်အိၣ်ဖှိၣ်ခိၣ်နၢ်မိၢ်ပၢ်တနီၤန့ၣ် ဟဲလီၤဘၣ်ဝဲဒၣ်တၢ်ဖံးတၢ်မၤန့ၣ် လီၤဘၣ်ဝဲဒၣ်လၢ SBC တကပၤ လၢ Southern တကပၤ, Southern န့ၣ် မၤတၢ်ဒီးအဂံၢ်ဆူၣ်ဘါဆူၣ်ဒီးအကျိၣ်အစ့အါန့ၢ်ဒံး အမ့ၢ်မၤတဲ ABC ဒံး ABC အီၤန့ၣ်န့ၣ် တၢ်ဘၣ်ထွဲလိာ်အသးဒီးပှၤအီၤန့ၣ် အိၣ်လၢမိၢ်ပၢ်ဖံဖုအစိၤ လၢလဲၤစိာ်တၢ်သးခုကစီၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ်လံ. အဃိသတးဒီး ဒ်သိးဒီးပတၢ်ကီတၢ်ခဲသုတအိၣ်လၢအဝဲသ့ၣ်ခံဖုလၢာ်တဂ့ၤအဂီၢ်န့ၣ်ဒီး ပဆၢထၢၣ်ဒၣ်ပတၢ်လိၤလိၤဆှံဆှံ ဒီးဖဲပမ့ၢ်အိၣ်ဒီးတၢ်အိၣ်ဖှိၣ်ရိဖှိၣ်ဒီး ပကွဲအဝဲသ့ၣ်ခံဖုလၢာ်လီၤ. ဒီးလၢအဝဲသ့ၣ်ဟဲအိၣ်ဖှိၣ်သကိးဒီးပှၤအဆၢကတီၢ်န့ၣ်ဒီး ဟဲအိၣ်ဖှိၣ်ဝဲကနၣ်ဝဲဒီးအလီၢ်မ့ၢ်အိၣ်ဒီးဟ့ၣ်ကူၣ်ဟ့ၣ်ဖးဝဲန့ၣ်ဒီး ပတူၢ်လိာ်အီၤလီၤ. ဒီးအဝဲသ့ၣ်ဒီး မၤသကိးဝဲဒၣ်ဒ်န့ၣ် ဒီးဒ်န့ၣ်အသိးစ့ၢ်ကီး ဘၣ်ဃးဒီးအတၢ်သိၣ်တၢ်ဘျၢစ့ၢ်ကီး တဒ်သိးလိာ်အသးဘၣ်. လၢ SBC အီၤန့ၣ်မၤသးဃံး, မ့ၢ်သ့ပိာ်မုၣ်န့ၣ်တအဲၣ်ဒိး ordain ဝဲဘၣ်, ပိာ်မုၣ်န့ၣ်တအဲၣ်ဒိးမၢစံၣ်တဲၤတဲလီၤတၢ်ဘၣ်, ပိာ်မုၣ်န့ၣ်တအဲၣ်ဒိးမၢထီၣ်လၢပျဲၢ်စီခိၣ်ဘၣ်, န့ၣ်လၢ SBC တပၤ, မ့မ့ၢ်လၢ ABC တပၤကဒီးန့ၣ် ပာ်စုအသရၣ်မုၣ်သ့ ဒီးသရၣ်မုၣ်န့ၣ် စံၣ်တဲၤတဲလီၤသ့ ဟီတရါသ့ မၤတၢ်သးခုကစီၣ်သ့ ဒ်န့ၣ်မ့ၢ် အတၢ်န့ၣ် opposite လိာ်သး, ဒီးမ့ၢ်ဘၣ်တဲ တုၤတၢ်လဲၣ်လၢ SBC အီၤန့ၣ်တဲဒၣ်လၢ ABC န့ၣ် ဟ့ၣ်တၢ်ပျဲလၢ မုၣ်ကဒဲကဒဲခွါကဒဲကဒဲသ့ၣ်တဖၣ်န့ၣ် ဖျီဃုာ် တ့ဃုာ်ဖျီဃုာ်ဝဲသ့ကန့ၣ်မ့ၢ် အဝဲသ့ၣ်တဲဝဲဒ်န့ၣ်လီၤ. ဝဲပှၤဒ်ပတထံၣ်ဘၣ်. နာ်က့ဝဲပ KBC USA ဒ်တၢ်သ့ၣ်တဖၣ်န့ၣ်ဒ် ပတတူၢ်လိာ်ဘၣ် ဒီးပတဆၢထၢၣ်ဃုာ်ဒီးအဝဲသ့ၣ်ဘၣ်, ပဆၢထၢၣ်ဒၣ်ပတၢ်လိၤလိၤဆှံဆှံလီၤ. ဒီးပန့ၢ်ဘၣ်တၢ်ပျဲလၢကီၢ်အမဲရကၤပဒိၣ်ဝံၤအလီၢ်ခံန့ၣ်ဒီး လၢတၢ်ဒိးပာ်စုသ့ၣ်တဖၣ်န့ၣ် ပလဲၤအီၤ ဒီးတဘျီတခီၣ်ဒီး ပကွဲမုာ်စ့ၢ်ကီး SBC မ့တမ့ၢ် ABC လၢ ကဟဲဒီးမၤသကိးတၢ်ဒီးပှၤလၢ ordain အဆၢကတီၢ် ဒီးလၢတၢ်ပာ်စုဆၢကတီၢ်န့ၣ် အဝဲသ့ၣ်ဟဲဝဲအိၣ် ဒီးပမၢကတိၤဟ့ၣ်ဂံၢ်ဘါ မ့တမ့ၢ်ဒီးကတိၤဆၢဂ့ၤဆၢဝါ မ့တမ့ၢ်ဘါထုကဖၣ်ဒ်န့ၣ်မ့ၢ်ဒ်ဒီး အိၣ်စ့ၢ်ကီးဝဲဒၣ်, ဒီးပသရၣ်တဂၤဂ့ၤတဂၤဂ့ၤလၢအဒိးပာ်စုလၢကီၢ်အမဲရကၤန့ၣ် ပက့ၤလၢထံဆၢကီၢ်ဆၢမ့ၢ်ဂ့ၤ ထံလီၢ်ကီၢ်ပူၤန့ၣ်မ့ၢ်ဂ့ၤ တၢ်အိၣ်ဖှိၣ်လၢထံလီၢ်ကီၢ်ပူၤသ့ၣ်တဖၣ် မ့ၢ်ဟ့ၣ်ပှၤတၢ်ပျဲအဃိသတးဒီး ပက့ၤမၤသကိးတၢ်ဒီးအဝဲသ့ၣ်လၢ တၢ်ဒိးစူၣ်ဒိးဘျၢမ့ၢ်ဂ့ၤ တၢ်ဟ့ၣ်ဘူၣ်စီဆှံသ့ၣ်တဖၣ်န့ၣ်သ့, လၢတၢ်တ့တၢ်ဖျီဒ်ဒီး ပတမၤညီနုၢ်အီၤစ့ၢ်ကီးဘၣ်, ဒီးအဝဲသ့ၣ်မ့ၢ်ဟ့ၣ်ဝဲတၢ်ပျဲအဃိဒီး ပမၤသကိးအီၤကသ့ကစီဒီမး ယဆိကမိၣ်ဒ်န့ၣ်, မ့ၢ်လၢ Christian အီၤဒ်ဆိကမိၣ်တမ့ၢ်လၢကတဲဝဲတၢ်လီၤလီၤဆီဆီနီတမံၤဘၣ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပှၤလၢအသံကွၢ်သံဒိးတၢ်သ့ၣ်တဖၣ်ကိးဂၤဒဲး, ဒီးအခဲအံၤ တၢ်ဆၢကတီၢ်ဒုးအိၣ်တ့ၢ်ဒံးစှၤမံးနံးဖိ 15 မံးနံးဃၣ်ဃၣ် လၢမ့ၢ်ကအတံၤအဲၣ်ဒိး ဟံးန့ၢ်က့ၤတၢ်ဆၢကတီၢ်လၢအိၣ်လီၤတဲာ်တစဲးစရီ အခဲအံၤအိၣ်တ့ၢ်ဒံး 15 မံးနံးဃၣ်ဃၣ်လၢအတ့ ကတဲန့ၢ်ပှၤလၢတၢ်အုၣ်သးလၢမၤက တၢ်ဘၣ်ထွဲဒီးအတံၤဘၣ်ထီၣ်တၢ်ဆါဟံၣ်အဂ့ၢ်ကျိၤသ့ၣ်တဖၣ် ဒီးအခဲအံၤ ပတၢ်ဆၢကတီၢ်ကဒီးလၢအတ့ လၢကပာ်ဖျါထီၣ်တၢ်အုၣ်သးသ့ၣ်တဖၣ်န့ၣ်လီၤ. တၢ်ဘျုး မ့ၢ်တၢ်ဘျုးဒိၣ်မးလီၤ. န့ၢ်ဘၣ်တၢ်ခွဲးတၢ်ယာ်ဒ်တအါလၢၤဘၣ် အိၣ်ဒံးဒၣ် ဆၢကတီၢ်စှၤကိာ်မံးနံးဖိ, ဒီးစှၤကိာ်မံးနံးဖိဒီး ပကတဲအီၤလၢ အဖုၣ်ဖုၣ်ဖိလၢ တိၢ်တိၢ်ဒီးလိၣ်ယ့ လၢအချ့တကလုာ်စ့ၢ်ကီးလီၤ. ခီၣ်ထံးဒ်ဒီး တၢ်လၢယၤတဂၤအံၤန့ၣ် ယတညီနုၢ်အီကသံၣ်ကသီဘၣ်, ယတသူကသံၣ်ကသီဘၣ်, ယတစူးကါကသံၣ်ကသီညီနုၢ်ဘၣ်. ဒီးယ ပဖိသၣ်ခါဒီးအိၣ်ဒၣ်ပမိၢ်ကျဲလီၤန့ၢ်ဝဲနသဖၠူၣ်ကလဲၤမဲာ် သွ့စ့ငါစ့ဒီး ဒုးအီပှၤလၢပဘ့ၣ်ကိၢ် အဆၢကတီၢ်ဒီး ပတၢ်န့ၣ် ဒ်သိးဖိသၣ်အကျိာ်အကျါဒီး ပလဲၤတၢ်က့ၤဒီးဒ်န့ၣ်, နာ်က့ဒီးတုၤလၢပဒိၣ်ထီၣ်တစဲး ဘျီန့ၣ်န့ၣ်ဒီး လဲၤဒ်သိးလၢကဆီဒဲအိၣ်ဒၣ်ဧိၤ လဲၤကွၢ်ကဆီဒီးတၢ်ညၣ်ဂၢၢ်အီၣ်ပှၤဒီး တၢ်လၢကဆီဒဲန့ၣ် ပှၤတၢ်ညၣ်ဂၢၢ်အီၣ်နၤန့ၣ် မတၤနမးတကနၣ်ဟုၣ်နၤဘၣ်. အဝဲသ့ၣ် ပဲတ့ၢ်နၤလၢ ကဆီဒဲတဖျၢၣ်တဂၤဒီး တၢ်ညၣ်ဂၢၢ်ထီၣ်နၤန့ၣ် နကနီၤကနီၤကနီၤ မ့ၢ်တကဲဒီးနလီၤ နအိၣ်ဘှံး နအိၣ်ဘှံးဒီးကနီၤကနီၤဒီး အိၣ်ဘှံးယၤန့ၣ်ညိလီၤ. တဘျီတခီၣ်ဒ်ဒီး ပဃ့တၢ်ခွဲးတၢ်ယာ်ဒီး ပဟဲက့ၤကူစါပသးလၢတီအူ လၢလၢၢ်ဒိၣ်ဒ်န့ၣ်အိၣ်စ့ၢ်ကီး, တၢ်ဆါဟံၣ်ဒ်ထီၣ်ဘၣ်အီၤ ယသ့ၣ်ညါန့ၣ် လၢလၢၢ်ဒိၣ်တၢ်ဆါဟံၣ်န့ၣ် ယထီၣ်ဘၣ်ပူၤ လၢယဖိသၣ်ခါ လၢယကူၣ်ဖးထီမ့ၢ်ဂ့ၤ ဒီးတၢ်ညၣ်ဂၢၢ်ထီၣ်ယၤဒ်ယထီၣ်ဘၣ်ပူၤ ဝံၤဒီးယဟဲထီၣ်ဘၣ်ပူၤတၢ်ဆါဟံၣ်လၢ ကီၢ်မူရၤတၢ်အိၣ်ဖှိၣ် အတၢ်လီၢ် လၢသုးတၢ်ဆါဟံၣ်န့ၣ် ယထီၣ်ဘၣ်ပူၤ, ဒီးလၢဂီၤလ့ၣ်အတၢ်ဆါဟံၣ်န့ၣ် ယလဲၤထီၣ်ဘၣ်ပူၤစ့ၢ်ကီး တၢ်ဆါဟံၣ် လၢတၢ်အိၣ်ဆူၣ်တၢ်ချ့အဖီခိၣ်, ဒီးဖဲယအိၣ်လၢဘဲကျိးဆၢကတီၢ်စ့ၢ်ကီး ယလဲၤထီၣ်တၢ်ဆါဟံၣ်, နဒီးဘဲကျိးတၢ်ဆါဟံၣ် ကသံၣ်သရၣ်ဒိၣ်ကတၢၢ်တဂၤန့ၣ် မ့ၢ်ယသကိးသရၣ်မိၤၡ့ဒီး အါတက့ၢ်အီၤန့ၣ် တမ့ၢ်ယလဲၤအိၣ်လၢတၢ်ဆါဟံၣ်ဘၣ်, မ့ၢ်ယလဲၤအိၣ်လၢအဟံၣ်လီၤ. အဘျီန့ၣ်ဖီဒိၣ်အီၤယၤတၢ် ဖဲန့ၣ်ဒီးယဘၣ်လဲၤမံတၢ်လၢအဝဲအဟံၣ်ဒ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကစၢ်ယွၤအဘျုးအဖှိၣ် ဒီးတၢ်လဲၤခီဖျိသ့ၣ်တဖၣ်တဆီဘၣ်တဆီ လဲၤတုၤလၢ ကံၢ်မဲန့ၣ် ယတလဲၤထီၣ်ဘၣ်တၢ်ဆါဟံၣ်နီတဘျီဘၣ်. ဒီးပမ့ၢ်ဘၣ်ထီၣ်တၢ်ဆါဟံၣ်န့ၣ် ပကျိၣ်ပစ့တအိၣ်ဘၣ်. ယသ့ၣ်နီၣ်ထီၣ်က့ၤတဘျီန့ၣ် ယဖိမုၣ်တၢ်ကိၢ်ထီၣ် ယသးကလဲၤဆှၢတၢ်ဆါဟံၣ်ဒီး ဘၣ်လၢထံဒိၣ်လီၤ ပလဲၤတသ့ဒီး ပဘါထုကဖၣ်တၢ် တအီဘၣ်ကသံၣ်ဘၣ်နာ်က့ဒီး ဘျါက့ၤအီၤလီၤ. ဒီးဟဲတုၤလၢကီၢ်အမဲရကၤဒီး တၢ်လၢအမဲရကၤအီၤန့ၣ် အတၢ်သိၣ်တၢ်သီအိၣ်ဝဲဒၣ်လၢ ပှၤကိးဂၤဒဲးလၢဟဲတုၤန့ၣ် ကဘၣ်မၤကွၢ်တၢ်အိၣ်ဆူၣ်အိၣ်ချ့, ဒီးလၢတချုးပဟဲလံၤလံၤဒၣ်လဲာ်န့ၣ် ပဘၣ်လဲၤ medical check, ပှၤ check ကွၢ်နၤ နသွံၣ်နထံ, နတၢ်ဆူးတၢ်ဆါလီၤဆီအိၣ်ဧါတအိၣ်လဲၣ်, ဒီးတၢ်ဆါဃၣ်မနုၤသ့ၣ်တဖၣ်အိၣ်ဒီးနၤလဲၣ်, ဘၣ်ကူဘၣ်ဂာ်ပှၤသ့တသ့, ပဘၣ်လဲၤမၤကွၢ်ပသးလၢမဲဆီးတၢ်ဆါဟံၣ်, ဒီးအဝဲသ့ၣ်တဖၣ်မၤကွၢ်ပှၤ တဆီဘၣ်တဆီဒီး ပဟံၣ်ဖိဃီဖိဒီးကစၢ်ယွၤအဘျုးအဖှိၣ်အဃိဒီး ပှၤတထံၣ်န့ၢ်အီၤတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်လီၤလီၤဆီဆီနီတမံၤဘၣ်ဒီး ပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့တၢ်ပျဲ ဒီးပဟဲဘၣ်လၢကီၢ်အမဲရကၤ, ဟဲတုၤလၢအမဲရကၤဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်မၤကွၢ်ကဒါက့ၤကဒီးပှၤသီတဘျီကဒီး, တၢ်လၢအမဲရကၤန့ၣ် အဝဲသ့ၣ် အအံးအါဆံးအါဒိၣ်န့ၢ်ပှၤဂၤတစဲး, တၢ်ဒ်သိးနမ့ၢ်ဖျိလီၤနာ်က့ နန့ၢ် certificate လၢထံဂၤကီၢ်ဂၤသ့ၣ်တဖၣ်န့ၣ်န့ၣ် အဝဲ နဟဲတုၤလၢအအိၣ်န့ၣ် အဝဲမၤကွၢ်ကဒါက့ၤဒီးနၤလီၤ, အဲၣ်ဒိး တသ့စ့ၢ်ဆါဝဲဘၣ်, တသ့စ့ၢ်ဆါ ပှၤထံကီၢ်လၢကီၢ်အ့ရှါတပၤကဲၣ်ဆိးဘၣ်, အဃိန့ၣ် မၤကွၢ်ဒီးနၤဒီး အဝဲန့ၣ်ထုးဒီးနသွံၣ်နထံ ထုးဒီးနအ့ၣ်နဆံၣ်, မၤကွၢ်ခဲလၢာ်ခဲဆ့လီၤ တၢ်တကျါန့ၣ်န့ၣ်, မၤကွၢ်ဝဲဝံၤဒီးမ့ၢ်ထံၣ်တၢ်ဆူးတၢ်ဆါ တထံၣ်တၢ်ဆူးတၢ်ဆါဒီးတတဲဝဲဒၣ်ဒီတမံၤဒီး လၢခံလၢအဝဲသ့ၣ်တဖၣ်န့ၣ် ဟ့ၣ်ဝဲတၢ်အပျဲလၢပကအိၣ်ဆိးလၢကီၢ်အမဲရကၤအပူၤသ့ဒီး ပလဲၤတၢ်က့ၤတၢ်ဒ်န့ၣ်, အဃိန့ၣ်ဒီးယလဲၤဘၣ်က့ၤဘၣ်တၢ်လၢ ထံကီၢ်တနီၤနီၤစ့ၢ်ကီး တသ့ဖဲအသ့, ဒီးလဲၤက့ၤထီၣ်ဘၣ်လၢကစၢၢ်ခိၣ်စ့ၢ်ကီး လဲၤက့ၤထီၣ်ဘၣ်, ဒီးယတစိာ်ကသံၣ်ကသီနီတမံၤဧါ, ယဟးဘလၣ် ယဟး ဘံမဲာ်တဲာ်နၢ်လီၤ, ပှၤတဲဝဲမဲာ်ဘျီၣ်တပျံၤဖီတဃာ်ဘၣ်န့ၣ်, နာ်က့ဒီးယတပာ်သူၣ်ပာ်သးတဘျီလၢယလဲၤလၢအီစထြ့လယါ လၢတၢ်တ့တၢ်ဖျီသရၣ်မုၣ် Dorothy သရၣ်မုၣ်ထူလဲ အဖိမုၣ်န့ၣ် ယလဲၤ တၢ်ဖျီဝံၤဘျီန့ၣ်န့ၣ် မၤသးဒ်သိး ယသးန့ၣ်ကလဲၤထီၣ် ဒီးဖဲန့ၣ် ယအိၣ်တသ့အိၣ်တဘၣ်ဒီး ယလဲၤကူၣ်လီၤဘှီးလီၤလၢ ဟဲလီၤလၢအသွံၣ်လီၤန့ၣ် ယပျံၤထီၣ်တၢ်တစဲးညါ, ယဆိကမိၣ်အ့ဒီးတၢ်တခါမ့ၢ်တၢ်ဆါမနုၤဘၣ်ဒီးယၤလဲၣ် သတူၢ်ကလာ်, ယတၢ်ဘၣ်ယၤတမုာ်ဘၣ် ယအိၣ်တမုာ်ဘၣ်. ဒီးဖဲန့ၣ်ဒီးပှၤဘၣ် တံၤသကိးသ့ၣ်တဖၣ်န့ၣ် ဆဲးကျိးန့ၢ်ယၤဒီး ပယီၤကသံၣ်သရၣ်မုၣ် doctor တဂၤ, ဒီးအဝဲဒၣ်ဟဲထံၣ်လီၤယၤဒီးတဲ နတၢ်တဘၣ်ဒီးနီတမံၤဘၣ် ဒုးအီယၤကသံၣ်ဒီး ဝံၤဒီးယက့ၤကဒါက့ၤဒီးဆူဘဲကျိးလၢ တၢ်က့ၤတ့ဖျီဝဲဒၣ်သရၣ်မုၣ်စၢ်ကညီထူ သရၣ်ဒိၣ် Doctor Simon အဖိမုၣ်ဝံၤဒီး ယတဆီတဆီန့ၣ် ယဟဲက့ၤကဒါက့ၤကဒီးဆူကီၢ်အမဲရကၤ, အက့ဒီးတၢ်လၢယဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအိၣ်ဒီး ဖဲယက့ၤလၢကီၢ်ပယီၤ ဖဲ 2019 အလၢာ်ဒီးလၢ 20 အထီၣ်ဝဲန့ၣ်န့ၣ် တၢ်ဆူးတၢ်ဆါမၤတံာ်တာ်ယၤမၤသးဒီးတၢ်ဂိၢ်ဂံၢ်ယၤ ဒီးယအိၣ်တမုာ်ဘၣ်. ဖဲန့ၣ် ပဘၣ်က့ၤလၢ Jubilee သ့ၣ်တဖၣ် ကီၢ်ဆီတံ လံာ်စီဆှံကၠိ Jubilee ပှဲၤဒီးနံၣ် 50, န့ၣ်အသိးစ့ၢ်ကီးလၢကီၢ်ချၢၣ်လွံၢ်ထူၣ် လံာ်စီဆှံကၠိ Jubilee အနံၣ် 50 ဒီး 175 နံၣ် Jubilee လၢ KBTS ပက့ၤဒီးပှၤမၢပက့ၤထူဘီ, က့ၤထူဘီဒီး ယထူဘီတၢ်လၢယၤန့ၣ် တၢ်လိာ်ခိၣ်လိာ်ကွဲ ဘီလံာ်ဘီမ့ၢ်ဂ့ၤ ဒီး soccer နီၤ ထူဘီ football သ့ၣ်တဖၣ်, ယထူဘီန့ၣ်မုာ် ပထူဒီးမုာ် အက့ဒီးလၢပဟဲက့ၤအိၣ်ဝဲဒၣ်လၢတဘျီန့ၣ် ဟဲက့ၤအိၣ်ဝဲဒၣ်လၢ hotel တဖျၢၣ်ဒီး ယဟဲက့ၤယမံမုၢ်နၤခီယတပာ်သူၣ်ပာ်သးဒီး မၤသးယသွံၣ်သ့ၣ်တဖၣ်န့ၣ် ဟဲလီၤ, ဟဲလီၤဘျီဒီး မ့ၢ်ဟဲလီၤသးလၢကျဲဒ်လဲၣ်ဒီး ယတသ့ၣ်ညါဘၣ်. ဖဲန့ၣ်ဒီးယဆဲးကျိးက့ၤဆူသရၣ်ဒိၣ် ပခွ့ၡၢနဲၣ်ရွဲၣ် သရၣ်ဒိၣ်ယွၤဒုးမူဒီး အဝဲဒၣ်ဟဲထံၣ်လီၤယၤ, ဒီးဖဲန့ၣ်လွဲၢ် သရၣ်မုၣ်ဒိၣ် Doctor လွဲၢ်ဝါမ့ၢ်ဂ့ၤ, သရၣ်ဒိၣ်အါစ့က့ၣ်သ့ၣ်တဖၣ်မ့ၢ်ဂ့ၤ, မ့ၢ်ဆှၢယၤဆူ ပှၤကညီဘျၢထံခွ့ၡၢအတၢ်ဆါဟံၣ်, ဒီးဖဲန့ၣ်ပထံၣ်လိာ်သးဒီးကသံၣ်သရၣ် ကညီကသံၣ်သရၣ်ခွါတဂၤန့ၣ် ထံၣ်ဘျီတဲ အၢ နတၢ်အံၤအိၣ်ဒၣ်တၢ်ကိၢ်လီၤ, နဟးထီဟးလီၤအါဒီးနအီၣ်ဘၣ်တၢ်တဘၣ်ဘျိးဘၣ်ဒါတၢ်ကိၢ်တၢ်ခုၣ်, တဘၣ်လီၢ်ဘၣ်စးဖီခိၣ်ဒီး နသွံၣ်သ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲလၢနဂီၢ်ဒီး ဒုးအီယၤကသံၣ်တခါန့ၣ် ယအီဒၣ်ခံဘျီဒီးဘျါလီၤ, ယဟဲက့ၤတုၤလၢကီၢ်အမဲရကၤလီၤ. ဘၣ်ဆၣ်တနံၤတခီန့ၣ် ပကဘၣ်လဲၤတၢ်ပာ်စုသရၣ်တဂၤလၢ South Carolina, ဒီးလၢပကဘၣ်လဲၤပာ်တၢ်ပာ်စုအဃိသတးဒီး ယနီၢ်ကစၢ်ဒၣ်ယဲဃုာ်ဒီး ပပာ်စုကမံးတံာ်ပှၤပၢၤလီၢ်ဆ့ၣ်နီၤ, ပပှ့ၤဃာ်ကဘီယူၤဝံၤလံ, ပကဘၣ်လဲၤဆၢကတီၢ်နၣ်ရံၣ်နာ်က့ဘူးထီၣ်လံ. ဆၢကတီၢ်ဖဲန့ၣ်န့ၣ် တၢ်မၤအသးဒ်သိးယမဲာ်မူနါမူ ယခိၣ်မူနၢ်မူဒီး တၢ်ဘၣ်ယၤတမုာ်ဘၣ်. ဖဲန့ၣ်ဒီးယဖိသ့ၣ်တဖၣ်န့ၣ် ဆှၢယၤဆူ emergency အဝဲန့ၣ် တၢ်ဆါဟံၣ် တုၤလၢပှၤမၤကွၢ်က့ၤယၤန့ၣ် ပှၤထံၣ်ဝဲဒၣ်လၢယၤန့ၣ် ယလိၤန့ၣ်ထံစှၤဝဲဒၣ်, ယထံစှၤဝဲ ယအီထံစှၤအဃိသတးဒီး အဝဲသ့ၣ်တဖၣ် ဆှၢယၤဆူ တၢ်ဆါဟံၣ်ဖးဒိၣ်, ဒီးတၢ်ဆါဟံၣ်ဖးဒိၣ်န့ၣ် သိလီၤန့ၢ်ယၤ drip တဖျၢၣ် ဘျီန့ၣ် ပှၤလၢအ nurse မုၣ်တဂၤဟဲတဲဒၣ်အံၤ တဘၣ်ဆိကမိၣ်လၢအဝဲကသံၣ်ဖီၣ်တဂ့ၤ, အဝဲန့ၣ်အိၣ်ဒၣ်ပှၤသီနၤထံလီၤ, မ့ၢ်လၢနထံတအိၣ်အဃိန့ၣ် နထံလီၤစှၤအဃိ, အဝဲန့ၣ်န့ၣ်မ့ၢ်ဝဲဒၣ်တၢ်လဲၤထီၣ်တၢ်ဆါဟံၣ်အဆိကတၢၢ်လၢကီၢ်အမဲရကၤတဘျီလီၤ. ဒီးယတၢ်လဲၤထီၣ်တၢ်ဆါဟံၣ် ခဲလၢာ်ခဲဆ့ န့ၣ်မ့ၢ်ဝဲဒၣ်ယဲၢ်ဘျီ, စးထီၣ်လၢ 2020 ဒီးတုၤလၢ 2022 နံၣ်အပူၤအတ့ၢ်န့ၣ် လဲၤထီၣ်ဘၣ်တၢ်ဆါဟံၣ်ယဲၢ်ဘျီ, တၢ်ဆါဟံၣ်န့ၣ် ဖးဒိၣ်န့ၣ်အိၣ်ဝဲဒၣ်ယဲၢ်ဖျၢၣ်, ယဲၢ်ဖျၢၣ်ဃုဖျၢၣ်ညါ, ယဲၢ်ဖျၢၣ်ဃုဖျၢၣ်နွံဖျၢၣ်ညါ, ဘၣ်မနုၤအဃိလဲၣ်န့ၣ် ဘၣ်မနုၤတဲယဲၢ်ဖျၢၣ်န့ၣ် တၢ်ဆါဟံၣ်လၢယဘၣ်တၢ်ဆှၢသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်တၢ်ပီးတၢ်လီမ့ၢ်တလၢပှဲၤလီၤ, သုးဒီးပှၤဆှၢဒီးဝဲဒၣ်ပှၤလၢတၢ်ဆါဟံၣ်အဂၤတဖျၢၣ်ကဒီးဒ်န့ၣ်မ့ၢ်အိၣ်အသးဒ်န့ၣ်, ဒီးတၢ်မၤအသးတနံၤတခီန့ၣ်န့ၣ် ယလဲၤခူၣ်လီၤပှၤဖံသးပှၢ်တဂၤဝံၤ ဟဲက့ၤဘျီန့ၣ် တၢ်ဘၣ်ယၤတမုာ်ဘၣ်, တၢ်ဘၣ်ယၤတ မုာ်ဘၣ်ဒီးယဟဲဖဲန့ၣ်ထီၣ်, တဘၣ်အဃိသတးဒီး ယတဲဒ်န့ၣ်ဘျီဒီး ယတၢ်အိၣ်ဖှိၣ်လၢဖံသးပှၢ် ညီနုၢ်လီၤဆီပှၤလၢအသူကသံၣ်ဘိန်းဒီသ့ၣ်တဖၣ်န့ၣ်လၢ မိၢ်သးပှၢ်ဖံသးပှၢ်သ့ၣ်တဖၣ်န့ၣ် တဲဝဲဒၣ် အၢ သရၣ်ဒိၣ်အံၤ က့ၤအီဘၣ်ယကသံၣ်တခါအံၤ ဘျီန့ၣ် မၤ နဝံၣ်နဟၢဖၢ ဒီးအီပှဲၤဒီးနဟၢဖၢဒ်န့ၣ် နကလံၤကလီကဟးထီၣ်န့ၣ်, ညီနုၢ်အီၤန့ၣ် ပဖိသၣ်ခါန့ၣ် ပမိၢ်ဒုးအီလူပှၤတဘျီတဘျီ, တနံၣ်တဘျီ မ့တမ့ၢ်ဘၣ်ဒီးခံဘျီဒ်န့ၣ်, ဒီးယဟဲက့ၤစိာ်ဝဲကသံၣ်သ့ၣ်တဖၣ်န့ၣ် အိၣ်တမျိုးခံမျိုးညါ, ဒီးယအီကွၢ်တခါတဘၣ် ယဟၢဖၢတလဲၤ, ခံခါတလဲၤ ယလဲၤအီဘၣ်ဝဲတခါလၢပာ်ဃုာ်ဒီးလၢ ကသံၣ်တၢ်ဖိအလၢ် ပှ့ၤကါ ဝံၤကဲဘျီဝံၤဃံဒီတနၤကျၢၤန့ၣ်မ့ၢ်တန့ၢ်ဘၣ်, ယဲဖဲတဖျၢၣ်န့ၣ် ဝံၤဃံမးဝံၤဃံ ဝံၤဃံမးဝံၤဃံဒီနၤဒီနံၤ, တခါအံၤတညီဘၣ်, တၢ်ဘၣ်ယၤနးဒိၣ်မးလီၤ. မုၢ်ဆ့ၣ်ဒီးတနံၤဒီး အဝဲန့ၣ်ဟဲလီၤကဒါက့ၤန့ၣ် အသွံၣ်မးအသွံၣ် အသွံၣ်မးအသွံၣ်လီၤလီၤ. လီၤန့ၣ်ဘျီန့ၣ် ယမဲာ်မူနါမူ ယဖီၣ်ဂ့ၤတၢ်တကျၢၤ ယဆၢထၢၣ်တကျၢၤ, ဘျီန့ၣ် ယကိးယဖိယမါသ့ၣ်တဖၣ် လဲၤဆှၢလၢတဆါဟံၣ်, လၢန့ၣ်ယဖိအမိၢ်န့ၣ်ဘၣ်လၢလဲၤမၤတၢ်ဒီး တအိၣ်လၢဟံၣ်ဘၣ်. န့ၣ်ဘျီန့ၣ်ဒီး အဝဲသ့ၣ်ကလဲၤဆှၢတဆါဟံၣ်န့ၣ် ယတူၢ်တန့ၢ်လၢၤဘၣ်, ယဘါထုကဖၣ်ကစၢ်ယွၤဧၢ, တၢ်ဆူးတၢ်ဆါတခါအံၤဒ် တဘၣ်ဒ်တူၢ်ယဖိယမါတဂ့ၤ, တဘၣ်ဒ်တူၢ်ယတၢ်အိၣ်ဖှိၣ်ဖိတဂ့ၤ, ယတအဲၣ်ဒိးလၢပှၤတူၢ်, တခါအံၤနးဒိၣ်မးလီၤ. လဲၤတုၤလၢတဆါဟံၣ်နာ်က့န့ၣ် ယဆဲးအ့ၣ်တရံးတန့ၢ်ဘၣ်, ယဟးဘျိးတၢ်လၢတၢ်ဖးလၢ်ဒ်န့ၣ်လီၤ. တၢ်တကံတကး ဆီဃဲဆီဃီဒီတဂၤ ဟူးတန့ၢ်ဘၣ်, လၢခံဝဲဆဲးလီၤန့ၢ်ယၤကသံၣ်ဖီၣ် ကသံၣ်ဖီၣ်ဒီးသီလီၤ, ပှၤဘၣ်သီက့ၤအသွံၣ် ခံထၢၣ်တဘျီဃီန့ၣ်ဒီး ယတၢ်န့ၣ်ယအိၣ်မုာ်ဒီးက့ၤတစဲး, ဒီးကစၢ်ယွၤအဘျုးအဖှိၣ်အဃိသတးဒီး တဆီဘၣ်တဆီဒီးအိၣ် လဲၤခီဖျိအီၤဖဲန့ၣ်တဘျီ, ခံဘျီတဘျီ, လဲၤထီၣ်တဆါဟံၣ်ခံဘျီတဘျီန့ၣ်န့ၣ် တၢ်မၤအသးဒ်လဲၣ်န့ၣ် ယလဲၤ တၢ်န့ၣ်ပှၤဃုထၢ ပှၤမၢပဃုထၢဝဲဒၣ် အဝဲန့ၣ် family doctor အဃိသတးဒီး ပလဲၤဃုထၢဒီး ကသံၣ်သရၣ်တဂၤ, ကသံၣ်သရၣ်မုၣ်တဂၤန့ၣ် အဝဲဒၣ် ဘၣ်ကွၢ်ထွဲပှၤ, ကွၢ်ထွဲပှၤဒီးဘၣ် guide ပှၤ, ဘၣ်ဆဲးကွၢ်ပှၤ, အဝဲ ယတဲအီၤလၢ ယဖၢန့ၣ်သး, အဃိန့ၣ် ဒုးအီယၤကသံၣ်တခါခါ, လၢအဝဲဟ့ၣ်ယၤကသံၣ်တခါ ယဟဲက့ၤအီခီၣ်ထံးတသီ, လၢခံတသီ ယအီဝံၤဒီး ယတပာ်သူၣ်ပာ်သးဘၣ်, ယတဲယကလဲၤပှ့ၤ အန့ၣ်ကီၢ်တခါ ယကကျးလီၤတၢ်ဂီၤ, ဒီးယလဲၤပှ့ၤဝံၤဒီး ယဟဲက့ၤန့ၣ် လၢယကျိာ်ကျးတၢ်ဝဲ ယနီၣ်ကါ ယကါန့ၣ်အသီဒီး ယလဲၤထံၣ်ဒီးကါအသီတခိၣ်ဒီး ဟဲက့ၤနီၣ်ကါဒီး ယဆိကမိၣ်ယကါတခိၣ်လဲၤတၢ်တလိၤမးလဲၣ်, မ့ၢ်ကဲထီၣ်သးဒ်လဲၣ်, ဟးကနူၤကပၤကနူၤကပၤယၤလဲၣ်. အနီၢ်နီၢ်န့ၣ် တၢ်ကနူၤကပၤလၢယနီၢ်ကစၢ် ယတပာ်သူၣ်ပာ်သး, ကါန့ၣ်တဘၣ်တၢ်နီတမံၤ, ဒီးပှၤပံပံပၢပၢယၤကယၤ ကလီၤဝါတကျါန့ၣ်, ဒီးယဟဲက့ၤမ့ၢ်တုၤဖဲလဲၣ်တုၤဖဲလဲၣ် ယဟံၣ်မ့ၢ်အိၣ်ဖဲလဲၣ် ယတနီၣ်လၢၤဘၣ်. အဝဲန့ၣ်ကဲသိးပှၤ ခိၣ်နူာ်ဆိကမိၣ်တၢ်တထံတဆးတဘၣ်လီၢ်ဘၣ်စး, ခံဒီးယဟး ယပာ်တ့ၢ် သိလ့ၣ်, ခံဒီးယဖိယမါကွၢ်, ကွၢ်ဝဲဒီးမၤဂ့ၤသးဘၣ်, ယဖီၣ်တၢ်ဒီးတဘၣ်, ယတဲတၢ်ဒီးတလိၤကျိၤလိၤဘျီန့ၣ် အဝဲမၢလီၤဝဲဒၣ် ပတၢ်အိၣ်ဖှိၣ်သရၣ်ဒိၣ်ဂိၤဒီးအမါန့ၣ် ကဲသရၣ်ဒိၣ်တဂၤဒ်သုဘၣ်ဆှၢလၢတဆါဟံၣ်လီၤ, သုတဆှၢဒ်အဝဲတညီလၢၤဘၣ်, အဝဲတနီၣ်အသးဂ့ၤဂ့ၤဘၣ်. ဘျီ ဟဲကိးယၤ ဟဲကိးယၤန့ၣ် လီၤဂာ်ယနီၣ်ယသးကယီကယီ လဲၤတဆါဟံၣ်ဧါ, ယတလဲၤဘၣ်, ဘၣ်တၢ်နီတမံၤဧါ, အါနလဲၤလီၤ. ဂ့ၤတုၤလၢပှၤဘၣ်မၢဆူၣ်ယၤဒီး ယဘၣ်လဲၤလီၤ. ယလဲၤတုၤလီၤလၢန့ၣ် အဝဲသ့ၣ်မၤကွၢ်ဝဲ ဃုကွၢ်ဝဲန့ၣ် ထံၣ်ဝဲဒၣ်တၢ်ဃၣ်တကလုာ်, တၢ်ဃၣ်တကလုာ်န့ၣ် ဟးဝ့ၤဝီၤလၢယနီၢ်ခိန့ၣ်, ဒီးကထီၣ်တ့ၢ်မးလၢယခိၣ်နူာ်ဃၣ်ဃၣ်လံဒီး တဲဝဲဒၣ်. အဃိသတးဒီး အဝဲသ့ၣ်ထံၣ်ဆိဝဲဒီးဒုးအီလီၤယၤကသံၣ်သ့ၣ်တဖၣ်ဒီး မၤလီၤဝဲတနွံတီၢ်ပူၤဝံၤဒီး ယဟဲက့ၤလီၤဘၣ်က့ၤတဆါဟံၣ်, မၤခံ စှၤနံၤစှၤသီဝံၤလီၢ်ခံဒီး မၤသးတၢ်တကံတကးဂုာ်ဂံၢ်ယၤဒီး ဂ့ၤဂ့ၤဂ့ၤ ယမံကမၣ်ဘၣ်လိာ်ယသးလၢယလီၢ်မံခိၣ်န့ၣ်, ဒီးကစၢ်အံၤတနီၣ်ယသးဘၣ်, ဒီးယမံဘၣ်ယသးဘျီန့ၣ် အမိၢ်သ့ၣ်တဖၣ်န့ၣ် ပာ်သူၣ်ပာ်သးဝဲ, ဒီးပှၤဖုပှၢ်တဂၤဒီး မံဖးယံာ်လံဒီး တဂဲၤထၢၣ်လၢၤနီတဘျီ ပှၤနီၣ်ယသး, အန့ၣ်ဘျီန့ၣ်န့ၣ် အဝဲသ့ၣ်ကိးလီၤ 911 လၢမ့ၢ် ambulance တဆါဟံၣ် အသိလ့ၣ်ဒီးဟဲ ဟဲဘျီန့ၣ် တနီၣ်သးနီတစဲးဘၣ်, မ့ၢ်သးပ့ၤနီၣ်သးလဲၤဖးယံာ်ညါ, လဲၤတုၤလၢတဆါဟံၣ်ဒီးတနီၣ်သးဘၣ်, တသ့ၣ်ညါလၢဖိ တသ့ၣ်ညါလၢ ယရၤဒိၣ်မး, နီၢ်နီၢ်ဒ် လၢနီၢ်ခိန့ၣ် ယတညီနုၢ်မၤအီၤဒ်န့ၣ်ဘၣ်. နာ်က့ဒီး လၢတၢ်ခိၣ်နူာ်တဘၣ်လီၢ်ဘၣ်စး တသ့ၣ်ညါ တဆိကမိၣ် ကွၢ်ထံကွၢ်ဆးတၢ်ဒီး တသ့ၣ်ညါတၢ်နီတမံၤဘၣ်ဒီး ကဲထီၣ်သးဒ်န့ၣ်ဒီး မၤတဘၣ်စ့ၢ်ကီးဘၣ်. တုၤလၢတဆါဟံၣ်ဒီး ဘၣ်ကူစါထီၣ်လီၤဒီး ဃုကွၢ်ဒီးကသံၣ် တၢ်ဃူတၢ်ဃာ်သ့ၣ်တဖၣ် ဝံၤလီၢ်ခံဒီး ဖဲန့ၣ်န့ၣ်အိၣ်မုာ်ထီၣ်က့ၤ, အိၣ်မုာ်ထီၣ်က့ၤဒီး ဟဲက့ၤလီၤဘၣ်က့ၤဒီးတဆါဟံၣ်, စးထီၣ်ဖဲန့ၣ်ဝံၤတုၤလၢမုၢ်မဆါတနံၤအံၤဒီး ကစၢ်ယွၤအဘျုးအဖှိၣ်အဃိဘၣ်ဃးဒီးယခိၣ်နူာ် လၢအ confuse တခါန့ၣ်ဒီး ကဲထီၣ်အသးနီတဘျီလၢၤဘၣ်န့ၣ် ပစံးသ့လီၤ. မ့ၢ်လၢကစၢ်ယွၤအဘျုးအဖှိၣ် မ်တမံၤအံၤန့ၣ် လၢယလဲၤထီၣ်တၢ်လၢခံကတၢၢ်တဘျီ တၢ်လၢယဘၣ်ကွၢ်ဆၢၣ်မဲာ်လဲၤခီဖျိအီၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် ယမဲာ်ချံဘီ ဒီးတၢ်ယဖံးယညၣ်န့ၣ် အဲၣ်ဒိးဟဲဘီထီၣ်အသး ဖဲန့ၣ်ဘျီန့ၣ် ယဖိမုၣ်န့ၣ် ဒီးမိၢ်န့ၣ်ဘၣ်ယိၣ်တၢ်လၢယဂီၢ်ဒီး မ့ၢ်လဲၤတၢ်ဆါဟံၣ် ဒီးခီၣ်ထံးပဆိကမိၣ်လၢပကလဲၤ လၢလဲၤတုၤအီၤန့ၣ်န့ၣ် တမ့ၢ်လီၤဒီးဘၣ်. သ့ၣ်တဖၣ်န့ၣ် ပှၤပှၤတဆီဘၣ်တဆီ တဆီဘၣ်တဆီ ဘၣ်လဲၤအိၣ်ဝဲဒၣ်လၢ အခီၣ်ထံးန့ၣ်လၢ emergency အ room လၢအခန်း emergency ဘျီဒီး အဝဲသ့ၣ်တဖၣ်မၤကွၢ်ဝဲတခါတခါဝံၤဘျီဒီး ကွၢ်ဝဲဒၣ်လၢယဟၢဖၢအဃိန့ၣ် ထံၣ်ဘျီန့ၣ် ဘၣ်ထုးထီၣ်ဝဲထံ တုၤလၢထုးထီၣ်ယဲထံလၢယဟၢဖၢပူၤတခါန့ၣ်န့ၣ် န့ၣ်တပလီအဘျဲၣ်န့ၣ် အဝဲတၢ်ခုၣ် တၢ်ခုၣ်ဖးဒိၣ်ညါအခါန့ၣ် တၢ်ခုၣ်ဘၣ်ယၤတန့ၢ်ဒီး ယကနီၤသးတမုာ်သးတသ့သးတပၢၢ်ဘျီန့ၣ် ဆဲးလီၤန့ၢ်အကသံၣ်သ့ၣ်တဖၣ် သီလီၤန့ၢ်အတြံၤသ့ၣ်တဖၣ်အါအါဂီၢ်ဂီၢ်, နာ်က့ယမၤတကဲလၢၤဘၣ်. ဖဲန့ၣ်ဒီးအဝဲသ့ၣ်ဒွးဝဲတလီၤဆီဒီး ကိးလီၤဝဲဒၣ်လၢ Minneapolis လၢတၢ်ဆါဟံၣ်ဖးဒိၣ်တဖျၢၣ်, ဘျီဒီးတၢ်ဆါဟံၣ်ဖးဒိၣ်တဖျၢၣ်န့ၣ် ဆှၢလီၤသိလ့ၣ်လၢကဟဲအိၣ်န့ၢ်ယၤ လၢယကဘၣ်လဲၤအိၣ် ဘၣ်လဲၤဆီတလဲက့ၤတၢ်ဆါဟံၣ်, ဒီးအဝဲသ့ၣ်ဆှၢယၤလီၤ. ဆှၢယၤလၢန့ၣ် ဖဲန့ၣ်န့ၣ် ပဖိပမါသ့ၣ်တဖၣ်လဲၤမံခီၣ်ဘၣ်တန့ၢ်ဘၣ်. အဝဲဒၣ်ထဲကသံၣ်သရၣ်မုၣ် ကသံၣ်သရၣ်ခွါသ့ၣ်တဖၣ် ဘၣ်ကွၢ်ထွဲဝဲလီၤ. လၢတၢ်ဟံၣ်ဖးဒိၣ်လၢ Minneapolis လီၤန့ၣ်န့ၣ် အဝဲသ့ၣ်ကွၢ်ဝဲတၢ်အိၣ်သးန့ၣ်တဂ့ၤကစီၤဘၣ်, ဒီးဒုးသါက့ၤယၤလၢစဲးဖးဒိၣ်တခါန့ၣ် လၢဒ်သိးကသါစၢၤယၤ ဒီးခံသီတီၢ်ပူၤန့ၣ် ယအီၣ်တၢ် ဒီးယအီထံနီတစဲးဘၣ်. ယသးသူထံ ယကိာ်ယူၢ် ယထးခိၣ်ဃ့ထီ ယဃ့ထံန့ၣ် အဝဲတဟ့ၣ် တဲဒၣ်နမၤစီၣ် နနီၢ်ဖံးသ့, နာ်က့ဒီးနယူၢ်လီၤထံတသ့ဘၣ်. ကသံၣ်သရၣ်တမၢနကဖုမၤတၢ်ဘၣ်, အဲၣ်ဒိးလၢနကဖုန့ၣ်အိၣ်ဘှံးခံသီတီၢ်ပူၤ, ဃ့တၢ်ခံသီတီၢ်ပူၤန့ၣ် တအီၣ်ဘၣ်မ့ၤ တအီဘၣ်ထံနီတတိာ်ဘၣ်န့ၣ် ဖးနးညါယဲလီၤ. ဒီးလဲၤစီၣ်ဝဲဒၣ်လၢ ဘဲဖိတစဲးဖိတစဲးဖိဒ်န့ၣ်လီၤ. ဒီးယဘၣ်မံနီၤလၢလီၢ်မံခိၣ် မၤဟူးမၤဂဲၤသးတန့ၢ်ဘၣ်. နာ်က့ဒီး တၢ်လၢလီၤပတြၢၤတမံၤန့ၣ် ကသံၣ်သရၣ် သရၣ်မုၣ်ဖိသ့ၣ်တဖၣ်န့ၣ် အဝဲသ့ၣ်ကွၢ်ထွဲပှၤဂ့ၤဒိၣ်မးလီၤ. မ့ၢ်ဒၣ်ပှၤသူၣ်စၢ်သးဘီၣ်အါဒၣ်တၢ်တက့ၢ်. ဒီး ပဘၣ်မံနီၤဒီး ပတၢ်ဘၣ်အၢဘၣ်သီသ့ၣ်တဖၣ်န့ၣ် ဟးထီၣ်လၢပလီၢ်ခံဒီး ပမၤတသ့န့ၣ် အဝဲသ့ၣ်ဘၣ်မၤန့ၢ်ဝဲခဲလၢာ်ခဲဆ့, ဒီးတသူၣ်ဘၣ်အၢသးဘၣ်အၢန့ၣ် ဘၣ်စံးဘျုးကစၢ်ယွၤ ဒ်ဝဲအံၤ, ဒီးကွၢ်ထွဲပှၤ, ဖဲန့ၣ်ခံသီဝံၤလီၢ်ခံဘျီမး ယဃ့အီၣ်က့ၤဒၣ် ဃ့အီက့ၤထံဒၣ်ဝဲ စးထီၣ်ဒုးအီယၤလၢ apple juice ဖိတစဲး, တစဲးဖိတစဲးဖိဒ်န့ၣ်, ဒီး စးထီၣ်ကူစါယၤတဆီဘၣ်တဆီ တဆီဘၣ်တဆီ, အဝဲန့ၣ်န့ၣ် ပအိၣ်ဒၣ်လၢ ICU ဒ်လီၤ. ယဘၣ်အိၣ်လၢ ICU န့ၣ် ဘူးကအိၣ်ဒီနွံဃၣ်ဃၣ်ညါလီၤ. ဝံၤလီၢ်ခံန့ၣ်ဒီး ဟ့ၣ်က့ၤယၤ တၢ်ကဘၣ်က့ၤဆီတလဲကဒီးတၢ်လီၢ်လၢအသီတတီၤဒီး အသီတတီၤန့ၣ် အဝဲသ့ၣ်ကွၢ်ထွဲကဒီးပှၤ, ဒီးဟ့ၣ်ပှၤ drip သ့ၣ်တဖၣ် ဟ့ၣ်ပှၤကသံၣ်ကသီလၢဘၣ်အီ ဂီၤဟါဂီၤဟါ, တနံၤဘၣ်တနံၤအဂီၢ်ဒ်န့ၣ်, မ့ၢ်ကိညၣ်တစဲးဒီး အဝဲဒၣ်ဆီတလဲန့ၢ်နလီၢ်တစဲးဒ်န့ၣ်မ့ၢ်, က့ဒီးတၢ်လၢအဝဲသ့ၣ် လဲၤခီဖျိ တနံၤဘၣ်တနံၤ ကသံၣ်သရၣ်သ့ၣ်တဖၣ်တၢ်အဟဲအိၣ်သကိးပှၤန့ၣ် အိၣ်တဘျုးလီၤ. တဘျုးဖုအဝဲသ့ၣ်တဖၣ်ဟဲတဂီၤတဂီၤန့ၣ် ဟဲဝဲဒၣ်အ team သ့ၣ်တဖၣ်န့ၣ် ဟဲကွၢ်ထွဲနၤ, ဒီးဟဲသံကွၢ်သံဒိးနၤ, ဟဲသမံသမိးနၤ, ဒီးပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲကွၢ်ထွဲနၤန့ၣ် တၢ်လၢအဟဲသံကွၢ်နၤအဆိကတၢၢ် သံကွၢ်ဝဲဒၣ် နမံၤဒ်လဲၣ်, date of birth ဒ်လဲၣ်, date of birth တနံၤညါအံၤန့ၣ် မုၢ်မတၤနံၤလဲၣ်, နံၣ်မတၤလဲၣ်, နအိၣ်ဖဲလဲၣ် နသ့ၣ်ညါ, မၤကွၢ်ပခိၣ်နူာ်, မၤကွၢ်ခိၣ်နူာ်, ခိၣ်နူာ်အတၢ်ဆိကမိၣ် ခိၣ်နူာ်အတၢ်သ့ၣ်ညါနၢ်ပၢၢ် အိၣ်ဆံးအါတအိၣ်ဆံးအါ, မ့ၢ်ပှၤတဂၤအံၤမ့ၢ်သးပ့ၤနီၣ်တၢ် မ့တမ့ၢ်ဒီး အ confuse ဧါ, ယၤန့ၣ်မ့ၢ် ဒီးတုၤလၢနတဲဆၢမ့ၢ်ဘၣ်လီၤဒီး အဝဲတတဲတၢ်နီတမံၤဘၣ်. အဃိန့ၣ်ဒီး တဂီၤဘၣ်တဂီၤ တဟါဘၣ်တဟါန့ၣ် အဝဲသ့ၣ်ဟဲ ထုးထီၣ်ယသွံၣ်, ထုးထီၣ်ယသွံၣ်, ထုးထီၣ်နသွံၣ်, ကိးမုၢ်ဂီၤလၢအဒဲး ကိးမုၢ်ဟါဒဲး, ထုးထီၣ်ဝဲဒီးတချုးလၢထုးထီၣ်န့ၣ် သံကွၢ်ဆိဝဲဒၣ်နမံၤ, ဒီးန date of birth နအိၣ်ဖျဲၣ်မုၢ်နံၤသ့ၣ်တဖၣ်, မၤကွၢ်ဝဲဒ်န့ၣ် ကွ့ၢ်ကွ့ၢ်လီၤ. ဒီးတုၤလၢအတၢ်ဆူးတၢ်ဆါသ့ၣ်တဖၣ် အဝဲသ့ၣ်မၤကွၢ်ဝဲပှၤ တဆီဘၣ်တဆီဒီး ထံၣ်ဝဲဒၣ်လၢမ့ၢ်ဂ့ၤထီၣ်လံ, ပသွံၣ်အတၢ်လဲၤတၢ်က့ၤဘၣ်ဂီၢ်ထီၣ်လံ, ဒီးထံၣ်ဝဲဒၣ်လၢပဂံၢ်ပဘါန့ၣ်ဟဲပှဲၤထီၣ်လံ. အန့ၣ်ဘျီန့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်ကွၢ်ထံဆိကမိၣ်ကဒါက့ၤဝဲ, တဂၤအံၤန့ၣ်က့ၤလီၤသ့တသ့, နာ်က့ဒီးလၢတချုးယဟဲက့ၤလီၤတၢ်ဆါဟံၣ်ဒံးဘၣ်န့ၣ် အဝဲ ကသံၣ်သရၣ်အကျါတဂၤ သးစၢ်ဖိလီၤ. အဝဲဟဲတဲဝဲဒၣ်ဒ်အံၤဒီး တဲဝဲဒၣ် နမဲသ့ၣ်တဖၣ်န့ၣ် တဂ့ၤဘၣ်. အဃိန့ၣ် ခဲအံၤန့ၣ် ပကကွဲကသံၣ်သရၣ်လၢမဲကသံၣ်သရၣ်ဟဲကွၢ် ဟဲကွၢ် ဟဲဆဲးကွၢ်ဝဲ, ဝံၤတဲဒီးကဟ့ၣ်ကူၣ်ဟ့ၣ်ဖးနၤ, အဝဲဟဲကွၢ်ဝဲ ဟဲကွၢ်ဝဲယၤခီယၤခီဒီး အသကိးသ့ၣ်တဖၣ်လၢအ team သ့ၣ်တဖၣ်ဒီး တဲဒၣ်နမဲဒ်နဘၣ်ထဲးကွံာ်လီၤ. တဲမဲဒီးဘၣ်ထဲးကွံာ်ဒီး ယက့ၤလီၤတၢ်ဆါဟံၣ်ဝံၤ မ့ၢ်ဟဲထီၣ်ကဒါက့ၤသ့ဧါ. ဘျီန့ၣ်ကသံၣ်သရၣ်ဖိတဂၤတဲဝဲဒၣ်ဒ်အံၤ, နမ့ၢ်က့ၤလီၤဝံၤနဟဲထီၣ်န့ၣ် နတၢ်လၢာ်ဘူၣ်လၢာ်စ့ၢ်ကအါလီၤ. မ့ၢ်သ့န့ၣ် အိၣ်စ့ၢ်ကီး ကပယီကယီ တုၤလၢပှၤထဲးနမဲဝံၤမးနက့ၤလီၤ. အဝဲန့ၣ်တၢ်လၢာ်ဘူၣ်လၢာ်စ့ၢ်တအိၣ်နီတစဲးဘၣ်. အဃိန့ၣ်ဒီး အဝဲဟ့ၣ်ကူၣ်ယၤဒ်န့ၣ်ဒီး ယဘၣ်ကနၣ်န့ၣ် ဝဲပသးအီၤန့ၣ်ပှၢ် အဝဲန့ၣ်မ့ၢ်ပှၤသးစၢ်ဖိအိၣ်ဒၣ်န့ၣ် 20 ဘျဲၣ်ဘျဲၣ်ဖိ, 30 မးတအိၣ်ဒံးဘၣ် ယဆိကမိၣ်. ဒီးအဝဲဒၣ်တဲဝဲဒ်န့ၣ်ဒီး ပဘၣ်ကနၣ်ကလုၢ် လဲၤအိၣ်လၢန့ၣ် ဒီးအဝဲကွၢ်ဝဲယဟဲဖၢတခါန့ၣ် မၤသးပူလူထီၣ်သးဒီး တဲဒၣ် နဟဲဖၢတခါပအဲၣ်ဒိးထုးထီၣ်ထံလီၤ. ယတဲထံဒီးပှၤထုးထီၣ်န့ၢ်ယၤမးတယံာ်ဒီး နကထုးထီၣ် တဲပထံၣ်ထံ, တဲ သုမ့ၢ်ထံၣ်ထံဒီးထုးထီၣ်, ယတဲအီၤန့ၣ်, ယၤနာ်ယကတိၤက့ၤတၢ်တကုာ်တကုာ်လီၤ. ဘျီန့ၣ်န့ၣ် အဝဲကသံၣ်သရၣ်လၢအဟးထုးထီၣ်န့ၢ်ပှၤထံလၢပှၤဟဲဖၢတဂၤ အဝဲသိၣ်ဒီးအစဲးဖီကဟၣ်အပီးအလီ, တထံၣ်ဃီန့ၣ်ဒီး အဝဲဒၣ်ဟဲဂီၢ်န့ၢ်ဝဲတၢ်ဖးထီဒိၣ်န့ၣ် ဘျီကလူၤဃုဝဲထံဒီးဃုဝဲတဘၣ်တပၣ်, ဒီးတၢ်တကတီၢ်န့ၣ် ထုးထီၣ်ထံတတၢ်, ဘျီန့ၣ်တဲဒၣ် sorry လီၤ, တဲ sorry ဒီး sorry, တၢ်အံၤတၢ်ဖးနးညါယံၤလီၤ. ဒုးကီၢ်လဲၢ်နာ်က့ဒီး တဘျီတခီၣ် အဝဲသ့ၣ်အစဲးဖီကဟၣ်န့ၣ် မၤကွၢ်ပှၤန့ၣ်လၢ အလီၤတံၢ်လီၤဆဲး ကိးကတီၢ်ဒဲးကိးခါဒဲးစ့ၢ်ကီးဘၣ်. ဒိ X-ray ဒ်ပှၤဒိ တၢ်မၤဒ်အိၣ်တဘျုးကလုာ်တဘျုးခါတဘျုးတီၤ, ဒိလၢတၢ်ကပၤလၢတၢ်ချၢဃံလၢတၢ်မဲာ်ညါတၢ်အကလုာ်ကလုာ်လီၤ. ဒ်သိးကထံၣ်ဝဲဒၣ်တၢ်ဆူးတၢ်ဆါကသ့ဝဲအဂီၢ်, ဒီးထုးထီၣ်သွံၣ်သ့ၣ်တဖၣ် ထုးထီၣ်မးထုးထီၣ် ထုးထီၣ်မးထုးထီၣ်, ဘၣ်တဂၤဂၤန့ၣ် ဟဲဂီၢ်လီၤနစုအသွံၣ်န့ၣ် ဂီၢ်ဝဲတဘၣ်ဘၣ် ဟးခွဲးကွၢ်နစုသွံၣ်န့ၣ် နဟးနက့ၤ နဟဲက့ၤလီၤတၢ်ဆါဟံၣ်န့ၣ် နစုအိၣ်ယဲန့ၣ်အိၣ်ထဲထးလီၢ်ကျဲသ့ၣ်တဖၣ် အိၣ်ကံၢ်ဃ့ကံၢ်မွၢ်က့ၤယၤလီၤ. ဒီးမၤတဘၣ်ဘၣ် တၢ်နလဲၤအိၣ်လၢပှၤစုပူၤ ဘၣ်ဖဲပှၤကမိၣ်သးမၤဘၣ်န့ၣ်, အလၢခံကတၢၢ်န့ၣ် အဝဲတဲဝဲဒၣ်လၢနဘၣ်လဲၤထုးထီၣ်ထဲဒၣ်နမဲလီၤ. အဃိသတးဒီး နထဲဒၣ်နမဲမ့ၢ်ဝံၤဒ်ဒီး နတၢ်ခဲလၢာ်ခဲဆ့မ့ၢ်ဘၣ်လီၤဘၣ်စး နက့ၤသ့လီၤ. ဘျီန့ၣ် အဝဲသ့ၣ်ဟဲဆီၣ်လီၤယၤလၢ လ့ၣ်ဖိတဖျၢၣ်အပူၤဒီး မ့ၢ်ယလဲၤလီၤလၢ ပှၤထဲးပှၤမဲအလီၢ်, ပှၤထဲးပှၤမဲဒီး ယမဲန့ၣ်အိၣ်ဝဲဒၣ် 18 ဘ့ၣ်, ဒီးပှၤလၢအဟဲကတိၤတၢ်ဒီး ကတိၤကျိာ်ထံန့ၢ်ယၤတၢ်န့ၣ် မ့ၢ်ဒၣ် တဘျီခါမ့ၢ်ပတၢ်အိၣ်ဖှိၣ်ဖိတဂၤ, ဒီး တဲဝဲဒၣ်ဒ် ပၢ်ဒိၣ်ဧၢ, နမဲတခါဒီး နကထဲညီခဲလၢာ်ဧါ. ယတဲအီၤဒီး ထဲခဲလၢာ်ဒီး ထဲခဲလၢာ်တဲဘၣ် ပှၤကသံၣ်သရၣ်ကတဲ, အလဲၤတုၤလၢန့ၣ်ဘျီန့ၣ် ကသံၣ်သရၣ်လၢအထဲးပှၤမဲတဂၤန့ၣ် တဲဒၣ် သးဝဲန့ၣ် သးမ့ၢ်ဒၣ်ကသံၣ်သရၣ်လၢအထဲးပှၤမဲနာ်က့ဒီး မ့ၢ်ဒၣ်သးမၤလိသးလီၤ. ယဟ့ၣ်ဒီးပှၤတဂၤဒီး ကဲမၤလိသးလၢယမဲတခါဒီး ကဲထဲးလိပသးလၢယမဲတခါဒီး ကမၤယါလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်နအိၣ်လၢအစုပူၤန့ၣ်, ဒီးလၢအဝဲတဂၤအံၤန့ၣ် ဟဲအသးပှၢ်ဒိၣ်ထီၣ်တကဲးဒီး တဲဝဲဒၣ် ယၤန့ၣ် ယကဘၣ်ဟ့ၣ်နၤမ့ၢ်စ့, ဘၣ်ဟ့ၣ်သးပ့ၤနီၣ်နၤ, ဒီးယဘၣ်ကွၢ်ထွဲနၤ, ဒီးဟဲထီၣ်လၢအသီတဂၤကဒီး ကသံၣ်သရၣ်တဂၤန့ၣ် တဲဒၣ် ယဲယၤန့ၣ် ယဘၣ်ကတဲာ်ကတီၤန့ၢ်နၤ သွံၣ်လၢနဂီၢ်တထၢၣ်, ဖဲနသွံၣ်မ့ၢ်ဟးထီၣ်အါအဃိသတးဒီး ယကဘၣ်သီန့ၢ်နၤသွံၣ်အဂီၢ်, အဒၣ်န့ၣ်အိၣ်ဒီးအဝဲၤကျိၤသ့ၣ်တဖၣ်န့ၣ် မၤတဂၤတကျိၤတဂၤတကျိၤလီၤ. အန့ၣ်ဘျီဒီး အဝဲကွၢ်ယမဲယၤခီယၤခီ, ခွဲးအီၣ်ထီၣ်ကွၢ်ယမဲလီၤဒီး တဲဝဲဒၣ် နမဲန့ၣ်နဘၣ်ထဲးခဲလၢာ်လီၤ. ယတဲအီၤဒီးထဲးကွၢ်လီၤတနီၤတသ့, ပာ်တ့ၢ်အီၤန့ၢ်ယၤတနီၤ, တဲ နမဲတကျါအံၤန့ၣ်န့ၣ် နတၢ်ဆူးတၢ်ဆါလၢနဘၣ်ဟဲထီၣ်တၢ်ဆါဟံၣ် မ့ၢ်လၢနမဲအဃိ, တၢ်ဃၢ်သ့ၣ်တဖၣ်လဲၤနုာ်လီၤလၢနမဲအကဆူး နမဲအကျိၤ, ဒီးမၤတံာ်တာ်နနီၢ်ခိဒီတဂၤညါ, ဒီးယဆိကမိၣ်တၢ်အံၤဒီး မ့မ့ၢ်ဒ်န့ၣ်ဒီး ယဆဲးလီၤဖိလၢ ယဖိအမိၢ်အအိၣ်န့ၣ် ဒီးယတဲကသကိးတၢ်ဒီး အဝဲဒ်အနီၢ်နီၢ်ဒ်ဒီး တဲဒၣ်တဘၣ်စဲးထိကြီန့ၣ်နီၤ, တၢ် တချုးထဲးနမဲနဘၣ်စဲးထိ, တချုးသီသံၣ်နၤနဘၣ်စဲးထိ, တချုးပှၤကွဲးနၤကါနၤနဘၣ်စဲးထိ, တၢ်စဲးထိသ့ၣ်တဖၣ်ဒ်အိၣ်အါမးလီၤ. ဒီးအဝဲတဲဒ်န့ၣ်ဒီး ယကနၣ်ဒီးယခွဲးခီ ယတဲ တလီၤဆီလၢၤဘၣ်, မ့ၢ်ဒီးထဲးဝဲခဲလၢာ်ဒီး ပျဲထဲးကွံာ်လီၤ. ပျဲထဲးဒီးပျဲထဲးန့ၣ် မဲအိၣ် 18 ဘ့ၣ်န့ၣ်, န့ၣ်ဘျီဒ်ဒီး စးထီၣ်လဲၤဆှၢယၤလၢ အဝဲပှၤထဲးပှၤမဲအလီၢ်န့ၣ်, ဒီးဆဲးလီၤန့ၢ်အကသံၣ်ဖိတဖျၢၣ်, ဒီးမ့ၢ်ယသးပ့ၤနီၣ်ယသးဆံးအံၤလဲၣ်တသ့ၣ်ညါဘၣ်. တုၤလၢယနီၣ်လီၤက့ၤသး ယကွၢ်ယမဲတအိၣ်လၢၤနီတဘ့ၣ်လၢၤ, ယမဲဟါမၢ်လၢာ်သီ မဲဟါမၢ်လၢာ်သီလၢ ဒီးဟါမၢ်ဒီးဟါမၢ်လၢၤမးတဘၣ်. ဘျီဒ်မဲတကျါအံၤန့ၣ် ပှၤထဲးဝဲလၢ ဝံၤဒီး ကစၢ်ယွၤအဘျုးအဖှိၣ်လီၤ. လီၤဂာ်ဒ်သိးယတၢ်တဆါတၢ်နီတမံၤစ့ၢ်ကီးဘၣ်ဒီး တသွံၣ်စ့ၢ်ကီးဘၣ်, ဒီးယအိၣ်ဘၣ်မုာ်မုာ်ခုၣ်ခုၣ်လီၤ. ဝဲဒၣ်ဟ့ၣ်ယၤကသံၣ်လၢယကဘၣ်တပှ့ၤယကိာ်ပူၤဒ်န့ၣ်, ဒီးတပှ့ၤအီၤ ယအိၣ်ဖဲန့ၣ်တသီဝံၤလီၢ်ခံဒီးကွၢ်ဝဲဒၣ်တၢ်ခဲလၢာ်ခဲဆ့န့ၣ်ဂ့ၤဝဲဒီး ကသံၣ်သရၣ်လၢအထဲးပမဲ အကွၢ်ထွဲမဲတဂၤန့ၣ် တဲဝဲဒၣ်နက့ၤသ့လံန့ၣ်, စးထီၣ်ဖဲန့ၣ်ဒီးယဟဲက့ၤလီၤသ့. အဃိန့ၣ်ဒီးမ့ၢ်ဘၣ်ကွၢ်ကဒါက့ၤလၢထံဒိၣ်ကီၢ်လဲၢ်တၢ်ထီၣ်တၢ်ဆါဟံၣ်န့ၣ် အဝဲသ့ၣ်တဖၣ်မၤကွၢ်ဝဲ ဝံၤဒီး တုၤလၢထံၣ်န့ၢ်ဝဲဘျီန့ၣ်န့ၣ် အဝဲသ့ၣ်တဖၣ်န့ၣ် ဆဲးဖိဟဲအကျိၤအကွာ်အါဒိၣ်မးလီၤ. လီၤဆီဒၣ်လၢပမ့ၢ်အိၣ်ဒီး insurance သ့ၣ်တဖၣ်မးဒီးကွၢ်ထွဲပှၤလီၤ. န insurance မ့ၢ်တအိၣ်န့ၣ် တကွၢ်ထွဲနၤဘၣ်. Insurance မ့ၢ်အိၣ်မးဒီး အဝဲသ့ၣ်တဖၣ်န့ၣ် အံးထွဲကွၢ်ထွဲနၤ ဒီးကဟုကယာ်နၤ. အဝဲသ့ၣ်တဖၣ်န့ၣ် တဲဝဲဒၣ်ဒ် နသူၣ်တခါန့ၣ်န့ၣ် နဘၣ်ဆီတလဲလီၤ. ဘၣ်ဆီတလဲသူၣ်, ယဲနၤယပျံၤလီၤတၢ် ယဆိကမိၣ်ဘၣ်ဆီတလဲလီၤလၢသူၣ်လီၤ မၤကယၤလဲၣ်တၢ်အံၤ, ဆိကမိၣ်ပသူၣ်ဒီးဂ့ၤလီၤဒီး, အန့ၣ်ဘျီဒီး ဆ့ဝါလၢပကဘၣ်လဲၤထံၣ်လိာ်သးဒီးအဝဲသ့ၣ်တဖၣ်အပှၤဘၣ်မူဘၣ်ဒါ ဒီးတုၤလၢဆၢကတီၢ်ဘၣ်ဒီးပလဲၤန့ၣ် ပလဲၤဝဲဒၣ်န့ၣ် တဲဝဲဒၣ်ဟဲကိးဃုာ်ဒီးနဟံၣ်ဖိဃီဖိတဂၤခံဂၤသ့, ဒီးယလဲၤဝဲဒၣ်ယၤဒီးယမါတဂၤ ဒီးယမၢ်တဂၤ, ပလဲၤပသကိးသၢဂၤ, ပသကိးသၢဂၤန့ၣ် စးထီၣ်လဲၤတုၤလၢဂီၤခီ 6 နၣ်ရံၣ်န့ၣ်, ဂီၤ 6 နၣ်ရံၣ်န့ၣ် အဝဲသ့ၣ်တုၤလၢဟဲန့ၣ် ဟဲအ team သ့ၣ်တဖၣ် ဟဲတဖုဝံၤတဖု တဖုဝံၤတဖု, ဟဲခီၣ်ထံးတဖုန့ၣ် မ့ၢ်ဝဲဒၣ်လၢ social အပှၤဘၣ်မူဘၣ်ဒါ အဝဲတဂၤန့ၣ်တဲဝဲဒၣ်လၢ သးဝဲဒၣ်န့ၣ် သးမူသးဒါအိၣ်ဝဲဒၣ်လၢဘၣ်ကွၢ်ထွဲနၤလၢ နမ့ၢ်ဆီတလဲနသူၣ်န့ၣ် တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် အဒိန့ၣ် insurance မ့ၢ်တ cover အဃိန့ၣ် သးကဘၣ်မၤစၢၤဒ်လဲၣ်ဒ်လဲၣ်န့ၣ် သးကဘၣ်ဃုန့ၢ်ပှၤကျဲ, ဘျီန့ၣ်အဝဲဒၣ် တဲပျးပှၤလၢ အတၢ်ဖံးတၢ်မၤအကျိၤကွၢ်အဂ့ၢ် ဝံၤဒီးက့ၤဒီးဟဲလီၤသီတဖုဒီး ဟဲလီၤသီတဖုန့ၣ် တဲဝဲဒၣ်လၢ သးဝဲသ့ၣ် သး team ဝဲန့ၣ်န့ၣ် မ့ၢ် team လၢအကွဲးတၢ်ကါတၢ် ဘၣ်ကွဲးပှၤသူၣ် ကွဲးပှၤသူၣ် ကါပှၤသူၣ် ဆီတလဲပှၤသူၣ် အဃိသတးဒီး နသူၣ်န့ၣ် နမ့ၢ်ဘၣ်ဆီတလဲအီၤန့ၣ် ပဘၣ်ဆီတလဲနၤ ဒ်လဲၣ်ဒ်လဲၣ်ဒ်လဲၣ် ပဝဲပှၤမၤသကိးတၢ်သ့ၣ်တဖၣ် ပကမၤအီၤဒ်လဲၣ်ဒ်လဲၣ်ဒီး တဲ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 ဒီးက့ၤလီၤ. ဟဲဒီးသီတဂၤဒီး အဝဲန့ၣ်ကသံၣ်သရၣ်တဂၤန့ၣ် သးပှၢ်ဖးဒိၣ်ညါ, တဲသးဝဲဒ်သးကွဲးတၢ်လၢသးနီၢ်ကစၢ်လီၤ. တဲ သးဝဲသူၣ်န့ၣ် သးဘၣ်ဆီတလဲအီၤထီဘိလီၤ. ဒီးယတဲအီၤဒီးပသူၣ်ဒီး ဆီတလဲအီၤဘျီဒီး မၤယလီၤ. တဲဝဲဒၣ် ပဘၣ်ကွၢ်ဒ်လၢတၢ်အိၣ်သးဒ်မ့ၢ် နတၢ်အ level ဆံးအါလဲၣ်, ဒီးကြၢးဆီတလဲဧါ တကြၢးဆီတလဲလဲၣ်. မ့မ့ၢ်လၢကီၢ်အ့ရှၢၣ်တပၤန့ၣ် ပှၤမ့ၢ်အဲၣ်ဒိး donate ပှၤလၢအဲၣ်ဒိးဟ့ၣ်လူၤလီၤဝဲဒၣ် အသူၣ်တက့တခီတစဲးဖိ လၢကမၤပှဲၤက့ၤနသူၣ်လၢအဟးဂီၤတစဲးဖိန့ၣ်သ့လီၤ. တလိၣ်လၢဘၣ်ဆီတလဲဒီတဖျၢၣ်ညါဘၣ်. ဒီးပှၤလၢအဟ့ၣ်တၢ်တဂၤန့ၣ်န့ၣ် တဘၣ်တၢ်နီတမံၤဘၣ် အိၣ်ဆူၣ်အိၣ်ချ့ ဒ်အအိၣ်ဆူၣ်အသိးလီၤ. ဒီးန့ၢ်နၤစ့ၢ်ကီး နအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤကလဲာ်လီၤ. အဝဲတဲဒ်န့ၣ် သးမၤညီနုၢ်တ့ၢ်လံ, တဲဝဲဒၣ်ဒ်န့ၣ်. မ့မ့ၢ်လၢကီၢ်အမဲရကၤန့ၣ် နကန့ၢ်ပှၤသူၣ်တဂၤတဂၤ တက့တခီန့ၣ်န့ၣ် နဘၣ်အိၣ်ခိးတုၤလၢ accident လၢပှၤမ့ၢ်သံဝံၤမးဒီး နကန့ၢ်ပှၤသူၣ်. မ့မ့ၢ်လၢကီၢ်အ့ရှၢၣ်တပၤန့ၣ်န့ၣ် ပှၤ ကျူၢ်လီၤမ့ၢ်အိၣ်န့ၣ် လၢနပုၢ်နဝဲၢ်အကျါန့ၣ် မ့ၢ်အိၣ်ဒီး ဟ့ၣ်သ့လီၤ တဲဝဲဒၣ်န့ၣ်, ဒီးယကနၣ်ကွၢ်ဒ်န့ၣ်လီၤ. နာ်က့ဒီးတုၤလၢအဝဲသ့ၣ်တဖၣ်မၤကွၢ်က့ၤဝဲဒၣ် ယသူၣ်တၢ်အိၣ်သးန့ၣ်န့ၣ် အ level န့ၣ် ဖျါဒ်သိးလၢ အတၢ်ဘၣ်ဒိဘၣ်ထံးန့ၣ်စှၤဝဲဒၣ် ဒီးတဟးဂူာ်ဟးဂီၤအါဘၣ် ဒီးအဃူအဃၣ်စ့ၢ်ကီးတအိၣ် မၤတံာ်တာ်တၢ်အါက့ၤဆီဘၣ်အဃိသတးဒီး တဲဝဲဒၣ် မ့ၢ်ဘၣ်ဆီတလဲနသူၣ်ဒၣ်လဲာ်န့ၣ် နသူၣ်န့ၣ် ကဘၣ်အိၣ်ဒ်လၢလီၢ်ခံဒံး လၢ waiting list န့ၣ် ကဘၣ်အိၣ်လၢတၢ်လီၢ်ခံဖးယံာ်ဒံး ပှၤကန့ၢ်ဘၣ်ဆိလၢနမဲာ်ညါ တဘျုးလၢအဂၤအဃိန့ၣ် ကဘၣ်ခိးလၢအနံၣ်တဖၣ် အနံၣ်သ့ တဲဝဲဒၣ်လီၤ. ဘၣ်မနုၤအဃိလဲၣ်န့ၣ် နသူၣ်န့ၣ်ဂ့ၤထီၣ်ဖးဒိၣ်လံ န့ၣ်မ့ၢ် ဒီးယတဲအီၤဒီးကဘၣ်ဂ့ၤထီၣ်ဝဲ ဒုးအီၣ်ဘၣ်ကသံၣ်ဒီးပအီထီဘိလီၤဒီး နာ်က့တဲဒၣ်လၢနသွံၣ်အီၤန့ၣ် မၤသးအဲၣ်ဒိးစှၤတဒဲး, ယတဲအီၤဒီးပသွံၣ်ဒီးကစှၤဒီး သုထံၣ်ဒီးပသွံၣ်ခဲအံၤခဲအံၤခဲအံၤ ပမၤသ့ ယၤယကတိၤတၢ်တကတိၤသ့ ယကနၣ်မုာ်လီၤ. လၢကလီၤဝါဒ် မ့ၢ်နၢ်ပၢၢ်ဝဲဒ်လဲၣ်ဒ်လဲၣ်တဘၣ်, ကတဲလၢပကတိၤတၢ်ပရၢပစၢၤဒ်လဲၣ်တဘၣ်, အက့ဒီးယတဲအီၤန့ၣ်, အက့ဒီးအဝဲသ့ၣ်တဖၣ်န့ၣ် တၢ်လၢအသံကွၢ်ဝဲအကျါ တၢ်သံကွၢ်ဒ်အိၣ်အါမံၤအီၤ, နာ်က့ဒီးလၢသံကွၢ်ဝဲအကျါန့ၣ် တဲဝဲဒၣ် နအီမိၢ်ဧါ အီသံဧါ, နအီတၢ်မူၤတၢ်ဘှီးဧါ, ယတဲအီၤတၢ်ဆၢန့ၣ်တဘၣ်ဟဲသံကွၢ်ယၤဒီး ယကဲတၢ်အိၣ်ဖှိၣ်သရၣ်, ယတဲအီၤဒ်န့ၣ်ဘျီဒီး အီ မ့ၢ်မ့ၢ် နာ်က့ဒီးပမူပဒါအီၤလၢဘၣ်သံကွၢ်ဒီး ပသ့ၣ်ညါမ့ၢ်နကဲတၢ်အိၣ်ဖှိၣ်သရၣ်န့ၣ်န့ၣ် နတအီဘၣ်န့ၣ် ဘၣ်ဆၣ်သနာ်က့ဒီး မူဒါအိၣ်လၢပဘၣ်သံကွၢ်အဃိန့ၣ် ပဘၣ်သံကွၢ် အဃိသတးဒီး မ့ၢ်ဘၣ်ကွၢ်ကဒါက့ၤ တၢ်လဲၤခီဖျိ လၢတၢ်လဲၤထီၣ်တၢ်ဆါဟံၣ် ယဲၢ်ဘျီအကတီၢ်ဝဲအံၤန့ၣ် တဘျီဒီးတဘျီန့ၣ် တဒ်သိးလိာ်အသးဘၣ်. နာ်က့ဒီး ပမ့ၢ်လၢတၢ်ဆၢကတီၢ်သ့ၣ်တဖၣ်န့ၣ်အီၤန့ၣ်န့ၣ် တဒ်သိးလၢညါဘၣ်. လၢပှၤပဟံၣ်ဖိဃီဖိန့ၣ် လဲၤမ့ၣ်အူခိးပှၤတသ့တန့ၢ်တညီဘၣ်. ပှၤလဲၤအိၣ်လၢ emergency အ room ပှၤလဲၤအိၣ်လၢ ICU ဒီးပှၤလၢအကွၢ်ထွဲဝဲအသ့န့ၣ်မ့ၢ်ဒၣ် အ nurse သ့ၣ်တဖၣ်, ကသံၣ်သရၣ်ဖိဖဲန့ၣ်သ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ်, ဒီးလၢတၢ်ဆါဟံၣ်ဖးဒိၣ်တဖျၢၣ်အံၤန့ၣ် ပှၤလၢဟဲဘၣ်မူဘၣ်ဒါန့ၣ် အါတက့ၢ်န့ၣ်မ့ၢ်ပှၤကသံၣ်သရၣ်သးစၢ်သ့ၣ်တဖၣ်. အဃိန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါဂ့ၤစ့ၢ်ကီး ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, တုၤလၢပထံၣ်ဘၣ် ယထံၣ်ဘၣ်လၢပပှၤကညီဖိအိၣ်ဝဲဒၣ်တနီၤနီၤ, အဝဲသ့ၣ်တဖၣ် လဲၤမၤတၢ်လၢ nurse လၢ doctor အပတီၢ်ဒ်ဒီးတထီၣ်ဘးတဝာ်ဒံးဘၣ်. လၢ nurse အပတီၢ်န့ၣ် အိၣ်ခံဂၤသၢဂၤညါ လၢယဘၣ်သဂၢၢ်ဒီးအဝဲသ့ၣ်တဖၣ် ဟဲကွၢ်ထွဲပှၤဒီးတဲပကျိာ် ပတဲအကျိာ်ဘၣ် ပနၢ်ပၢၢ်လီၤပသးဒီး ပတဲဘၣ်တၢ်ညီ ပ communicate လီၤပသးညီ ဒီးမ့မ့ၢ်လၢကလီၤဝါသ့ၣ်တဖၣ်ဒ်ဒီး အဝဲသ့ၣ်တဲဝဲအကျိာ်ဒီး ပကနာ်အီၤ ဒီးပနၢ်ပၢၢ်အီၤညီအိၣ်ဝဲအသိး တဘျီတခီၣ်ဒီး အဝဲသ့ၣ်သူတၢ်ကတိၤန့ၣ် ပနၢ်ပၢၢ်အီၤတသ့ခဲလၢာ်ခဲဆ့ဘၣ်န့ၣ် အိၣ်စ့ၢ်ကီး. နာ်က့ဒီးပှၤလၢ ပကဲပှၤဆူးပှၤဆါန့ၣ် ပှၤလၢပဟဲ လီၤဆီလၢကီၢ်အမဲရကၤ လၢကီၢ်အဂၤဒ်တဲတဘၣ်, ကီၢ်အမဲရကၤန့ၣ် ပှၤလၢအကွၢ်ထွဲပှၤဒီး တၢ်တမိၣ်တူၢ်လိာ်ပသးဘၣ် အိၣ်ဝဲဒၣ်ဒ်သိး ပဒီပုၢ်ဝဲၢ်ကပလံၣ်သ့ၣ်တဖၣ်န့ၣ် ကၢၢ်သံလီၤပှၤတကျါန့ၣ် အဝဲတကွၢ်ထွဲနၤဂ့ၤဂ့ၤဘၣ်ဘၣ်ဘၣ်. ဟဲအိၣ်တၢ်တဆၢ နကွၢ်တလီၤအဲၣ်လီၤကွံဘၣ်မဲာ်ညါဒီး ကၢၢ်သံကျူသံ ဟဲကွၢ်ထွဲနၤမုာ်မုာ်တမုာ်မုာ်, နကိးနာ်က့တဟဲမၤစၢၤနၤ ဂ့ၤဂ့ၤဘၣ်ဘၣ်, တၢ်ဖးနးညါနၤ ပှၤတကျါန့ၣ်ဒ် ဒီးဒ်န့ၣ်အသိးစ့ၢ်ကီး မ့ၢ်ဟဲဆဲးနစုအသွံၣ်စ့ၢ်ကီး ဆဲးနၤ ခွဲးခွါနၤလီၤဂာ်ဒ်သိးလၢ နဘၣ်ကဲန့ၢ်အတၢ်ပီးတၢ်လီ, တဒိတၢ်ဒိသူၣ်ဒိသးတအိၣ်ဘၣ် အိၣ်တခါ, ယကနၣ်ဘၣ်ယၤကန့ၣ်, အဝဲန့ၣ်ဒီးမ့ၢ်ကမၣ်ဒီး ဝံသးစူၤလီၤ. နာ်က့ဒီးပထံၣ်ဘၣ်လၢ မ့မ့ၢ်ပဒီပုၢ်ဝဲၢ်လၢကလုာ်အဂၤသ့ၣ်တဖၣ် ဒီးပပှၤကညီသ့ၣ်တဖၣ်ဒ်ဒီးကွၢ်ထွဲပှၤဂ့ၤဒိၣ်မး, အံးထွဲကွၢ်ထွဲပှၤဒီးအိၣ်ဒီးတၢ်ဒိသူၣ်ဒိသးဒီးနၢ်ပၢၢ်စၢၤ ပတၢ်ကီတၢ်ခဲသ့ၣ်တဖၣ် အဃိသတးဒီး မ့ၢ်ဝဲဒၣ်တၢ်လၢအမၤမုာ်ပသး, ဒီးပှၤဆူးပှၤဆါန့ၣ် တုၤလၢမ့ၢ်ထံၣ်ဘၣ်ကသံၣ်သရၣ်သရၣ်မုၣ်လၢ အအံးထွဲကွၢ်ထွဲလၢတၢ်သူၣ်အိၣ်သးအိၣ်န့ၣ် အဝဲတၢ်ဆါဘျါက့ၤတဝာ်ယါလီၤ တဲန့ၣ်, ဒီးကစၢ်ယွၤအဘျုးအဖှိၣ်အဃိ ပလဲၤခီဖျိဘၣ်အီၤ, ဒီးယတၢ်လဲၤထီၣ်တၢ်ဆါအံၤလၢခံကတၢၢ်တဘျီညါအံၤန့ၣ်န့ၣ် ပှၤထံၣ်ဘၣ်ဝဲလၢဟီၣ်ခိၣ်ဒီတဖျၢၣ်ညါ တၢ်ပှၤလၢအလဲၤသ့ၣ်တဖၣ်အကျါတနီၤနီၤ ဟးဒိဝဲတၢ်ဂီၤန့ၣ် ဒိတၢ်ဂီၤဘျီရၤလီၤဝဲ နကတဲအီၤဒိတဂ့ၤဒီး နတဲတသ့, နတဲအီၤလၢရၤလီၤတဂ့ၤဒီး နတဲအီၤတသ့သ့, တၢ်အဝဲသ့ၣ်ခဲအံၤန့ၣ်မ့ၢ်ဝဲဒၣ် media ဆၢကတီၢ်ဒီး အဝဲန့ၣ် social media ဒီးပှၤ phone အိၣ် ပှၤတီၣ်ထီၣ်ကွ့ၢ်ကွ့ၢ်, ဒီး ဖဲယသရၣ်ဒိၣ် အဝဲဒၣ်လဲၤဒီးမၢပှၤဒိးန့ၢ်ယၤတၢ်ဂီၤ, မ့ၢ်ယကတိၤဆၢဂ့ၤဆၢဝါဘၣ်ဖဲခရံာ်ဖိဟံၣ်ဖိဃီဖိအနွံ, အခီၣ်ထံးတနွံအဃိသတးဒီး ယဘၣ်ကတိၤတၢ်, ဒီးတုၤလၢယကတိၤတၢ်လီၤဒီး ယတၢ်ယဂီၤန့ၣ်ဖျါထီၣ်လၢယအိၣ်လၢလီၢ်မံခိၣ်ဒီး ယဘၣ်သးဖၢကုၢ်ဖၢကုၢ်တဖျၢၣ်ဖိတဖျၢၣ်ဖိ, ဒီးကသံၣ်သရၣ်လၢထံၣ်ကယၤလၢမဟါကတနွံလၢ ကိးကယၤဖှၣ်မဲာ်ဒီးတဲဒၣ် ယလဲၤထံၣ်နၤဖဲန့ၣ်အခါန့ၣ် ယကွၢ်ယသးမၤတအိၣ်လၢယလိၤလၢၤဘၣ်တဲဒၣ်, ဒီးပှၤဟဲတဲယဖိမုၣ်န့ၣ် နပၢ်ဒ်ဘၣ်ဒီး တၢ်ဘၣ်ယိၣ်အိၣ်, နာ်က့ဒီးပစံးဘျုးကစၢ်ယွၤအဘျုးအဖှိၣ်လၢပှၤအါဂၤ, စးထီၣ်လၢ ဆီဒံၣ်သီတၢ်အိၣ်ဖှိၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်အဂုၤအဂၤ လၢဟီၣ်ခိၣ်ဒီတဖျၢၣ်ညါ, ပှၤကညီဘျၢထံခဝ့ၡၢၣ်မ့ၢ်ဂ့ၤ, ဒီးလၢကီၢ်အီစထြ့လယါ ကီၢ်ခဲနဒၤ, မ့ၢ်န့ၣ် သရၣ်မုၣ်နီၣ်ဂံၢ်သီ, သရၣ်မုၣ်လၢထူသ့ၣ်တဖၣ်စ့ၢ်ကီး ဆဲးကျၢယၤလၢယအိၣ်လၢတၢ်ဆါလီၢ်မံခိၣ်ဆၢကတီၢ်, အဝဲသ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါယၤ, သရၣ်မုၣ်နီၣ်ဂံၢ်သီဒ်ပထီၣ်ဘၣ်လံာ်စီဆှံကၠိဒ်သိး, ဒီးအဃိသတးဒီး မ့ၢ်ဘၣ်ကွၢ်တၢ်ဟ့ၣ်ဂံၢ်ဟ့ၣ်ဘါပှၤ ထုကဖၣ်သ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်တၢ်လၢအမၤစၢၤက့ၤ ယနီၢ်ကစၢ်ဒၣ်ယဲလၢယဘၣ်အိၣ်လၢတၢ်ဆူးတၢ်ဆါလီၢ်မံခိၣ်အဆၢကတီၢ်, ဒီးခဲအံၤဒ်ဒီး ဟဲအိၣ်လၢဟဲက့ၤအိၣ်ဘၣ်လၢဟံၣ်, ဒီးကစၢ်ယွၤအဘျုးအဖှိၣ်အဃိန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်အီၤဒ်တဲဝဲဒၣ်လၢ သရၣ်ဒိၣ်ဧၢ တဘၣ်ဟးထီဟးလီၤအါကဲၣ်ဆိးဒံးတဂ့ၤ အိၣ်ဘှံးအိၣ်သါ, ဒီးလဲၤဒၣ်ဖဲသရိာ်လၢအိၣ်ဘှံးန့ၣ် တဘျီတဘျီတဘၣ်လံ, ဒီးယဘၣ်ကနၣ်ဝဲကလုၢ်န့ၣ် ပကဲတၢ်အိၣ်ဖှိၣ်သရၣ်နာ်က့ ပမၢပှၤကနၣ်ပကလုၢ်ဒီး အဝဲပဘၣ်ကနၣ်က့ၤပှၤကလုၢ်တဘျီဘျီစ့ၢ်ကီး, တမ့ၢ်ထဲလၢ ပှၤဘၣ်ကနၣ်ပကလုၢ်စ့ၢ်ကီးဘၣ်. အဃိန့ၣ်ဒီး လၢတကတီၢ်ညါအံၤ တၢ်အုၣ်အသးဒ်ဒီးကမ့ၢ်ဝဲဒၣ်ဒ်ထဲအံၤ, ဒီးတၢ်ဆၢကတီၢ်ဒ်လဲၣ်လဲၣ်လၢကွံာ်ဝဲဒၣ် စဲးဖိလံအဃိသတးဒီးဝံသးစူၤလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါသု ဒီးတၢ်သံကွၢ်သံဒိးမ့ၢ်အိၣ်ဒီး သံကွၢ်သ့, ဒီးတၢ်လၢပတဲဆၢသ့ဒီး ပကတဲဆၢ, တဲဆၢမ့ၢ်တသ့ဘၣ်ဒီး ပတတဲဆၢလၢာ်စ့ၢ်ကီးဘၣ်. တၢ်ဆၢကတီၢ်ဒီး ကန့ၢ်ပှဲၤလီၤ. တၢ်ဘျုးဒိၣ်မး စံးဘျုးဘၣ်က့ၤ ကီၢ်ဆီတံၢ်ခိၣ်နၢ် သရၣ်သမါသရၣ်ဒိၣ် နီၢ်ကစၢ်ဒၣ်ဝဲလၢဟ့ၣ်ခွဲးယာ်, ဒီးန့ၣ်အသိးပသရၣ်မုၣ်လၢကီၢ်အီစထြ့လယါ အဝဲဒၣ်ဟဲနုာ်လီၤဘါသကိးဒီးယွၤဒီးပဝဲကီၢ်ဆီတံၢ်စ့ၢ်ကီး, ဒီးပသ့ၣ်ညါလၢပသရၣ်သမါအဂၤသ့ၣ်တဖၣ်ကအိၣ်စ့ၢ်ကီးဝဲဒၣ်တနီၤနီၤ, ဒီးပစံးဘျုးဘၣ်သုကိးဂၤဒဲး လၢတၢ်မၤသကိးတၢ်တကတီၢ်ညါအံၤ, ဒီးဆူညါခီဒ်အလီၢ်အိၣ်အသိးဒီး ဖဲတၢ်ခွဲးတၢ်ယာ်အိၣ် ဂံၢ်ဘါမ့ၢ်အိၣ် ဒီးပကမၤသကိးဒံးတၢ်. တနံၤညါအံၤအီၤန့ၣ်ဒီး လါ July လါ August တၢတနွံန့ၣ် ပအိၣ်ဒီးတၢ်ဟံၣ်ဖိဃီဖိတၢ်စံးဘျုးစံးဖှိၣ် ပဖျီပသးပှဲၤထီၣ်အနံၣ် 30, ဒီးယနီၢ်ကစၢ်ဒၣ်ယဲန့ၣ် ယကပှဲၤထီၣ်အနံၣ် 60, နီၢ်နီၢ်လါ January 12 သီန့ၣ် ယဖိအမိၢ် အဝဲဒၣ်ပှဲၤထီၣ်ဝဲဒၣ် 55 နံၣ် အတၢ် birthday, ပအိၣ်ဒီးတၢ်ဟံၣ်ဖိဃီဖိတၢ်စံးဘျုးစံးဖှိၣ်, အံၤအိၣ်ဖျဲၣ်ဒ်နီၢ်နီၢ်လၢလါမၢ်ၡး ဘၣ်ဆၣ်သနာ်က့ဒီး ပကဘါယွၤအဖှိၣ်တဘျီဃီ တၢ်စံးဘျုးစံးဖှိၣ်လၢကီၢ် လၢပတၢ်အိၣ်ဖှိၣ်အတၢ်စံးဘျုးစံးဖှိၣ်, အဃိသတးဒီးပှၤလၢဟဲသ့သ့ၣ်တဖၣ် ဆိကမိၣ်ပှၤလၢအီစထြ့လယါဒ်ကဟဲကညီဒိၣ်တစဲး, ယနၢ်ပၢၢ်န့ၣ် ပသရၣ်ဒိၣ်ယၤအဲၣ်ရူၣ်ဒ်ပာ်လီၤသးလၢကဟဲဝဲ, ဒီးပသရၣ်ဒိၣ်အဲၣ်လီၤလး မ့ၢ်ချုးဒီးဟဲသးဝံၣ်န့ၢ်ပှၤတၢ်သးဝံၣ်, သရၣ်ဒိၣ်စၢပှ့ၤသ့ၣ်, တၢ်ဘျုးဒိၣ်မး. ပကဖးသကိးလံာ်စီဆှံတတီၤ, ဒီးတနံၤအံၤပဝဲလၢအိၣ်လၢသရိာ်စိမိၤပူၤသ့ၣ်တဖၣ်မ့ၢ်ဂ့ၤ, ပဝဲလၢအိၣ်လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream ပူၤမ့ၢ်ဂ့ၤ, ပကဘါထုကဖၣ်သကိးလၢပသရၣ်ဒိၣ် လၢတနံၤအံၤအဝဲဒၣ် လၢတၢ်တချုးတဒၣ် လၢတၢ်ဆူးတၢ်ဆါ ဘျါက့ၤသီသီ ပျဲၢ်ဒီး တဟ့ၣ်အခွဲးလၢကဟးဒုးအက့ဟဲတုၤလၢကီၢ်ပယီၤလံ. အဃိန့ၣ် ပဝဲသ့ၣ်ပကဘါထုကဖၣ်လၢအဝဲဒၣ်အဂီၢ် ကိးဂၤဒဲးလၢပလီၢ်ပျဲပသနၢၣ်ဒၣ်ဝဲ လၢတနံၤအံၤအဝဲဒၣ် တၢ်ဟ့ၣ်ခီဟ့ၣ်နီၤ ပတံၤသရၣ်စၢ်မူဘၣ်မၤလိတၢ်လၢအဝဲမၤယွၤမၤကစၢ်ယွၤတၢ်မၤပိာ်ပိာ်သးသးတုၤခဲအံၤထံၣ်န့ၣ်လီၤ. အဃိသတးန့ၣ် ပကဖးဒၣ်လံာ်စီဆှံတတီၤ ပဝဲကိးဂၤဒဲးဒီးပကဘါထုကဖၣ်လၢပတံၤသရၣ်ဒိၣ်အဂီၢ် ဒ်သိးကစၢ်ယွၤကတဲာ်ကတီၤက့ၤန့ၢ်အီၤတၢ်ဆိၣ်ဂ့ၤအသီဒီးကမၤလၤကပီၤဘၣ်ဒံးကစၢ်ယွၤ ဒ်အဝဲဒၣ်ကစၢ်ယွၤပာ်လီၤတ့ၢ်အီၤလၢတၢ်လီၢ်လၢအဝဲဒၣ်အိၣ်ဝဲလီၢ်ကဲဘျုးတ့ၢ်လံ ဒီးကကဲဘျုးဝဲဒ်သ့ၣ်စူၤပလိာ်အသိး လၢအသၣ်ဒီးကဲဘျုး လၢအလၣ်ဒီးကဲဘျုး လၢအထူၣ်ဒီးကဲဘျုး လၢအဂံၢ်ဒီးကဲဘျုးစ့ၢ်ကီးန့ၣ်တက့ၢ်. ပဖးလံာ်မၤတၢ်အဆၢဒိၣ် 4 အဆၢဖိ 24 ပကဖးသကိးဒီးဘါထုကဖၣ်လၢပတံၤသရၣ်ဒိၣ်စၢ်မူအဂီၢ်န့ၣ်လီၤ. မၤတၢ်အဆၢဒိၣ် 4 အဆၢဖိ 24, ဒီးတုၤအဝဲသ့ၣ်နၢ်ဟူဒီး ဘါထုကဖၣ်ယွၤလၢအသးတဖျၢၣ်ဃီ, ဒီးစံးဝဲဒၣ်, ကစၢ်ဧၢ, နဲဒၣ်နမ့ၢ်ယွၤလၢအတ့လီၤမူခိၣ်, ဟီၣ်ခိၣ်, ပီၣ်လဲၣ်, ဒီးတၢ်အိၣ်လၢအပူၤခဲလၢာ်လီၤ. ဘါထုကဖၣ်သကိးကိးဂၤဒဲးလၢပလီၢ်ပကျဲသနၢၣ်ဒၣ်လၢတၢ်ထုကဖၣ်ဆၢဂ့ၤမ့ၢ်ဂ့ၤ, လၢကစၢ်ယွၤကဆိၣ်ဂ့ၤဘၣ်ပတံၤသရၣ်ဒိၣ်စၢ်မူအါန့ၢ်ဒံးအလီၢ်န့ၣ်တက့ၢ်. ယွၤပကစၢ်ဧၢ, ပသ့ၣ်ညါဘၣ်လၢလံာ်မၤတၢ်အပူၤအံၤ, တၢ်အကီကတၢၢ်အဆၢကတီၢ်, လၢထံကီၢ်တၢ်အိၣ်သးမ့ၢ်ဂ့ၤ, လၢတၢ်အိၣ်သးလၢမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ကပာ်ဖှိၣ်သးဒၣ်လဲာ်မ့ၢ်တၢ်ကီကတၢၢ်ဆၢကတီၢ်အံၤန့ၣ်, အဝဲသ့ၣ်တဖၣ်ဘါထုကဖၣ်သကိး လၢတၢ်သးတဖျၢၣ်ဃီ, အဃိပထံၣ်ဘၣ်ယွၤသးစီဆှံ ဟဲလီၤဝဲဒၣ်လၢ အခ့အပှၤသ့ၣ်တဖၣ်တဂၤဘၣ်တဂၤအလိၤ, ကတိၤတၢ်လၢပျံၤအကျိာ်, တဂၤဒီးတဂၤတၢ်လီၤလးသ့ၣ်တဖၣ်မၤသးစးထီၣ်ဖဲန့ၣ်ဒီး, ပှၤဘၣ်ဆူးဘၣ်ဆါသ့ၣ်တဖၣ် လၢအိၣ်ဒီးအဝဲသ့ၣ်တီၣ်ထီၣ်စုဒီးဘျါ ဒီးအဝဲသ့ၣ်တဖၣ်ဘါထုကဖၣ်အဃိန့ၣ် တၢ်လီၤလးသ့ၣ်တဖၣ်မၤသးအသိးန့ၣ်, တနံၤညါအံၤ ပတံၤသရၣ်ဒိၣ်စၢ်မူ မ့ၢ်ပှၤတဂၤလၢကဲဘျုးတ့ၢ်လံလၢအိၣ်တၢ်အလီၢ် ဒီးလၢအတုၤအလီၢ်လီၤ. တနံၤညါအံၤစ့ၢ်ကီး တမ့ၢ်လၢအဝဲဒၣ်အိၣ်ဆူၣ်အိၣ်ချ့လီၤတံၢ်လီၤဆဲးဒံးဘၣ်. ဘၣ်ဆၣ်မ့ၢ်ပှၤတဂၤလၢတၢ်ခဲလၢာ်လၢအမၤအသးန့ၣ် သ့ထံၣ်ဝဲဒၣ်လၢကစၢ်ယွၤအဘျုးလီၤ. အဃိန့ၣ် ပသ့ၣ်ညါ ဒီးပဘါထုကဖၣ်တ့ၢ်လံ တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်အံၤ, တုၤဒၣ်လဲာ်ဘူးလၢအဝဲဒၣ်အခိၣ်သးဃံ တၢ်သ့ၣ်ညါသ့ၣ်တဖၣ်ဘူးကဟါမၢ်, ဘၣ်ဆၣ်ကစၢ်ယွၤဒုးသ့ၣ်နီၣ်ထီၣ်က့ၤအီၤ, တကးဒံးဘၣ်ခီဖျိလၢမဲသ့ၣ်တဖၣ်အဃိ, ဘၣ်တၢ်ထဲးထီၣ်ကွံာ်ဝဲဒၣ်မဲခဲလၢာ် ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢအဝဲဒၣ် ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါကတိၤတၢ်ပနၢ်ပၢၢ်ခဲလၢာ်ခဲဆ့ရှဲရှဲလဲလဲလီၤ. တကးဒံးဘၣ်သုး လၢအိၣ်ဒီးတၢ်ဂံၢ်စၢ်ဘါစၢ်အံၤဒၣ်လဲာ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ကမၤသီထီၣ်မၤဂ့ၤထီၣ်က့ၤ, ဒီးဟ့ၣ်က့ၤတၢ်အသီန့ၣ်တက့ၢ်. သွံၣ်လၢအိၣ်ဒီးအဃုာ်အဃၢ်တဘျီဒၣ်လဲာ် ကစၢ်သးဘိယွၤဧၢ, မ့ၢ်တၢ်လၢအဝဲဒၣ်ဒိးန့ၢ်က့ၤဒၣ်တၢ်အိၣ်ဆူၣ်အိၣ်ချ့လံ. ဘၣ်ဆၣ်တနံၤအံၤသွံၣ်လၢအစီဆှံကတၢၢ်လၢအမ့ၢ်ပှၤနစၤရ့းဖိယ့ၣ်ၡူးခရံာ်အသွံၣ်လၢအသ့စီကွံာ်အီၤအံၤ, ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, တကးဒံးဘၣ် တနံၤအံၤနကဘိၣ်ဘံ နဖိတဂၤအံၤလၢနစိနကမီၤ, ဒီးမၤလၢာ်က့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဒ်ကစၢ်ယွၤဆိၣ်ဂ့ၤတ့ၢ်လံအီၤ, ဒီးဒ်အမ့ၢ်ပှၤလၢအဘၣ်ဆိၣ်ဂ့ၤတ့ၢ်လံဒီးကဲထီၣ်တၢ်ဆိၣ်ဂ့ၤလၢပှၤခဲလၢာ်အဂီၢ်အသိးန့ၣ် ယွၤပကစၢ်ဧၢ, ဘါထုကဖၣ်လၢပတံၤသရၣ်ဒိၣ်အဂီၢ်လီၤ. ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်လၢအဘၣ်ထွဲဒီးအီၤ, ဆိၣ်ဂ့ၤဘၣ်စ့ၢ်ကီးမၤသးဘိ အဝဲဒၣ်အိၣ်ဒီးခီၣ်လ့ၢ်ခိၣ်ဆါ ကစၢ်သးဘိယွၤဧၢ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးမ့ၢ်ပှၤသ့ၣ်တဖၣ်လၢဆၢထၢၣ်သဃဲၤသဃဲၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. နကဆိၣ်ဂ့ၤဘၣ်စ့ၢ်ကီးဖိခွါ ဒီးအဟံၣ်ဖိဃီဖိ, နကဆိၣ်ဂ့ၤအီၤဖိခွါ ဒီးအလံၤခွါဖိ နကဟ့ၣ်အီၤတၢ်ဂံၢ်တၢ်ဘါ, ဖိမုၣ်ဒီးဟံၣ်ဖိဃီဖိဒီးခ့ဖိဆံးဖိစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ပသ့ၣ်ညါဘၣ်စ့ၢ်ကီး ပတံၤသရၣ်ဒိၣ် ဒီးအခရံာ်တၢ်အိၣ်ဖှိၣ်လၢအိၣ်သူၣ်လီၤသးလၢဝ့ၢ် Saint Paul သ့ၣ်တဖၣ်အံၤ ကစၢ်သးဘိယွၤဧၢ, ကဲထီၣ်စ့ၢ်ကီးတၢ်ဆိၣ်ဂ့ၤတဒိးကွဲဘၣ်လၢပဒီပုၢ်ဝဲၢ်လၢလဲၤမၤလိမၤဒိးတၢ် လၢထံလီၢ်ကီၢ်ပူၤ, ခဲပသ့ၣ်ညါပသရၣ်စိပှဲၤစ့ၢ်ကီးလဲၤအိၣ်ဒီးအဝဲသ့ၣ်လီၤ. နကဆိၣ်ဂ့ၤပသရၣ်စိပှဲၤစ့ၢ်ကီး လၢတၢ်မၤလိမၤဒိးအပူၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်ဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်တဖၣ်ခဲလၢာ်ခဲဆ့, ဒီးပသ့ၣ်ညါဒီးပသးခုဒိၣ်မး, ခီဖျိလၢအဝဲအဃိ ပနၢ်ဟူဘၣ်စ့ၢ်ကီးဝဲဒၣ် ကီၢ်အမဲရကၤအတၢ်အိၣ်သးသ့ၣ်တဖၣ်, ကီၢ်ကၠီၣ်တဲၣ်အတၢ်အိၣ်သးသ့ၣ်တဖၣ်, ပကီၢ်ဆီထံးအတၢ်အိၣ်သးသ့ၣ်တဖၣ်, ဒီးမ့ၢ်ပှၤတဂၤလၢကတိၤတၢ်ပကနာ်အီၤ, ဒ်သိးလီၤပထံၣ်ဘၣ်လၢပမဲာ်လီၤ. အဃိနကဆိၣ်ဂ့ၤအီၤဒီးကစၢ်ဧၢ, နကဟ့ၣ်အီၤတၢ်အိၣ်မူလၢအိၣ်ကၢအိၣ်ခိး, ဒီးကထံၣ်ဘၣ်အဖိသ့ၣ်တဖၣ်အဖိ, အဖိသ့ၣ်တဖၣ်အဖိ, ဒီးကထံၣ်ဘၣ်အလံၤအလိၤသ့ၣ်တဖၣ်, ဒီးအဒိၣ်ကတၢၢ် နကလုၢ်ကထါစံးဝဲဒၣ် ပှၤတီလိၤလဲၤတၢ်လၢတၢ်မ့ၢ်တၢ်တီလီၤ. အဖိအလံၤသ့ၣ်တဖၣ်ဘၣ်ဆိၣ်ဂ့ၤထွဲအသိး နကဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးကိးဒံကိးနီၢ်ဂၤဒဲး, ဆိၣ်ဂ့ၤဘၣ်မိၢ်သးပှၢ်, နကဟ့ၣ်အီၤတၢ်ဂံၢ်တၢ်ဘါဒီးဒီပုၢ်ဝဲၢ်နွံဂၤလၢာ် လၢလီၢ်ကျဲသနၢၣ်ဒၣ်စုာ်စုာ်တကးဒံးဘၣ် ကစၢ်သးဝဲအဝဲသ့ၣ်အိၣ်စ့ၢ်ကီးဒီး တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ, တကးဒံးဘၣ် ကစၢ်သးဝဲနကဆိၣ်ဂ့ၤဘၣ်စ့ၢ်ကီးဒံး တၢ်ဖံးတၢ်မၤလၢဖံးမၤခါဆူညါစ့ၢ်ကီး ကဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ပကဟ့ၣ်သရၣ် တၢ်မနုၤမးပဝဲသ့ၣ်တဖၣ်ဖဲအံၤ တန့ၢ်ဘၣ်အိၣ်ဒၣ်တမံၤလၢပဘါထုကဖၣ်လၢကစၢ်ယွၤဧၢ, နကဘိၣ်ဘံအီၤလၢနစိနကမီၤ, ဒီးတနံၤညါအံၤဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, တၢ်ဆီတလဲတၢ်မၤဘျါက့ၤတၢ်မၤအသးအသိးန့ၣ်, တနံၤညါအံၤ ပဘါထုကဖၣ်လၢပတံၤသရၣ်ဒိၣ်စၢ်မူ ကစၢ်ယွၤကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢအမၤထံၣ်တၢ်ခဲလၢာ်, တၢ်ဂံၢ်တၢ်ဘါလၢအဂ့ၤန့ၢ်ဒံးအလီၢ် ဆူၣ်န့ၢ်ဒံးအလီၢ် ကျၢၤန့ၢ်ဒံးအလီၢ်, ဒီးအဒိၣ်ဒီးကမၤလၤကပီၤဘၣ်ကစၢ်ယွၤအါထီၣ် လၢကစၢ်ယွၤပာ်လီၤအလီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်တၢ်ထံၣ်လၢဟဲခီဖျိသးလၢနၤ, ဒီးပျဲနသးစီဆှံမၤတၢ်မျးကယၤပှဲၤပှဲၤ လၢတၢ်သးခုကစီၣ်တၢ်ဖံးတၢ်မၤဆူညါ လၢကဘၣ်ဖံးဘၣ်မၤဝဲစ့ၢ်ကီးန့ၣ်တက့ၢ်. ပအးလီၤဝဲဒူၣ်ဖိထၢဖိ, ပအးလီၤတၢ်သးခုကစီၣ်တၢ်ဖံးတၢ်မၤအဒိၣ်ကတၢၢ် ပပာ်အီၤလၢကစၢ်ယွၤအမဲာ်ညါ, ဒီးဘါထုကဖၣ်သကိးလၢတၢ်သးတဖျၢၣ်ဃီလၢကစၢ်ကမၤဘျါက့ၤတၢ်ဆူးတၢ်ဆါဒီးဟ့ၣ်က့ၤအီၤတၢ်စိတၢ်ကမီၤ, ဟဲလၢကစၢ်ယွၤလၢအမ့ၢ်တၢ်အသီလၢကစၢ်ယွၤကတဲာ်ကတီၤန့ၢ်အီၤ, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ် စံးဘျုးနၤ, ဒီးအးလီၤကစၢ်အဖိခွါတဂၤအံၤ တၢ်အိၣ်ဆူၣ်ချ့ခဲလၢာ်လၢကစၢ်ကမၤဘျါက့ၤအီၤ, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးလီၤ တံၤသရၣ်ဧၢ, ပသးခုဒိၣ်မးလၢန့ၢ်ပှၤတၢ်ဆၢတၢ်ကတီၢ် ဒီးတနံၤညါအံၤန့ၣ် ခီအံၤနီၢ်တၢ်န့ၣ်လီၤ. တၢ်ဘျုးဒိၣ်မးလီၤ. မ့ၢ်တၢ်ဘျုးလီၤ.